ခုၣ်ခုၣ်ပူၤဖျဲးဒီးမုၣ်ကီၤလံၢ်ဒုၣ်ဒါ တၢ်ကူၣ်အၢကူၣ်သီပှၤ, တၢ်တြီမၤတံာ်တာ်ပှၤအကလုာ်ကလုာ်, ဒီးတကးဘၣ် နဆှၢခီဖျိပှၤလၢတနၤညါအံၤ ဂ့ၤဂ့ၤကလဲာ်လီၤ. ပပူၤဖျဲးဒီး ဘီယူၤအတၢ်ကူၣ်အၢကူၣ်သီပှၤ ကျိချံမျိာ်သၣ်တဖၣ်ခဲလၢာ်ခဲဆ့, ဒီးပဖုသ့ၣ်နီၣ်ထီၣ်က့ၤလၢဂီၤန့ၣ် ပပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ပှဲၤဒီးတၢ်မူအသါလၢနဟ့ၣ်ကဒီးပှၤအဃိ တၢ်ဘျုးဒိၣ်မးလီၤ. မ်နမံၤကဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. ပၢ်ယွၤဧၢ, ပစံးဘျုးစံးဖှိၣ်နၤလၢကန့ၢ်ကတၢၢ်ဝဲတသ့ဘၣ်. နဘျုးနဖှိၣ်ဘၣ်ပှၤအါမး, ပဂံၢ်ထီၣ်ဒွးထီၣ်အီၤတလၢာ်ဘၣ်. နဆှၢခီဖျိပှၤ လၢတလါဘၣ်တလါန့ၣ် ပလဲၤခီဖျိဘၣ်အီၤဂ့ၤဂ့ၤ, ပတုၤဃီၤလၢလါကတၢၢ်တလါလံအဃိဒီး ကစၢ်ဧၢ, တၢ်ဘျုးဒိၣ်မးလီၤ. မ်နမံၤဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. ဆှၢကဒီးပှၤ လၢတလါညါအံၤ ပကလဲၤခီဖျိဘၣ်ကဒီးဂ့ၤဂ့ၤကလဲာ်, လၢနဘျုးနဖှိၣ်တၢ်ဆိၣ်ဂ့ၤန့ၣ် ခုဘံၣ်ကယာ်ဘၢအိၣ်ပိာ်ပှၤ, ဒီးဆှၢလီၤဘၣ်ကဒီးပှၤန့ၣ်တက့ၢ်. ဒီးဒိၣ်အါပၢ်ယွၤဧၢ, ပစံးဘျုးနၤဒိၣ်မးလၢ နဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကဘူၣ်ထီၣ်ဘါထီၣ်ဘၣ်နၤ ဒ်အံၤအသိး, ဒီးနကတဲာ်ကတီၤတၢ်ဆိၣ်ဂ့ၤလၢပဂီၢ်အဃိဒီးပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. မ်နမံၤကဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. မုၢ်ဂီၤနၣ်ရံၣ်ဝဲအံၤ ပန့ၢ်ဘၣ်တၢ်ဆၢကတီၢ် တၢ်ခွဲးတၢ်ယာ် လၢပကသုးဘူးပသးလၢနခီၣ်ထံးမဲာ်ညါ လၢတၢ်ရ့ဒီးနၤ, လၢတၢ်ဘူၣ်ထီၣ်ဘါထီၣ်က့ၤနၤအဃိဒီးပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. မ်နမံၤဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. ပၢ်သးဘိစီဆှံကစၢ်ယွၤဧၢ, ပစံးဘျုးစံးဖှိၣ်နၤလၢ တၢ်ခဲလၢာ်အဖီခိၣ်လီၤ. နမၤဘၣ်ပှၤလၢတၢ်ဂ့ၤအါမးလၢပဂံၢ်ထီၣ်ဒွးထီၣ်အီၤတလၢာ်ဘၣ်. မုၢ်တဂီၤညါအံၤ ပဝဲလၢဟဲသုးဘူးသးလၢနခီၣ်ထံးမဲာ်ညါ ကိးဒံကိးနီၢ်ဂၤဒဲး, ပျဲနသးစီဆှံပၢပှၤ အိၣ်ဒီးပှၤ, ဒီးပတၢ်ဟဲဆူနခီၣ်ထံးမဲာ်ညါအံၤန့ၣ် သုတမ့ၢ်လၢပဟဲဝံတၢ်အမံၤတဂ့ၤ, မ့မ့ၢ်တခီ ကမ့ၢ်ဒၣ်ဝဲလၢတၢ်ဆၢန့ၢ်ဘၣ် ကစၢ်ယွၤအကလုၢ်ကထါ, ဒီးတၢ်အဲၣ်ဘၣ်ကစၢ်ယွၤနီၢ်နီၢ်, ဒီးဟဲဆူကစၢ်အခီၣ်ထံးမဲာ်ညါန့ၣ် မၤစၢၤပှၤန့ၣ်တက့ၢ်. ပျဲနသးစီဆှံပၢပှၤ အိၣ်ဒီးပှၤ, လဲၤတၢ်ဒီးပှၤ, ပၢၤက့ၤပှၤလၢပတၢ်ဘူၣ်ထီၣ်ဘါထီၣ်နၤတဘျီညါအံၤ ကမ့ၢ်လၢသူၣ်လၢသး, ဒီးလၢတၢ်မ့ၢ်တၢ်တီနီၢ်နီၢ်ကသ့န့ၣ် မၤစၢၤပှၤန့ၣ်တက့ၢ်. ဒီးတကးဘၣ် ဆိၣ်ဂ့ၤက့ၤတၢ်ကစီၣ်လၢမုၢ်တဂီၤညါအံၤ ကစၢ်သးဘိယွၤကဆိၣ်ဂ့ၤက့ၤ, ဒီးဆိၣ်ဂ့ၤက့ၤတၢ်သးဝံၣ်စံးထီၣ်ပတြၢၤ တၢ်ထုကဖၣ် တၢ်ခဲလၢာ်ခဲဆ့လၢကသီၣ်ထီၣ်လၢမုၢ်တဂီၤညါအံၤန့ၣ် ပဒိးအးလီၤလၢနစုပူၤလီၤ. ပၢဘၣ်က့ၤန့ၣ်တက့ၢ်. ဒီးဒိၣ်အါကစၢ်သးဘိယွၤဧၢ, နကဆိၣ်ဂ့ၤဘၣ်က့ၤဒ်စ့ၢ်ကီး လီၤဆီဒၣ်တၢ် ပာ်စဲဖီကဟၣ်လၢပသူအီၤလၢတဂီၤညါအံၤ ပဒိးအးလီၤလၢနစုပူၤလီၤ. ပျဲနသးစီဆှံအိၣ်ဒီးပှၤ, ဒီးပၢၤက့ၤဘၣ်ပာ်စဲဖီကဟၣ်သ့ၣ်တဖၣ်အံၤ ကပူၤဖျဲးဒီးတၢ်ဟးဂူာ်ဟးဂီၤခဲလၢာ်ခဲဆ့န့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤလၢ connection ကဂ့ၤ ဘၣ်လီၤဘၣ်စး, ဒီးပဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပှၤလၢကလံၤကျါကိးဂၤဒဲး, ဒီးကနၢ်ဟူဘၣ်ယွၤကလုၢ်ကထါရှဲလၢကသ့န့ၣ် မၤစၢၤဘၣ်န့ၣ်တက့ၢ်. ပၢ်စီဆှံယွၤဧၢ, ပဃ့ထီၣ်ကိးထီၣ်တၢ်လၢနၤ လၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤန့ၣ် တလၢတပှဲၤဘၣ်. ပဟဲလၢနခီၣ်ထံး ပမ့ၢ်ဖိဂံၢ်စၢ်ဘါစၢ်ကိးဂၤဒဲးလီၤ. ဝံသးစူၤ ပှၤကပာ်ပတၢ်ဂံၢ်စၢ်ဘါစၢ် ပတလၢတပှဲၤလၢအိၣ်ဒီးပှၤခဲလၢာ်ဒီးတူၢ်လိာ်က့ၤပှၤလၢမုၢ်တဂီၤညါအံၤ, ဒီးဟဲလီၤအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်နၤတဘျီအံၤ, ခီၣ်ထံးခၢၣ်သးကတၢၢ်ကလဲၤအသးဂ့ၤဂ့ၤဘၣ်ဘၣ်န့ၣ်တက့ၢ်. လၢခရံာ်ကစၢ်မံၤပဃ့ ဒီးပစံးဘျုးက့ၤနၤ, ပဒိးအးလီၤက့ၤပတၢ်ဘူၣ်တၢ်ဘါတကတီၢ်အံၤလၢနစုပူၤလီၤ. တၢ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. တဂီၤညါအံၤန့ၣ် ပထါသးဝံၣ်အနီၣ်ဂံၢ်တုၤဝဲဒၣ်လၢ 156. 156, ယွၤမၤဂ့ၤပှၤဒဲးဘးဖိ, ယွၤမၤဂ့ၤပှၤဒဲးဘးဖိ, ဝဲဒၣ်ယဲၢ်ဆၢ, ပကသးဝံၣ်ကိးဆၢဒဲး ပဃ့ကညးဘၣ်ပသရၣ်သရၣ်မုၣ်သ့ၣ်တဖၣ်, ပကဟဲထီၣ်ဒီးပကသးဝံၣ်သကိး, ပသးဝံၣ်တယုၢ်အံၤ, လၢတၢ်တီခိၣ်ရိၣ်မဲစ့ၢ်ကီးန့ၣ်တက့ၢ်. စံးဘျုးဘၣ်က့ၤယွၤအပှၤဂီၢ်မုၢ်ကိးဂၤဒဲး ပစံးဘျုးဘၣ်က့ၤယွၤအပှၤဂီၢ်မုၢ်ကိးဂၤဒဲး လၢသးအိၣ်စံးထီၣ်ပတြၢၤယွၤ လၢမုၢ်တဂီၤညါအံၤ, ဒီးတကးဘၣ် ပစံးဘျုးဘၣ်စ့ၢ်ကီး ပသရၣ်သရၣ်မုၣ်သ့ၣ်တဖၣ်လၢတၢ်တီခိၣ်ရိၣ်မဲ တၢ်သးဝံၣ်လီၤ. ဒီးပတၢ်သးဝံၣ်ဖိတယုၢ်န့ၣ် ပသးဝံၣ်အီၤန့ၣ် ပကၠီကီမီၤဒီးပသးဝံၣ်တလိၤတဃီ, အဃိသတးဒီးယနာ်လၢပကွၢ်ဒီးပကနၢ်ပၢၢ်စ့ၢ်ကီးန့ၣ်လီၤ. အဃိသတးဒီးမုၢ်တဂီၤညါအံၤ ပအိၣ်ဒီးပပုၢ်ဒ့မုၣ်သရၣ်မုၣ်ထံဆၢ လၢအဝဲကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ, အဃိဒီး ကတီၢ်ဒီးနၣ်ရံၣ်ခဲအံၤန့ၣ် ပကဟ့ၣ်လီၤက့ၤတၢ်ဆၢကတီၢ် လၢအဝဲဒၣ်အစုပူၤလၢလၢပှဲၤပှဲၤန့ၣ်လီၤ. ဒီးယတဂီၤညါအံၤန့ၣ် လၢမဟါကၢၣ်ဒီနၤညါန့ၣ် ယဘၣ်ဘါထုကဖၣ်လၢအဝဲအဂီၢ်လီၤ. ယဘၣ်ယိၣ်ထံယၤတဟဲန့ၢ်ယၤ, ဘၣ်မနုၤအဃိဒီး အဝဲကိးယူၤဆါတၢ်ဘၣ်သမုာ်အဃိသတးန့ၣ်, ဒီးလၢကစၢ်ယွၤအဘျုးအဖှိၣ် အဝဲဟဲတုၤဝဲဒၣ် ဘၣ်ဆၢဘၣ်ကတီၢ်အဃိဒီး တၢ်ဘျုးဒိၣ်မးန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ် လၢအဝဲဒၣ်အစုပူၤလၢလၢပှဲၤပှဲၤန့ၣ်လီၤ. ဂီၤလၢအဂ့ၤကိးဂၤဒဲးန့ၣ်လီၤ. ဒီးတၢ်ဘျုးဒီးပဒီပုၢ်ဝဲၢ်လၢအိၣ်လၢစကနံၣ်တီၢ်သ့ၣ်တဖၣ်အဂီၢ် ဒ်ကမ့ၢ်တၢ်ဆၢကတီၢ်လၢအဂ့ၤကိးဂၤဒဲးလၢအအိၣ်သ့ၣ်တဖၣ်အဂီၢ်န့ၣ်လီၤ. မုၢ်နၣ်ရံၣ်အံၤ ယစံးဘျုးဘၣ်က့ၤ ကစၢ်ယွၤဒိၣ်မး လၢအဘျုးဖှိၣ်ဘၣ်ဒံးယၤ, ပာ်မူပာ်ဂဲၤဒံးယၤ, ဒီးသူဒံးယၤလၢတၢ်ဖံးတၢ်မၤအပူၤ ဒ်တၢ်သ့တၢ်လၢ်အိၣ်ဒီးယၤ, ဒီးမုၢ်နၣ်ရံၣ်အံၤ ဒိးန့ၢ်ဘၣ်ဒံးတၢ်ဆၢကတီၢ် လၢယကစံးကတိၤဘၣ်ဒံးကစၢ်ယွၤအကလုၢ်ကထါ, ဒီးယစံးဘျုးဘၣ်က့ၤ ပသရၣ်မုၣ်မူဒါလၢဟ့ၣ်ယၤမုၢ်တဂီၤညါအံၤ တၢ်ဆၢကတီၢ်တၢ်ခွဲးတၢ်ယာ်အဃိန့ၣ်လီၤ. မုၢ်နၣ်ရံၣ် ပကဖးဒိကနၣ်သကိးလံာ်စီဆှံဖိ ထဲတဆၢန့ၣ်လီၤ. လံာ်မးသဲအဆၢဒိၣ် 2 အဆၢဖိ 10 န့ၣ်လီၤ. လံာ်မးသဲအဆၢဒိၣ် 2 အဆၢဖိ 10, ဒီးကလူးန့ၣ်စံးဘၣ်အီၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ကွၢ်ကွၢ်, ယစံးဘၣ်သုလၢတၢ်သးခုဖးဒိၣ်အကစီၣ် လၢအကကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤ. တလါညါအံၤ ပသ့ၣ်ညါဘၣ်ပဝဲသ့ၣ်တဖၣ်ကိးဒံနီၢ်ဂၤဒဲးလီၤ. ဒ်အမ့ၢ်ဝဲဒၣ် ကစၢ်ခရံာ်အိၣ်ဖျဲၣ်အလါ, လါ December ကစၢ်ခရံာ်အိၣ်ဖျဲၣ်အလါအသိးန့ၣ် ပကနၢ်ဟူဘၣ်ဒၣ်ကစၢ်ယွၤအကလုၢ်ကထါသ့ၣ်တဖၣ်န့ၣ် ကဘၣ်ဃးဘၣ်ထွဲအါတက့ၢ်လၢခရံာ်အိၣ်ဖျဲၣ်အတၢ်ကစီၣ်သ့ၣ်တဖၣ်န့ၣ်လီၤ. ဒီးပထံၣ်ဘၣ်လၢကစၢ်ခရံာ်အိၣ်ဖျဲၣ်, ကစၢ်ခရံာ်အိၣ်ဖျဲၣ်အတၢ်ကစီၣ်သ့ၣ်တဖၣ်ခဲလၢာ်ဒုန့ၣ် မ့ၢ်တၢ်နီၢ်နီၢ် မ့ၢ်တၢ်သးခုဒိၣ်, တၢ်သးခုအကစီၣ်လၢပှၤလၢအသးအိၣ်တူၢ်လိာ်ကစၢ်ခရံာ်လၢအသူၣ်ကံၢ်သးလဲအပူၤသ့ၣ်တဖၣ်အဂီၢ်န့ၣ်လီၤ. မုၢ်နၣ်ရံၣ်အံၤစ့ၢ်ကီးန့ၣ် ဘၣ်ဃးဒီးလံာ်စီဆှံတတီၤအံၤန့ၣ် ပကမၤလိသကိးတၢ်ဂ့ၢ်လၢအဘၣ်ဃးဝဲဒၣ်ဒီး တၢ်ဂ့ၢ်လၢအမ့ၢ်ဝဲဒၣ် ပှၤလၢအဆၢထံၣ်ဘၣ် ကစၢ်ခရံာ်အိၣ်ဖျဲၣ်သၢဖု လၢလံာ်စီဆှံပာ်ဖျါန့ၢ်ပှၤန့ၣ်လီၤ. ပကမၤလိဝဲဒၣ် ပှၤလၢအဆၢထံၣ်ဘၣ်ကစၢ်ခရံာ်အိၣ်ဖျဲၣ်သၢဖု လၢလံာ်စီဆှံပာ်ဖျါန့ၢ်ပှၤန့ၣ်လီၤ. ဒ်ဝံစံးပာ်တ့ၢ် လံာ်စီၤပၤကအိၣ်ဖျဲၣ်ထီၣ်အသီတဂၤအသိးန့ၣ် ပထံၣ်ဘၣ်လၢပှၤအါကလုာ် မုၢ်လၢ်ဝဲဒၣ် တုၤစီၤပၤအသီကဟဲအိၣ်ဖျဲၣ်ထီၣ်န့ၣ် လီၤဆီဒၣ်တၢ်ပှၤယူဒၤဖိသ့ၣ်တဖၣ်လီၤ. အဝဲသ့ၣ်တဖၣ် မုၢ်လၢ်တ့ၢ်ဝဲသပှၢ်ပှၢ်န့ၣ်လီၤ. အဝဲသ့ၣ်နာ်ဝဲဒၣ်လၢ စီၤပၤအသီမ့ၢ်ဟဲအိၣ်ဖျဲၣ်ထီၣ်န့ၣ် အဝဲသ့ၣ်တဖၣ် ကဘၣ်ဘီၣ်ဘၣ်ညီ ကပူၤဖျဲးဒီးတၢ်လီၤဘံၣ်လီၤဘၢသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢတုၤယူဒၤအစီၤပၤ လၢအမ့ၢ်ဝဲဒၣ် ပကစၢ်ခရံာ်ဟဲအိၣ်ဖျဲၣ်ထီၣ်န့ၣ် တဘၣ်ဃးဒီးဟီၣ်ခိၣ် ဒီးတမ့ၢ်ထဲလၢပှၤယူဒၤဖိသ့ၣ်တဖၣ်အဂီၢ်ဘၣ်, မ့ၢ်လၢပှၤဟီၣ်ခိၣ်ဖိကိးကလုာ်ဒဲးအဂီၢ်န့ၣ်လီၤ. တၢ်အဂၤတမံၤ ပှၤလၢအမ့ၢ်ဝဲဒၣ်ပဒိၣ်ပပှၢ်, ပှၤထူးပှၤတီၤ, ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် အဝဲသ့ၣ်တဖၣ် နာ်ဝဲဒၣ်လၢယူဒၤအစီၤပၤမ့ၢ်အိၣ်ထီၣ်အသီန့ၣ် ကဟဲအိၣ်ထီၣ်ဒၣ်လၢ ပှၤထူးပှၤတီၤ, ပှၤကူၣ်ဘၣ်ကူၣ်သ့, ဒီးစီၤလိၤစီၤပၤသ့ၣ်တဖၣ်အကျါလီၤ. ကဟဲအိၣ်ဖျဲၣ်ထီၣ်ဒၣ်လၢ ဝ့ၢ်လၢအမ့ၢ်ဃုသၣ်ဖျါ မ့တမ့ၢ်ဒီးစီၤပၤအနီပူၤန့ၣ်လီၤ. ဘၣ်ဆၣ် ပထံၣ်ဘၣ်လၢတုၤယူဒၤအစီၤပၤအံၤ ဟဲအိၣ်ဖျဲၣ်ထီၣ်တခီန့ၣ် ဟဲအိၣ်ဖျဲၣ်ထီၣ်ဝဲဒၣ်လၢ မိၢ်ပၢ်လၢအမ့ၢ်ဝဲဒၣ်နီၢ်မၤရံ, စီၤယိၤသးလၢအမ့ၢ်ဝဲဒၣ် ပှၤပတီၢ်မုၢ်သ့ၣ်တဖၣ်, ဒီးဟဲအိၣ်ဖျဲၣ်ထီၣ်ဝ့ၢ်စ့ၢ်ကီး မ့ၢ်ဝ့ၢ်လၢအမံၤတဃုသၣ်တဖျါ, မ့ၢ်ဝ့ၢ်အဆံးဆံးဖိလၢအမ့ၢ်ဝဲဒၣ်ဝ့ၢ်ဘ့းသလ့ဃ့ၣ်အပူၤန့ၣ်လီၤ. အဃိဒီး ဘၣ်ဃးဒီးပှၤလၢအဆၢထံၣ်ဘၣ်ကစၢ်ခရံာ်အိၣ်ဖျဲၣ်န့ၣ် တၢ်နီၤဖးတၢန့ၣ် ပကထံၣ်ဘၣ်ဝဲဒၣ် ပှၤကွၢ်သိသ့ၣ်တဖၣ်န့ၣ်လီၤ. ပကထံၣ်ဘၣ်ပှၤကွၢ်သိသ့ၣ်တဖၣ်န့ၣ်လီၤ. ပှၤကွၢ်သိသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ အဝဲသ့ၣ်တဖၣ်နၢ်ဟူဘၣ်ဝဲဒၣ် တၢ်သးခုဖးဒိၣ်အကစီၣ်အဆိကတၢၢ် လၢပှၤဟီၣ်ခိၣ်ဖိသ့ၣ်တဖၣ်အကျါန့ၣ်လီၤ. ကစၢ်ခရံာ်အိၣ်ဖျဲၣ် တၢ်သးခုဖးဒိၣ်အကစီၣ်န့ၣ် ပှၤလၢနၢ်ဟူဘၣ်အီၤအဆိကတၢၢ်န့ၣ် ပထံၣ်ဘၣ်ဒၣ်မ့ၢ်ဒၣ် ပှၤကွၢ်သိသ့ၣ်တဖၣ်န့ၣ်လီၤ. အဝဲသ့ၣ်ကွၢ်တၢ်သိလၢပှၢ်လၢ်ကျါ, ဒီးပထံၣ်ဘၣ်လၢပှၤပာ်အီၤလၢအမ့ၢ်ပှၤသ့ၣ်တဖၣ်လၢအတၢ်အိၣ်မူအတီၢ်ဖုၣ်ဒိၣ်မး, အဝဲသ့ၣ်တဖၣ်ဘၣ်တၢ်ကွၢ်တလီၤအီၤ, ဘၣ်တၢ်ကွၢ်အံၣ်ကွၢ်ဆံးအီၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်ပှၤကွၢ်သိသ့ၣ်တဖၣ်အတၢ်အိၣ်မူန့ၣ် အဝဲသ့ၣ်တဖၣ်အတၢ်ပာ်သူၣ်ပာ်သးန့ၣ် မ့ၢ်ပှၤသ့ၣ်တဖၣ်လၢ အိၣ်မူဝဲဒၣ်ကစုဒု, အဝဲသ့ၣ်တဖၣ်တဃုတၢ်အ့ၣ်လိာ်ဆိးက့လိာ်ဒီးပှၤဂုၤပှၤဂၤဘၣ်, ဒီးအါဒၣ်တၢ်တက့ၢ်မ့ၢ်ပှၤသ့ၣ်တဖၣ်လၢအိၣ်ဒၣ်လၢပှၢ်လၢ်ကျါ, ဒီးတဘျီဘျီန့ၣ်အလီၢ်မ့ၢ်အိၣ်မးဒီး အဝဲသ့ၣ်တဖၣ်ဟဲက့ၤထီၣ်ဆူခူပူၤဝ့ၢ်ပူၤ, အလီၢ်မ့ၢ်တအိၣ်န့ၣ် အဝဲသ့ၣ်တဖၣ် အိၣ်ကစုဒုဒၣ်လၢ ပှၢ်ပူၤဒီးကွၢ်တၢ်အသိးန့ၣ်လီၤ. တၢ်ကတိၤအဆိ မုၢ်တနၤဖဲလၢအဝဲသ့ၣ်တဖၣ်ကွၢ်သိန့ၣ်နီၤ ပထံၣ်ဘၣ်လၢလံာ်စီဆှံပာ်ဖျါန့ၢ်ပှၤ, ဒီးကွၢ်ကွၢ်, ယွၤအကလူးတဂၤ ဆၢထၢၣ်လၢအဃၢၤ, ဒီးယွၤအလၤကပီၤကပီၤထီၣ်ဝးတရံးအီၤကပြုၢ်ကပြီၤသတးဒီး အသူၣ်ပျံၤသးဖုးဝဲဒိၣ်မးလီၤ. ဒီးကလူးန့ၣ်စံးဘၣ်အီၤ, ပျံၤတၢ်တဂ့ၤ. အဂ့ၢ်ဒ်အံၤ, ကွၢ်ကွၢ်, ယစံးဘၣ်သုလၢတၢ်သးခုဖးဒိၣ်အကစီၣ် လၢအကကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤ. အဂ့ၢ်ဒ်အံၤ, အအံၤတနံၤအံၤ ပှၤလၢအုၣ်က့ၤခီၣ်က့ၤတၢ်တဂၤဒၣ် အိၣ်ဖျဲၣ်ဝဲလၢသုဂီၢ် လၢစီၤဒၤဝံးအဝ့ၢ်ပူၤလံ. အဝဲဒၣ်န့ၣ်မ့ၢ်ခရံာ်ကစၢ်န့ၣ်လီၤ. သုကထံၣ်န့ၢ်ဖိသၣ်ဘိၣ်ဘံဃာ်အသးလၢတၢ်ကံးညာ်, ဒီးအိၣ်မံလီၤလၢဂီၤဖံးအီၣ်တၢ်အလီၢ်လီၤ. ဖဲန့ၣ်န့ၣ် ပကထံၣ်ဘၣ် တၢ်ကတိၤအဆိကတၢၢ်လၢမူခိၣ်ကလူးတဲဘၣ်ပှၤကွၢ်သိတဖၣ်န့ၣ် စံးဝဲဒၣ်လၢ ပျံၤတၢ်တဂ့ၤ, ပျံၤတၢ်တဂ့ၤ. အဝဲအံၤန့ၣ် မ့ၢ်ဝဲဒၣ် တၢ်ဂံၢ်ဟ့ၣ်ဘါ ဟ့ၣ်ဒုးဆူၣ်ထီၣ်သးအတၢ်ကစီၣ်လၢပှၤကွၢ်သိသ့ၣ်တဖၣ် ဒိးန့ၢ်ဘၣ်ဝဲဒၣ်န့ၣ်လီၤ. တုၤပှၤကွၢ်သိသ့ၣ်တဖၣ် နၢ်ဟူဝဲဒၣ်မူခိၣ်ကလူးတဲအီၤ တၢ်ဂ့ၢ်တၢ်ကျိၤဝံၤန့ၣ် ပထံၣ်ဘၣ်လၢအဝဲသ့ၣ်တဖၣ်တဲလိာ်အသး, မ်ပကလဲၤသကိးပၢၢ်လၢဘ့းသလ့ဃ့ၣ်, ဒီးကွၢ်တၢ်မၤအသးအံၤလၢကစၢ်ဒုးသ့ၣ်ညါပှၤတက့ၢ်. အဝဲသ့ၣ် ကျဲၤလိာ်အသးသကိးဝံၤဒီး လဲၤသကိးဝဲဒၣ်ချ့ချ့, ဒီးလဲၤထံၣ်န့ၢ်ဝဲဒၣ် နီၢ်မၤရံဒီးစီၤယိၤသး ဒီးဖိသၣ်ယ့ၣ်ၡူးအိၣ်မံလီၤလၢဂီၤဖံးအီၣ်တၢ်အလီၢ်န့ၣ်လီၤ. ပှၤကွၢ်သိတဖၣ်န့ၣ် တုၤအထံၣ်တၢ်ဒီးတၢ်လၢ တၢ်စံးဘၣ်တဲဘၣ်အီၤလၢဖိသၣ်အဂ့ၢ်အကျိၤန့ၣ် အဝဲသ့ၣ်တဖၣ် ဘိးဘၣ်သ့ၣ်ညါဝဲဒၣ် ပှၤလၢအဝဲသ့ၣ်တဖၣ်ထံၣ်ဘၣ်အဝဲသ့ၣ်တဖၣ် ပှၤအိၣ်ဝဲသကုၤဆးဒးန့ၣ်လီၤ. ဒီးကယဲၢ်ပှၤလၢအနၢ်ဟူဝဲတဖၣ်န့ၣ် ကမၢကမၣ်ဝဲဒၣ် လၢပှၤကွၢ်သိသ့ၣ်တဖၣ်စံးဘၣ်တဲဘၣ်အီၤတၢ်ကစီၣ်အဝဲအံၤအဃိန့ၣ်လီၤ. ပထံၣ်ဘၣ်လၢပှၤကွၢ်သိတဖၣ်အံၤ အဝဲသ့ၣ်တဖၣ်ဘူၣ်ထီၣ်ဘါထီၣ်ကစၢ်ယွၤဝံၤန့ၣ် အဝဲသ့ၣ်တဖၣ်က့ၤဝဲပှဲၤဒီးတၢ်စံးဘျုးစံးထီၣ်ပတြၢၤက့ၤကစၢ်ယွၤ ဒီးသးဝံၣ်ထီၣ်ကစၢ်ယွၤ ဒီးတၢ်လၢအနၢ်ဟူဘၣ်ထံၣ်ဘၣ်ဝဲတၢ်ခဲလၢာ်အဃိန့ၣ် အဝဲသ့ၣ်တဖၣ်စံးဘၣ်တဲဘၣ်က့ၤဝဲဒၣ် ပှၤလၢအခိၣ်အဃၢၤန့ၣ်လီၤ. ဒ်ပှၤကွၢ်သိသ့ၣ်တဖၣ်အသိး ပဝဲပှၤစူၢ်က့ၤနာ်က့ၤတၢ်တဖၣ်စ့ၢ်ကီး အလီၢ်အိၣ်လၢပကဘၣ်အိၣ်ဒီးတၢ်သူၣ်ဒူသးဒူ လၢပကတဲဒီးဒုးသ့ၣ်ညါဝဲဒၣ် တၢ်မ့ၢ်တၢ်တီ လၢအမၤအသးဒီးပှၤ လၢပကစၢ်ခရံာ်အိၣ်ဖျဲၣ် မ့ၢ်တၢ်အမ့ၢ်အတီအံၤ ပကစၢ်ခရံာ်လၢအိၣ်ဖျဲၣ် တၢ်လၢ ဟဲအိၣ်ဖျဲၣ်ဒီးလၢပဝဲပှၤဟီၣ်ခိၣ်ဖိကိးဒံနီၢ်ဒဲးအဂီၢ်န့ၣ် အလီၢ်အိၣ်လၢပကဘၣ်တဲပှၤလၢပခိၣ်ပဃၢၤ ပှၤလၢအတသ့ၣ်ညါက့ၤဒံးကစၢ်ခရံာ် အတၢ်အုၣ်က့ၤခီၣ်က့ၤတဖၣ် လၢပှၤလၢပခိၣ်ပဃၢၤလၢအတထံၣ်သ့ၣ်ညါက့ၤဒံးကစၢ်ခရံာ်သ့ၣ်တဖၣ်အအိၣ်န့ၣ်လီၤ. တၢ်နီၤဖးခံအီၤန့ၣ် ပှၤမၤကူးလီၤ. လံာ်စီဆှံပာ်ဖျါန့ၢ်ပှၤလၢပှၤမၤကူးလီၤ. ကစၢ်ခရံာ်အဝဲအိၣ်ဖျဲၣ်ထီၣ်ဝဲဒၣ်လၢဝ့ၢ်ဘ့းသလ့ဃ့ၣ် ဘၣ်ဃးဒီးကီၢ်ယူဒၤန့ၣ်လီၤ. ဖဲမးသဲအဆၢဒိၣ် 2 အဆၢဖိ 2 န့ၣ်, ကွၢ်ကွၢ်, ပှၤမၤကူးတဖၣ် ဟဲဝဲလၢမုၢ်ထီၣ်ဆူယရူၤၡလ့ၣ်ဒီးစံးဝဲဒၣ်, ပထံၣ်ဘၣ်ဆၣ်တဖျၢၣ်လၢမုၢ်ထီၣ်န့ၣ်, ဒီးပဟဲဘူၣ်ထီၣ်ဘါထီၣ်အီၤလီၤ. ခီဖျိလၢဆၣ်တဖျၢၣ်အိၣ်ဖျါထီၣ်ဝဲန့ၣ်, ပထံၣ်ဘၣ်လၢမုၢ်ထီၣ်ပှၤမၤကူးဖိသ့ၣ်တဖၣ်သ့ၣ်ညါဝဲ လၢစီၤပၤအသီ ကဟဲအိၣ်ထီၣ်န့ၣ်လီၤ. အဝဲသ့ၣ်မ့ၢ်ပှၤသ့ၣ်တဖၣ်လၢ အထိၣ်တၢ်ဒွးတၢ်သ့, မ့ၢ်ပှၤကူၣ်ဘၣ်ကူၣ်သ့သ့ၣ်တဖၣ်အဃိန့ၣ်လီၤ. အဝဲသ့ၣ်ကတဲာ်ကတီၤထီၣ်အသး လၢကလဲၤဒီးဃုထံၣ်န့ၢ်ဝဲဒၣ် စီၤပၤအသီအံၤ, ဒီးကလဲၤဒီး ဘူၣ်ထီၣ်ဘါထီၣ်ဝဲဒၣ်, ဒီးကလဲၤဟ့ၣ်ဝဲဒၣ်လၢတၢ်ဟ့ၣ်သ့ၣ်တဖၣ်န့ၣ်လီၤ. ဒီးပထံၣ်ဘၣ်လၢအဝဲသ့ၣ်တဖၣ်လၢတၢ်လဲၤဆူ ဖိသၣ်ယ့ၣ်ၡူးအိၣ်ဖျဲၣ်အလီၢ်, စီၤပၤအသီတဂၤအိၣ်ဖျဲၣ်အလီၢ်န့ၣ်, တၢ်လၢအဆှၢအီၤန့ၣ် မ့ၢ်ဝဲဒၣ်ကစၢ်ယွၤ တၢ်ဘၣ်တ့လၢအမ့ၢ်ဝဲဒၣ်ဆၣ်လီၤလး လၢအဝဲသ့ၣ်တဖၣ်ထံၣ်ဝဲတဖျၢၣ်န့ၣ်လီၤ. ပထံၣ်ဘၣ်လၢဆၣ်တဖျၢၣ်အံၤ ဆှၢအဝဲသ့ၣ်တဖၣ်ဆူကစၢ်ခရံာ်အိၣ်ဖျဲၣ်အလီၢ်န့ၣ်လီၤ. ဖဲန့ၣ်အဝဲသ့ၣ်တဖၣ်လဲၤနုာ်ဆူဟံၣ်ပူၤ ထိၣ်လီၤပှီၢ်အသး ဒီးဘူၣ်ထီၣ်ဘါထီၣ်ဝဲ, ဒီးအိးထီၣ်ဝဲဒၣ် တၢ်လုၢ်ဒိၣ်ပှ့ၤဒိၣ် ဒီးဟ့ၣ်မၤဘူၣ်ဝဲဒၣ် ကစၢ်ခရံာ် စီၤပၤအသီတဂၤအံၤလၢထူလီၤဘၣ်ဒီးမူရၤန့ၣ်လီၤ. တၢ်လၢထူန့ၣ်လၢတၢ်စံၣ်စိၤတဲစိၤအပူၤန့ၣ် ထူ ဘၣ်တၢ်ဆိကမိၣ်အီၤ ဒ်အမ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်ကတၢၢ် လၢသတူၢ်ခဲလၢာ်အကျါ, ဒီးမ့ၢ်တၢ်ပနီၣ်တမံၤလၢအပာ်ဖျါထီၣ်ဝဲဒၣ် တၢ်လုၢ်ဒိၣ်ပှ့ၤဒိၣ်ဒီးတၢ်ထူးတၢ်တီၤန့ၣ်လီၤ. ဖဲလီၣ်ဖျါအဆၢဒိၣ် 1 အဆၢဖိ 5 အပူၤန့ၣ် ပာ်ဖျါထီၣ်ဝဲလၢကစၢ်ယ့ၣ်ၡူးခရံာ် မ့ၢ်ဝဲဒၣ်ဟီၣ်ခိၣ်အစီၤပၤတဖၣ်အခိၣ်, ယ့ၣ်ၡူးခရံာ်အံၤနီၣ် ကၢကီၢ်ဝဲဒၣ် လၢပကဘၣ်ဟ့ၣ်အီၤ ပတၢ်လၢအဂ့ၤကတၢၢ်လၢအိၣ်ဒီးပှၤစ့ၢ်ကီးန့ၣ်လီၤ. ဒီးပှၤမၤကူဖိသ့ၣ်တဖၣ်အတၢ်ဟ့ၣ် ခံခါတခါန့ၣ်မ့ၢ်ဝဲဒၣ်လီၢ်ဘၣ်လီၤ. လီၢ်ဘၣ်န့ၣ်နီၣ် မ့ၢ်တၢ်ဟ့ၣ်လၢအဘၣ်တၢ်သူအီၤလၢ တၢ်ကလုၢ်ထီၣ်ပာ်ထီၣ်ဝဲဒၣ်ယွၤအဂီၢ်န့ၣ်လီၤ. ပှၤကွဲးလံာ်လွံၢ်တပျံၤတဲပှၤလၢယ့ၣ်ၡူးခရံာ်မ့ၢ်ပှၤလုၢ်တၢ်အဒိၣ် လၢအဘၣ်တၢ်ဆှၢလီၤအီၤလၢကလုၢ်ထီၣ်တၢ်ဆူယွၤအအိၣ်လၢပခၢၣ်စးန့ၣ်လီၤ. လီၢ်ဘၣ်အံၤနီၣ် မ့ၢ်တၢ်လၢအပှ့ၤဒိၣ်ဝဲ အိၣ်ဒီးတၢ်နၢမူ ဒီးဘၣ်တၢ်စူးကါအီၤထဲဒၣ်လၢတၢ်ဆၢကတီၢ်လၢအလီၤဆီအပူၤန့ၣ်လီၤ. ဘၣ်တၢ်သူအီၤလၢ တၢ်မၤဘူၣ်ကိၣ်လၢဒဲစီဆှံအပူၤမ့ၢ်ဂ့ၤ, လၢတၢ်လုၢ်ဟံၣ်အပူၤမ့ၢ်ဂ့ၤန့ၣ်လီၤ. ဒီးဘၣ်တၢ်သူစ့ၢ်ကီးအီၤလၢ စီၤလိၣ်စီၤပၤသ့ၣ်တဖၣ်မၤတၢ်ရဲၣ်တၢ်ကျဲၤတဘျီဘၣ်တဘျီအပူၤမ့ၢ်ဂ့ၤ, ဒီးတဘျီဘျီလၢတၢ်သ့တၢ်ဖျီအပူၤစ့ၢ်ကီး ဘၣ်တၢ်စူးကါစ့ၢ်ကီးန့ၣ်လီၤ. ပထံၣ်ဘၣ်လၢ လီၢ်ဘၣ်အံၤ ဘၣ်တၢ်ပာ်ဖျါထီၣ်အီၤ 17 ဘျီလၢလံာ်စီဆှံအပူၤန့ၣ်လီၤ. ဘၣ်တၢ်သူအီၤလၢတၢ်လုၢ်တၢ်ပာ်အဂီၢ်မ့ၢ်ဂ့ၤ, လၢတၢ်ထုကဖၣ်အဂီၢ်မ့ၢ်ဂ့ၤန့ၣ်လီၤ. အဃိသတးဒီးလီၢ်ဘၣ်အံၤနီၣ် ပထံၣ်ဘၣ်လၢမ့ၢ်တၢ်အဒိတမံၤ လၢတၢ်စံးဘျုးဒီးတၢ်ဘူၣ်ထီၣ်ဘါထီၣ်ကစၢ်ခရံာ် ဒ်ယွၤလၢအစီဆှံတဂၤ ပှၤလုၢ်တၢ်အဒိၣ်အတၢ်ဟဲလီၤဆူဟီၣ်ခိၣ် ဒီးအိၣ်ဒီးပှၤန့ၣ်လီၤ. မ့ၢ်တၢ်စံးဝဲစံးထီၣ်ပတြၢၤ မ့ၢ်တၢ်လၢအကြၢးဘၣ်ဝဲ လၢယွၤအပှၤဂီၢ်မုၢ်သ့ၣ်တဖၣ် ကဘၣ်စံးဝဲစံးထီၣ်ပတြၢၤစ့ၢ်ကီးယွၤန့ၣ်လီၤ. ဒီးတၢ်ဟ့ၣ်သၢမံၤတမံၤလၢ ပှၤမၤကူသ့ၣ်တဖၣ်ဟဲစိာ်တၢ်ဟ့ၣ်လၢကစၢ်ခရံာ်အအိၣ်န့ၣ် မ့ၢ်ဝဲဒၣ်မူရၤန့ၣ်လီၤ. မူရၤဘၣ်တၢ်စူးကါအီၤလၢ တၢ်ဖှူဝဲဒၣ်တၢ်သံအစိၣ်န့ၣ်လီၤ. လၢကီၢ်အဲၤကူပတူးအပူၤန့ၣ် ဘၣ်တၢ်သူအီၤလၢတၢ်ဖှူဝဲဒၣ် ပှၤကိးလၢ မၤမံၤတၢ်သံစိၣ်သ့ၣ်တဖၣ်န့ၣ်လီၤ. မူရၤအံၤန့ၣ် မ့ၢ်ဝဲဒၣ်သ့ၣ်အထူး လၢအနၢမူနၢဆိတကလုာ် လၢအဘၣ်တၢ်ထံၣ်န့ၢ်အီၤလၢကီၢ်အဖရံကၤအကလံၤစိးတကပၤန့ၣ်လီၤ. လံာ်စီဆှံပူၤန့ၣ် ပာ်ဖျါထီၣ်ဝဲဒၣ် ဘၣ်ဃးဒီးမူရၤန့ၣ် 22 တီၤန့ၣ်လီၤ. တၢ်ပာ်ဖျါထီၣ်ဝဲဒၣ် တၢ်ဟ့ၣ်ခရံာ်လၢမူရၤအံၤ မ့ၢ်ဝဲဒၣ်တၢ်အကဒု တၢ်ထံၣ်စိတမံၤလၢတၢ်သံအဂီၢ်န့ၣ်လီၤ. မးသဲအဆၢဒိၣ် 1 အဆၢဖိ 21 ပာ်ဖျါဝဲ, ဒီးကစံးစၢ်န့ၢ်အဖိခွါ, ဒီးနဘၣ်ယိၣ်အမံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်ကအိၣ်က့ၤခီၣ်က့ၤအပှၤဂီၢ်မုၢ်လၢတၢ်ဒဲးဘးအပူၤန့ၣ်လီၤ. အဃိသတးဒီး ပကထံၣ်ဘၣ်လၢပှၤမၤကူသ့ၣ်တဖၣ် အဝဲသ့ၣ်တဖၣ်လၢအတၢ်ဟဲဘူၣ်ထီၣ်ဘါထီၣ်ကစၢ်ခရံာ်န့ၣ် မ့ၢ်တၢ်သးခုတဒိၣ်ကလဲာ်လၢအဝဲသ့ၣ်တဖၣ်အဂီၢ်တကးဘၣ် မ့ၢ်စ့ၢ်ကီး စံၣ်စိၤနုာ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်ဝဲဒၣ် တၢ်နီၤဖးသၢန့ၣ် ပှၤလၢ အဟဲဆၢထံၣ်ဘၣ်ကစၢ်ခရံာ်န့ၣ် မ့ၢ်ဝဲဒၣ်စီၤပၤဟ့ရိာ်န့ၣ်လီၤ. စီၤပၤဟ့ရိာ်န့ၣ်လီၤ. ဒ်မးသဲအဆၢဒိၣ် 2 အဆၢဖိ 8 လဲၤသံကွၢ်တၢ်ဒီးတုၤလီၤဆဲးလၢဖိသၣ်န့ၣ်အဂ့ၢ်အကျိၤတက့ၢ်. ဒီးတုၤသုထံၣ်အီၤဒီး ဒ်သိးအကလဲၤစ့ၢ်ကီးဘူၣ်ထီၣ်ဘါထီၣ်အီၤဒီးစံးဘၣ်က့ၤယၤတက့ၢ်. စီၤပၤဟ့ရိာ် အဝဲနၢ်ဟူဝဲဒၣ် ကစၢ်ယ့ၣ်ၡူးအိၣ်ဖျဲၣ်ထီၣ်လၢဘ့းသလ့ဃ့ၣ်အပူၤ လၢကီၢ်ယူဒၤအဃိန့ၣ် ပထံၣ်ဘၣ်လၢဖဲပှၤအါဂၤသူၣ်ခုသးခု အိၣ်ဒီးတၢ်သူၣ်ပိၢ်သးဝးအဆၢကတီၢ်န့ၣ် စီၤပၤဟ့ရိာ်အဝဲအသူၣ်ကံၢ်သးလဲပူၤအိၣ်ဒီး တၢ်သူၣ်ကိၢ်သးဂီၤတကးဒံးဘၣ် လံာ်စီဆှံစံးဝဲဒၣ်လၢ ယရူၤၡလ့ၣ်ဒီးဝ့ၢ်ညါအသးကိၢ်ဃုာ်ဒီးအီၤလီၤ. ဒီးဒုးအိၣ်ဖှိၣ်ပှၤလုၢ်တၢ်အခိၣ်ဒီးပှၤဂီၢ်မုၢ်အပှၤကွဲးလံာ်ခဲလၢာ်ဒီးသံကွၢ်အီၤ, တၢ်လၢခရံာ်န့ၣ် မ့ၢ်အကအိၣ်ဖျဲၣ်ဝဲဖဲလဲၣ်ပူၤလဲၣ်. ပှၤမၤကူဖိတဖၣ်တဲဘၣ်အီၤလၢဘ့းသလ့ဃ့ၣ်အပူၤလၢကီၢ်ယူဒၤန့ၣ်လီၤ. တၢ်ကွဲးအသးလၢဝံတဂၤအစုပူၤဒ်အံၤ, ဒီးနဲဒၣ်ဘ့းသလ့ဃ့ၣ်ကီၢ်ယူဒၤဧၢ, နတမ့ၢ်တီနံၤတၢ်အဆံးကတၢၢ်လၢယူဒၤအခိၣ်တဖၣ်အကျါဘၣ်. အဂ့ၢ်ဒ်အံၤ, တၢ်အခိၣ်လၢအကွၢ်ယပှၤဂီၢ်မုၢ်အံၣ်စရ့လးန့ၣ် ကဟဲထီၣ်လၢနပူၤန့ၣ်လီၤ. စီၤပၤဟ့ရိာ် အဝဲကူးန့ၢ်ဝဲဒၣ် ပှၤမၤကူသ့ၣ်တဖၣ်ကစုဒု, ဖဲလၢပှၤမၤကူသ့ၣ်တဖၣ် ကလဲၤဘါထီၣ်ဖိသၣ်ယ့ၣ်ၡူးဟဲလၢအဝဲအနီပူၤအဆၢကတီၢ်န့ၣ် အဝဲကူးန့ၢ်ဝဲဒၣ်ကစုဒု, ဒီး အဝဲသံကွၢ်ဝဲတၢ်ဂ့ၢ်တၢ်ကျိၤ, ဒီးအဝဲပာ်မၤအသးဘၣ်နီၤ, အဝဲပာ်မၤအသး ဒ်သိးဒီးပှၤမၤကူသ့ၣ်တဖၣ်န့ၣ် မ့ၢ်လဲၤထံၣ်ဖိသၣ်ယ့ၣ်ၡူး မ့ၢ်လဲၤဘူၣ်ထီၣ်ဘါထီၣ်ဝဲဒၣ်စီၤပၤအသီအံၤန့ၣ် ဒီးကဟဲက့ၤတဲဘၣ်က့ၤအီၤ အဝဲစ့ၢ်ကီးန့ၣ် အဲၣ်ဒိးလဲၤဘူၣ်ထီၣ်ဘါထီၣ်ဝဲဒၣ် တဲဝဲဒၣ်ပှၤမၤကူဖိသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပထံၣ်ဘၣ်လီၤ ပှၤမၤကူဖိသ့ၣ်တဖၣ် တုၤမ့ၢ်အဝဲသ့ၣ်တဖၣ် လဲၤဘူၣ်ထီၣ်ဘါထီၣ်ဖိသၣ်ယ့ၣ်ၡူးန့ၣ် လၢတၢ်မံမီၢ်အပူၤ ဒ်အဝဲသ့ၣ်တဖၣ် ကစၢ်ယွၤအကလူး ဟဲတဲအဝဲသ့ၣ်တဖၣ်လၢတၢ်မံမီၢ်အပူၤအသိးန့ၣ် အဝဲသ့ၣ်တဖၣ်တက့ၤကဒါက့ၤဆူစီၤပၤဟ့ရိာ်အအိၣ်ဘၣ်. မ့မ့ၢ်တခီန့ၣ် အဝဲသ့ၣ်တဖၣ် က့ၤဝဲဆူ ထံကီၢ်လၢကျဲအဂၤတဘိန့ၣ်လီၤ. တုၤပှၤမၤကူသ့ၣ်တဖၣ်န့ၣ် အဝဲသ့ၣ်တဖၣ်တက့ၤကဒါက့ၤလၢစီၤပၤဟ့ရိာ်အနီပူၤအဃိဒီး ပထံၣ်ဘၣ်လၢစီၤပၤဟ့ရိာ်န့ၣ် အဝဲကူၣ်ထီၣ်တၢ်အၢတၢ်သီ လၢကဃုမၤသံဝဲဒၣ်အဖိသၣ်ယ့ၣ်ၡူးတကးဘၣ်နီၤ, အဝဲဟ့ၣ်လီၤဝဲဒၣ်အကလုၢ်လၢကမၤသံဝဲဒၣ်ဖိသၣ်ခံနံၣ်ဆူ ဖိသၣ်ပိာ်ခွါခံနံၣ်ဆူအဖီလာ်သ့ၣ်တဖၣ်န့ၣ်လီၤ. အဃိသတးဒီးနီၤ ပကထံၣ်ဘၣ်လၢစီၤပၤဟ့ရိာ်န့ၣ်နီၤ အဝဲမၤသံဝဲဒၣ်နီၤ ဟ့ၣ်လီၤအကလုၢ်မၤသံဝဲဒၣ်ဖိသၣ်ခံနံၣ်ဒီးခံနံၣ်ဆူအဖီလာ်ခဲလၢာ်လၢဝ့ၢ်ဘ့းသလ့ဃ့ၣ်အပူၤ, ဒီးလၢခိၣ်ဃၢၤတဖၣ်ခဲလၢာ်န့ၣ်လီၤ. စီၤပၤဟ့ရိာ်နီၤ အဝဲအတၢ်ဆၢထံၣ်ဘၣ်ဝဲဒၣ် ကစၢ်ခရံာ်အံၤနီၤ တမ့ၢ်တၢ်ဆၢထံၣ်လၢတၢ်သူၣ်ဘျၢသးဘျၢဘၣ်နီၤ, တမ့ၢ်တၢ်ဆၢထံၣ်လၢတၢ်သူၣ်ဘျၢသးဘျၢအပူၤဘၣ်, မ့ၢ်လၢတၢ်သူၣ်က့ၣ်သးက့ၣ် တၢ်ပာ်မၤသးနီၤ, တၢ်သူၣ်က့ၣ်သးက့ၣ် အတၢ်ဆၢထံၣ်ဘၣ်ကစၢ်ခရံာ်အဃိဒီး ပထံၣ်ဘၣ်လၢတုၤအဝဲသံတစုန့ၣ်နီၤ အဝဲတထံၣ်ဘၣ်ဝဲဒၣ် ကစၢ်ခရံာ်တုၤလၢအသံတစုဒၣ်လဲာ်ဘၣ်န့ၣ်လီၤ. အဃိသတးဒီးနီၤ ပတၢ်ဂ့ၢ်မိၢ်ပှၢ်စံးဘၣ်ပှၤ, ပှၤလၢအဆၢထံၣ်ဘၣ်ကစၢ်ခရံာ်အိၣ်ဖျဲၣ်ထီၣ်, ပှၤတၢတဖုန့ၣ်မ့ၢ်ဝဲဒၣ်ပှၤကွၢ်သိတဖၣ်, ပှၤခံဖုတဖုန့ၣ်မ့ၢ်ဝဲဒၣ် ပှၤမၤကူသၢဂၤ, ဒီးပှၤသၢဖုတဖုန့ၣ် မ့ၢ်ဝဲဒၣ်စီၤပၤဟ့ရိာ်န့ၣ်လီၤ. ဖဲလၢကစၢ်ခရံာ်အိၣ်ဖျဲၣ်အဆၢကတီၢ်တဘျီအံၤနီၤ ပတၢ်ဆၢထံၣ်တဖၣ်န့ၣ်န့ၣ် ပတၢ်ဆၢထံၣ်ဘၣ်ကစၢ်ခရံာ် ပတၢ်ဆၢတူၢ်လိာ်ဘၣ်ကစၢ်ခရံာ်န့ၣ်နီၤ မ့ၢ်ပလီၢ်ဂာ်ဒီးပှၤလၢဖဲလဲၣ်တဖုလဲၣ်နီၤ. ပမ့ၢ်ဆၢထံၣ်ဘၣ်အီၤဒ်စီၤပၤဟ့ရိာ်အသိးန့ၣ်နီၤ ပထံၣ်ဘၣ်ကစၢ်ခရံာ်တသ့ဝဲဒၣ်လ့ၤတက့ၤ လၢပတၢ်အိၣ်မူပူၤဘၣ်န့ၣ်လီၤ. မ့မ့ၢ်ဒ်ပှၤကွၢ်သိပှၤမၤကူဖိသ့ၣ်တဖၣ်အသိးန့ၣ်နီၤ ကမ့ၢ်တၢ်ဆိၣ်ဂ့ၤလၢပဂီၢ်န့ၣ်လီၤ. အဃိသတးဒီး မ်ပကဆၢထံၣ်ဘၣ်ကစၢ်ခရံာ်အတၢ်အိၣ်ဖျဲၣ်ထီၣ်တဘျီအံၤ လၢတၢ်သးအိၣ်နီၢ်နီၢ်အပူၤ လၢတၢ်သးကဆှီအပူၤန့ၣ်တက့ၢ်နီၤ. ကစၢ်ခရံာ်အိၣ်ဖျဲၣ်လါတလါအံၤနီၤ မ်ကဟဲစိာ်ထီၣ်န့ၢ်ပဝဲသ့ၣ်တဖၣ်ကိးဒံနီၢ်ဂၤဒဲးလၢတၢ်သူၣ်ခုသးခုအမ့ၢ်အတီ, တၢ်ဃူတၢ်ဖိးဒီးတၢ်အဲၣ်တၢ်ကွံအလၢအပှဲၤ လၢပသးကံၢ်ပူၤမ့ၢ်ဂ့ၤ, လၢပဟံၣ်ပူၤဃီပူၤမ့ၢ်ဂ့ၤ, လၢပတၢ်အိၣ်ဖှိၣ်အပူၤတဘိယူၢ်ဃီန့ၣ်တက့ၢ်နီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါတဆံးတက့ၢ်လၢမုၢ်နၣ်ရံၣ်အံၤ ဒီးကမၤပှဲၤက့ၤလၢယွၤအသးမုာ်စီဆှံ ဒီးကဆိၣ်ဂ့ၤက့ၤဘၣ်က့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. စံးဘျုးဘၣ်က့ၤ ပသရၣ်မုၣ်ဒိၣ်နီၢ်မးလၢမုၢ်တဂီၤညါအံၤ, အဝဲဒၣ် ခီအံၤနီၢ်ပှၤ ဒုးသ့ၣ်နီၣ်ပှၤလၢယွၤအကလုၢ်ကထါ ဒီးခရံာ်အိၣ်ဖျဲၣ်အတၢ်ကစီၣ်သ့ၣ်တဖၣ်န့ၣ်လီၤ. အခဲအံၤ ပကနၢ်ဟူဘၣ်တၢ်သးဝံၣ်လၢပဖိမုၣ်ဆံးဖိနီၢ် ဂ့ၢ်ကပီၤဆှံစ့န့ၣ်လီၤ. စီၤဆှံ, နၤလၢအအိၣ်ဘီၣ်, မ့ၢ်ဝဲမူဆၢနၤဖဲခရံာ်အိၣ်ဖျဲၣ်. ဝံဖံးသနံးဃံ, လၢကျီအီၣ်စးလီၤ, လၢတၢ်ဆၢလိာ်သးဟဲအိၣ်ဖျဲၣ်ထီၣ်, တၢ်ခိၣ်တၢ်ခိၣ်စလလလလ, တၢ်ဝံတၢ်ခိၣ်စလလလလ, တူၢ်လိာ်တၢ်ခိၣ် စးခုအိၣ်ဖျဲၣ်ဝဲလၢပဂီၢ်, တၢ်ခိၣ်တၢ်ခိၣ်စလလလလ, တၢ်ဝံတၢ်ခိၣ်စလလလလ, တူၢ်လိာ်တၢ်ခိၣ် စးခုအိၣ်ဖျဲၣ်ဝဲလၢပဂီၢ်. နၤလၢအစီၤဆှံ, နၤလၢအအိၣ်ဘီၣ်, မ့ၢ်ဝဲမူဆၢနၤဖဲခရံာ်အိၣ်ဖျဲၣ်. ဝံဖံးသနံးဃံ, လၢကျီအီၣ်စးလီၤ, လၢတၢ်ဆၢလိာ်သးဟဲအိၣ်ဖျဲၣ်ထီၣ်, တၢ်ခိၣ်တၢ်ခိၣ်စလလလလ, တၢ်ဝံတၢ်ခိၣ်စလလလလ, တူၢ်လိာ်တၢ်ခိၣ်စးခုအိၣ်ဖျဲၣ်ဝဲလၢပဂီၢ်. ခိၣ်တၢ်ခိၣ်စလလလလ, တၢ်ဝံတၢ်ခိၣ်စလလလလ, တူၢ်လိာ်တၢ်ခိၣ်စးခုအိၣ်ဖျဲၣ်ဝဲလၢပဂီၢ်. တၢ်ခိၣ်စလလလလ, တၢ်ဝံတၢ်ခိၣ်စလလလလ, တူၢ်လိာ်တၢ်ခိၣ်စးခုအိၣ်ဖျဲၣ်ဝဲလၢပဂီၢ်. ခိၣ်တၢ်ခိၣ်စလလလလ, တၢ်ဝံတၢ်ခိၣ်စလလလလ, တူၢ်လိာ်တၢ်ခိၣ်စးခုအိၣ်ဖျဲၣ်ဝဲလၢပဂီၢ်. တူၢ်လိာ်တၢ်ခိၣ်စးခုအိၣ်ဖျဲၣ်ဝဲလၢပဂီၢ်. စံးဘျုးဘၣ်က့ၤ ပဖိမုၣ်ဆံဖိ တၢ်သးဝံၣ်စံးထီၣ်ပတြၢၤယွၤ လၢအကလုၢ်ဖိလၢအမူ ဒီးတၢ်သးဝံၣ်ဖိလၢအမူစ့ၢ်ကီးန့ၣ်လီၤ. ဒီးတဂီၤညါအံၤ ပှၤလၢအကဆှၢပှၤတၢ်ထုကဖၣ်မ့ၢ်ဝဲဒၣ်ပဝဲမုၢ်သရၣ်မုၣ်စၢ်လါမုၢ်နုာ်လီၤ. ဒီးတၢ်ထုကဖၣ်အဂ့ၢ်အကျိၤန့ၣ် တနံၤညါအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်စ့ၢ်ကီး ကအိၣ်ဝဲဒၣ်, ဒီးပှၤလၢအချုးန့ၢ်နံၣ်သးခုနာ်က့ကအိၣ်, ပကဘါထုကဖၣ်ဆၢဂ့ၤဆၢဝါက့ၤ, ဒီးတကးဘၣ် ပကဘါထုကဖၣ်စ့ၢ်ကီး လၢမုၢ်တနံၤညါအံၤ တၢ်အိၣ်ဖှိၣ်ခိၣ်နၢ် လၢတၢ်ဘိၣ်ဘံက့ၤတၢ်အိၣ်ဖှိၣ်ဖိ တၢ်ထုကဖၣ် တၢ်ရဲၣ်တၢ်ကျဲၤမ့ၢ်ဂ့ၤ, ဒီးဘါထုကဖၣ်ဆၢဂ့ၤဆၢဝါစ့ၢ်ကီး ပဖိပလံၤပစၢ်သးဘီၣ် ဖိမုၣ်ဖိခွါသ့ၣ်တဖၣ်လၢတၢ်တီၢ်ဝဲဒၣ်တၢ်သူၣ်ဝံၣ်သးဆၢ လၢကဟ့ၣ်ထီၣ်က့ၤဝဲဒၣ်လၢ ခးထါထးခဲကၢၢ်အဂီၢ်စ့ၢ်ကီး ဘါထုကဖၣ်ဆၢဂ့ၤဆၢဝါဃုာ်ဒီးပှၤတီခိၣ်ရိၣ်မဲသရၣ်သရၣ်မုၣ်ကိးဂၤဒဲး, ပအိၣ်ဆူၣ်အိၣ်ချ့ပှဲၤပှဲၤဘၣ် ဒီးပကဘါထုကဖၣ် ဆၢဂ့ၤဆၢဝါဆိစ့ၢ်ကီး လၢတနွံညါအံၤအိၣ်ဘှံးနံၤ မုၢ်ထူၣ်တၢ်ဘါဆၢကတီၢ် ပဝဲဒၣ်ဖိမုၣ်ဖိခွါသ့ၣ်တဖၣ် ဖးတၢ်ဖိမုၣ်ဖိခွါသ့ၣ်တဖၣ် လၢကဟံးန့ၢ်တၢ်ဆၢကတီၢ်လၢမုၢ်ထူၣ်တၢ်ဘါတၢ်ရဲၣ်တၢ်ကျဲၤဆၢကတီၢ် အိၣ်ဒီးတၢ်ဟ့ၣ်ထီၣ်တၢ်သူၣ်ဝံၣ်သးဆၢ ဒီးပဘါထုကဖၣ်ဆိစ့ၢ်ကီး, ဒီးပကသရၣ်မုၣ်ကဘါထုကဖၣ်စ့ၢ်ကီး လၢပထံပကီၢ်တၢ်အိၣ်သးမ့ၢ်ဂ့ၤ, ပှၤဘၣ်ဆူးဘၣ်ဆါအဂီၢ်မ့ၢ်ဂ့ၤ, ဒီးဒ်ပသရၣ်မုၣ်သးမုၣ်စီဆှံထီၣ်ဘၣ်အီၤအသိး, ဒီးအဝဲသ့ၣ်ညါတ့ၢ်တၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်စ့ၢ်ကီး ကအိၣ်ဝဲဝဲဒၣ်ကဘါထုကဖၣ်ဝဲဒၣ်န့ၣ်လီၤ. ဒီးမုၢ်တဂီၤညါအံၤန့ၣ် ပဆိကတၢၢ်ဒ်ပစံးဘျုးက့ၤကစၢ်ယွၤ အိၣ်ဒီးပှၤလၢပတၢ်ဘူၣ်တၢ်ဘါ လဲၤဝဲဒၣ်အသးဂ့ၤဂ့ၤဘၣ်ဘၣ်, ပစံးဘျုးဘၣ်က့ၤပသရၣ်မုၣ်လၢ ဟ့ၣ်ခီဟ့ၣ်နီၤပှၤကစၢ်ယွၤအကလုၢ်ကထါ, ဒီးပစံးဘျုးဘၣ်က့ၤယွၤအပှၤဂီၢ်မုၢ် လၢအိၣ်လၢတၢ်လီၢ်ဖဲအံၤမ့ၢ်ဂ့ၤ, အိၣ်လၢလီၢ်ယံၤမ့ၢ်ဂ့ၤ, ဒီးဘူၣ်သကိးဘါသကိးတၢ်ဒီးပှၤလၢထံဂၤကီၢ်ဂၤမ့ၢ်ဂ့ၤ, ကိးဒံကိးနီၢ်ဂၤဒဲး, ပတၢ်ဆၢကတီၢ် တၢ်အိၣ်သး မ့ၢ်တဒ်သိးသနာ်က့ဒီး ပအိၣ်လၢကစၢ်ယွၤအခီၣ်ထံးမ့ၢ်ဒၣ်တၢ်တမံၤဃီ, အဃိဒီးပစံးဘျုးစံးဖှိၣ်ဘၣ်က့ၤယွၤပှၤမုၣ်ကိးဂၤဒဲး လၢသုးဘူးသးလၢကစၢ်ခီၣ်ထံးမဲာ်ညါ, လၢမုၢ်ဒီကတီၢ်နၣ်ရံၣ်ဝဲအံၤကိးဒံကိးနီၢ်ဂၤဒဲး, ပှၤလၢဟဲလၢယွၤအမံၤမ်ဘၣ်ဆိၣ်ဂ့ၤကိးဂၤဒဲးန့ၣ်တက့ၢ်. ဒီးတကးဘၣ် ပကစံးဘျုးဆိဘၣ်စ့ၢ်ကီး ပသရၣ်ဒိၣ်လၢခဲကကဆိၣ်ဂ့ၤပျၢ်တၢ်မ့ၢ်ဂ့ၤ, ဒီးပစံးဘျုးဘၣ်စ့ၢ်ကီး ပသရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ် ပဖိမုၣ်လၢဒိးန့ၢ်ပှၤတၢ်ဂီၤသ့ၣ်တဖၣ်, ဒီးဖိမုၣ်လၢဒ့န့ၢ်ပတၢ်သ့ၣ်တဖၣ်မ့ၢ်ဂ့ၤ, ပစံးဘျုးက့ၤ သုကိးဒံကိးနီၢ်ဂၤဒဲးလၢပတၢ်မၤသကိးတၢ် လၢမုၢ်တဂီၤညါအံၤစ့ၢ်ကီးန့ၣ်လီၤ. ဒီးပဘါထုကဖၣ်ဆၢဂ့ၤဆၢဝါစ့ၢ်ကီးတနံၤညါအံၤ အိၣ်ဒီးပှၤလဲၤတၢ်က့ၤတၢ်ဖိသ့ၣ်တဖၣ် လၢအကျါပသရၣ်ဒိၣ် ဒီးတံၤသကိးသ့ၣ်တဖၣ် လၢတၢ်လဲၤတၢ်က့ၤအပူၤမ့ၢ်ဂ့ၤ, ဒီးတနံၤညါအံၤပှၤလဲၤတၢ်က့ၤတၢ်ဖိကိးဂၤဒဲး လၢသိလ့ၣ်လၢအခီၣ်လၢကဘီယူၤ မ့ၢ်ဂ့ၤ ခဲလၢာ်ခဲဆ့အဝဲသ့ၣ်ကလဲၤက့ၤဘၣ်တၢ်ဂ့ၤဂ့ၤ ပူၤဖျဲးဒီး ပှၤတတီတလိၤတဖၣ်အတၢ်ကူၣ်အၢကူၣ်သီစ့ၢ်ကီး ပကဘါထုကဖၣ်ဆၢဂ့ၤဆၢဝါစ့ၢ်ကီး တနံၤအံၤအတၢ်အိၣ်မူတၢ်လဲၤတၢ်က့ၤခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ဒ်သးမုၣ်စီဆှံထီၣ်ဘၣ်ပသရၣ်မုၣ် ကဘါထုကဖၣ်ဝဲဒၣ်န့ၣ်လီၤ. အခဲအံၤပကလဲၤလၢတၢ်ထုကဖၣ်လီၤ. အဆိကတၢၢ်ပကရူၢ်သကိးပမီထိၣ် လၢမ့ၢ်ဝဲဒၣ် ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီးပကသးဝံၣ်တၢ်ထုကဖၣ်တဆၢ, မ့ၢ်ဝံၤဒီးပသရၣ်မုၣ်ကဘါထုကဖၣ်, ဝံၤဒီးပကရူၢ်သကိးကစၢ်ခရံာ်တၢ်ထုကဖၣ် ပကသးဝံၣ်ဆူနၢ်ပသးခုကျ့ထီၣ်မဲာ်, မ့ၢ်ဝံၤန့ၣ်ဒီးပသရၣ်ဒိၣ် ပသရၣ်ဒိၣ်လ့ဒိၣ် အနီၢ်ကစၢ်ဒၣ်ဝဲ ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ်တဖၣ် ဝံယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ အဖျိကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်မၤယၤဒီး ဒ်သိးကပူၤ တၢ်လဲၤကစီၣ် ယမုၢ်လၢ်တၢ် မ့ၢ်တၢ်မ့ၢ်လၢ တၢ်ထုကဖၣ်အဆၢကတီၢ်. ပကဘါထုကဖၣ်သကိးလၢတၢ်သးတဖျၢၣ်ဃီ, လၢဝဲပှဲၤဝဲဒီးတၢ်အဲၣ် တၢ်ဘျုးတၢ်ဆိၣ်ဂ့ၤခဲလၢာ် အကစၢ်ပပၢ်စီဆှံယွၤဧၢ, မ်ကစၢ်မံၤကဘၣ်တၢ်စံးထီၣ်ပတြၢၤအီၤဒီးမၤလၤကပီၤအီၤ ကိးနၣ်ရံၣ်ကိးဆၢကတီၢ်ဒဲးအစိၤစိၤဃၣ်ဃၣ်, ခီဖျိပဝဲယွၤစုတၢ်ဘၣ်တ့, ပဝဲလၢမ့ၢ်ကစၢ်ဖိမုၣ်ဖိခွါဖိလံၤတဖၣ်တက့ၢ်. မ့ၢ်ယွၤအဘျုးအဖှိၣ် မ့ၢ်အသးတတူာ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. ကစၢ်ယွၤဧၢ, မ့ၢ်လၢနဆိၣ်ဂ့ၤပှၤ, မ့ၢ်လၢနဟ့ၣ်ဒံးပှၤတၢ်မူအသါ, ဒီးနကတဲာ်ကတီၤန့ၢ်ကဒီးပှၤမုၢ်နံၤဃံလၤအသီတနံၤ လၢပကအိၣ်မူလဲၤခီဖျိဘၣ်ဒံးအဃိဒီး တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ပဒိးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤ လၢပကအိၣ်ဘၣ်လၢနခီၣ်ထံးမဲာ်ညါ, ဒီးဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤ, မၤလၤမၤကပီၤဘၣ်ကစၢ်သးဘိယွၤ, ဒီးရ့လိာ်ဘၣ်ပသးဒီးကစၢ်သးဘိယွၤဒီး ပဘၣ်သ့ၣ်ညါယွၤလၢပတၢ်အဲၣ်ဒိးသ့ၣ်တဖၣ်, ခီ အဃိဒီးတၢ်ဘျုးဒိၣ်မးန့ၣ်လီၤ. ခီဖျိလၢကစၢ်သးဘိယွၤအတၢ်ဆိၣ်ဂ့ၤပှၤ ထူးထူးတီၤတီၤအဃိန့ၣ်ဒီး ပသုတမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢသုးဆၢသုးကတီၢ်တဂ့ၤ, ပသုတမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ကၢၣ်တၢ်ကျူတဂ့ၤ, ပသုတမ့ၢ်ပှၤသ့ၣ်တဖၣ်လၢ မၤတံာ်တာ်ပသးလၢဟီၣ်ခိၣ်အတၢ်သူၣ်လီသးကွံသ့ၣ်တဖၣ်တဂ့ၤ, ကစၢ်သးဘိယွၤဧၢ, မုၢ်ဂီၤဒီးနၣ်ရံၣ်အံၤ သ့ၣ်ညါလၢပဒိးန့ၢ်ဘၣ်တၢ်ခွဲးတၢ်ယာ် ဒီးပသ့ၣ်ညါလၢနအိၣ်ဒီးပှၤနဆိၣ်ဂ့ၤက့ၤပှၤအဃိဒီး ပဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤလၢတၢ်သူၣ်သဘျ့သးသဘျ့အပူၤ, ပူၤဖျဲးဒီးတၢ်တြီမၤတံာ်တာ်တၢ်ကိၢ်တၢ်ဂီၤ, တၢ်ဘၣ်ယိၣ်သးအုးကလုာ်ကလုာ်အဃိဒီးတၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဆၢဝါဘါထုကဖၣ်စ့ၢ်ကီး လၢတနံၤအံၤ ကစၢ်အဖိမုၣ်ဖိခွါဖိလံၤကိးဂၤဒဲး လၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်လီၤ. အဂ့ၢ်ဒ်အံၤ, တနီၤန့ၣ်ကမ့ၢ်ဒၣ်ဖိသၣ်, တနီၤန့ၣ်ကမ့ၢ်သးစၢ်, တနီၤန့ၣ်ကမ့ၢ်ဝဲဒၣ်လၢသးပှၢ်အတီၤစ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒ် အဝဲသ့ၣ်တဖၣ်တဂၤဘၣ်တဂၤ ဒ်အသးအနံၣ်အလါအသိး လဲၤခီဖျိတ့ၢ်လံမုၢ်နံၤမုၢ်သီသ့ၣ်တဖၣ် လၢယွၤအတၢ်ဆိၣ်ဂ့ၤယွၤအဘျုးဖှိၣ်သတးဒီး မုၢ်နံၤမုၢ်သီလၢကဘၣ်လဲၤခီဖျိဒံးဝဲဆူညါ ကအိၣ်မူ ဒီးဒိၣ်ထီၣ်လၢနီၢ်ခိနီၢ်သး ဒိၣ်ထီၣ်ဒ်တၢ်ဘၣ်ယွၤအသးဒီးပှၤကညီအသး ကမ့ၢ်ပှၤသ့ၣ်တဖၣ်လၢအဲၣ်ယွၤပျံၤယွၤပာ်ဒိၣ်ယွၤ ဒီးသန့ၤသးလၢကစၢ်ဒီးအိၣ်မူဒ်တၢ်ဘၣ်ကစၢ်သးဘိယွၤအသး ကဲထီၣ်စ့ၢ်ကီးဒ်တၢ်ဆိၣ်ဂ့ၤအကျဲးစၢးတၢ်အုၣ်သးအဂ့ၤကတၢၢ် လၢတၢ်စူၢ်တၢ်နာ်လၢတၢ်အိၣ်မူသကဲးပဝးလၢတၢ်ဖံးတၢ်မၤအပူၤကသ့ မ့ၢ်ပတၢ်ဆၢဂ့ၤဆၢဝါ ဒီးဘါထုကဖၣ်စ့ၢ်ကီး လၢပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢတနံၤညါအံၤအဂီၢ်မ့ၢ်ဂ့ၤ, လၢတလါညါအံၤအဂီၢ်မ့ၢ်ဂ့ၤ, စးထီၣ်လၢဖိဒံဖိသၣ် သူၣ်ဘီၣ်သးစၢ် သူၣ်က့သးပှၢ်ကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤကစၢ်ဧၢ, ဒ်န့ၣ်အသိး ပှၤလၢချုးန့ၢ်ဝဲဒၣ် နံၣ်သးခုဒ်မ့ၢ်ဝဲဒၣ်တၢ်တ့တၢ်ဖျီအမုၢ်နံၤသ့ၣ်တဖၣ်စ့ၢ်ကီးန့ၣ်အိၣ်ဝဲလီၤ. ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢ ဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ကိးဂၤဒဲးလၢချုးန့ၢ်ဝဲဒၣ် တၢ်တ့တၢ်ဖျီအနံၣ်သးခု, ကဒိးန့ၢ်ဘၣ်ဝဲဒၣ်တၢ်ဘျုးတၢ်ဆိၣ်ဂ့ၤ, သ့ဂံၢ်ဒီးတၢ်ဘျုးတၢ်ဆိၣ်လၢယွၤမၤဘၣ်အီၤတမံၤဘၣ်တမံၤ, ဒီးကလဲၤခီဖျိကဒီးမုၢ်နံၤမုၢ်သီဆူညါ, ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ ဖိလံၤလၢဘၣ်ထွဲဒီးအီၣ်မူသကိးလဲၤသကိးတ့ၢ်လံတၢ်, ကမ့ၢ်ပှၤသ့ၣ်တဖၣ်လၢလီၣ်ဖျါစဲကစၢ်ယွၤအလၤကပီၤနီၢ်နီၢ် လၢသးသမူတၢ်လဲၤပူၤ, ဒီးစံးဘျုးစံးထီၣ်ပတြၢၤကစၢ်သးဘိယွၤဝံၤဒီး ကလဲၤကဒီးဒၣ်မုၢ်နံၤမုၢ်သီဆူညါစ့ၢ်ကီးန့ၣ်ဒီး ကမူသကိးလဲၤသကိးတၢ်ပှဲၤဒီးခရံာ်တၢ်အဲၣ်တၢ်ကွံ, တၢ်နၢ်ပၢၢ်လိာ်သကိးသး, လီၣ်ဖျါစဲကစၢ်ယွၤအလၤကပီၤနီၢ်နီၢ် လၢသးသမူတၢ်လဲၤပူၤဒီး ကဘၣ်ဆိၣ်ဂ့ၤဆိၣ်ဝါလၢယွၤကသ့န့ၢ်မၤစၢၤန့ၣ်တက့ၢ်. ပၢ်ယွၤဧၢ, တနံၤညါအံၤဒ်မ့ၢ်ဝဲဒၣ်ခးတၢ်သရၣ်မုၣ် ပခိၣ်ပနၢ်သ့ၣ်တဖၣ်လၢတၢ်မၤသကိးတၢ်န့ၣ်ဒီး ပသ့ၣ်ညါဆၢဂ့ၤလၢ ကစၢ်ယွၤအဘျုးဖှိၣ်တၢ်ဆိၣ်ဂ့ၤအဃိဒီး ပပုၢ်ဒ့မုၣ်သရၣ်မုၣ် ထံဆၢနီၢ်ကစၢ်ဒၣ်ဝဲ လၢနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်ဒၣ်လဲာ် မ့ၢ်ပှၤလၢအိၣ်လၢကစၢ်ယွၤအဂၢၢ်ပူၤ ဒီးမၤလၤကပီၤတ့ၢ်လံကစၢ်သးဘိယွၤအသိးန့ၣ်ဒီး ကစၢ်ယွၤကဆိၣ်ဂ့ၤက့ၤအီၤ, ကစၢ်ယွၤကသူဒံးအီၤ, ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တက့ၢ်. အဝဲအိၣ်စ့ၢ်ကီးဒီး ထးခိၣ်ကီၢ်ပူၤလီၢ် ကီၢ်ယူၢ်အတၢ်ဆူးတၢ်ဆါ လၢမၤတံာ်တာ်အီၤစ့ၢ်ကီးန့ၣ်လီၤ. အဃိဒီးပဃ့ကညးလၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဂီၢ်, ကစၢ်သးဘိယွၤကမၤဘျါက့ၤအီၤ, ဒီးထးခိၣ်အတၢ်စံးတၢ်ကတိၤ ကမ့ၢ်ဒၣ်ဝဲယွၤအကလုၢ်ကထါ လၢကဟ့ၣ်ခီဟ့ၣ်နီၤဘၣ်ဝဲဒၣ်အါအါ, ဒီးမၤလၤကပီၤဘၣ်ကစၢ်သးဘိယွၤအါအါလၢအသးသမူတၢ်လဲၤပူၤ, အဝဲမ့ၢ်ပှၤတဂၤလၢအတၢ်သ့တၢ်လၢ်အိၣ်အါမးစ့ၢ်ကီးန့ၣ်လီၤ. ဒီးဟ့ၣ်လီၤတ့ၢ်လံအသးလၢပခရံာ်တၢ်အိၣ်ဖှိၣ် ခီဖျိ တီၢ်ဘျီကၠိစ့ၢ်ကီးန့ၣ်န့ၣ်ဒီး အါနံၣ်အါလါလံ. အဃိဒီးပသ့ၣ်ညါစ့ၢ်ကီးလၢကစၢ်ယွၤဆိၣ်ဂ့ၤအီၤဒီးဒုးလဲၤခီဖျိအီၤဒီး ကစၢ်ဒုးမၤအီၤတၢ်ဖံးတၢ်မၤဒီးမၤဘၣ်ဝဲ, ဒီးလဲၤခီဖျိတ့ၢ်လံဝဲပှဲၤမးဒီး ယွၤအတၢ်ဆိၣ်ဂ့ၤအသိး ကသ့ဂံၢ်ထီၣ်တၢ်ဘျုးတၢ်ဆိၣ်ဂ့ၤတမံၤဘၣ်တမံၤ, စံးဘျုးစံးထီၣ်ပတြၢၤကစၢ်, အိၣ်ဒီးတၢ်ဟ့ၣ်လီၤအးလီၤသးလၢကစၢ်အစုပူၤ, ဒီးလဲၤခီဖျိကဒီးမုၢ်နံၤမုၢ်သီဆူညါ လၢတၢ်မၤသကိးတၢ်ဒီးခိၣ်နၢ် သရၣ်မုၣ်သ့ၣ်တဖၣ် လၢကလဲၤသကိးကဒီးတၢ်ဆူညါလၢယွၤအတၢ်ဆိၣ်ဂ့ၤသ့န့ၣ်မၤစၢၤန့ၣ်တက့ၢ်. ဖိမုၣ်ဖိခွါခံဂၤလၢကစၢ်ယွၤဆိၣ်ဒီးဟ့ၣ်န့ၢ်သါအီၤ, ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ ကမ့ၢ်ဖိနၢ်လိၤသးဆး, ဒိၣ်ထီၣ်ပှဲၤဒီးတၢ်နုာ်လီၤနၢ်လိၤတၢ်သ့ၣ်ညါယွၤပာ်ဒိၣ်ယွၤ လၢသးသမူတၢ်လဲၤပူၤန့ၣ်တက့ၢ်. အဝၤသးဘိစ့ၢ်ကီးလၢတၢ်ဖံးတၢ်မၤလၢကီၢ်ဆၢကစၢ်ကွၢ်က့ၤဒီးဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ဒီးကမ့ၢ်ဖိတဂၤလၢအဲၣ်ကစၢ်ပျံၤကစၢ်ပာ်ဒိၣ်ကစၢ်လၢတၢ်မူပူၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပပုၢ်ဒ့မုၣ်သရၣ်မုၣ်မဒါနီၢ်ကစၢ်ဒၣ်ဝဲလီၤ. ဒ်မ့ၢ်မိၢ်တဂၤလၢ ဘၣ်ဒုးဒိၣ်ထီၣ် ဒီးကဟုကယာ် ဒီးပၢဆှၢက့ၤစ့ၢ်ကီး ဖိမုၣ်ဖိခံဂၤ လၢအသးသမူတၢ်လဲၤပူၤန့ၣ် ဒ်မိၢ်တဂၤအသိးန့ၣ်ဒီး မူဝဲမၤဝဲအဂ့ၤကတၢၢ်, ဒီးမၤဝဲအမူအဒါန့ၣ်န့ၣ် လၢပှဲၤဂ့ၤမးစ့ၢ်ကီးန့ၣ်လီၤ. ဖိမုၣ်ဖိခံဂၤစ့ၢ်ကီး တၢ်ဒိၣ်ထီၣ်စ့ၢ်ကီးန့ၣ်ဒီး ပၢ်မ့ၢ်တအိၣ်မူလၢၤဘၣ်ဆၣ်သနာ်က့န့ၣ်န့ၣ်ဒီး မဲာ်တအံၤသးတဆံးဘၣ်. ဒိၣ်ထီၣ်န့ၣ်န့ၣ်ဒီး မိၢ်ဒုးနၢ်ပၢၢ်အီၤ ဒုးသ့ၣ်ညါအီၤ သိၣ်လိအီၤလၢထူကလုၢ်ယွၤကထါ, ဒီးအဝဲသ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး မ့ၢ်စ့ၢ်ကီးဖိမုၣ်သ့ၣ်တဖၣ်လၢနုာ်လီၤနၤလီၤ, ဒီးတဘျီဃီန့ၣ်န့ၣ်ဒီး တၢ်သ့တၢ်လၢ်လၢအိၣ်ဒီးစ့ၢ်ကီးန့ၣ် မၤလၤမၤကပီၤကစၢ်သးဘိယွၤ, ဒီးဟ့ၣ်ထီၣ်တၢ်အဂ့ၤကတၢၢ်အသိး, ဒ်မ့ၢ်ပှၤမၤလိတၢ်ကၠိဖိသ့ၣ်တဖၣ်အသိး, ကစၢ်ယွၤကဆိၣ်ဂ့ၤဆိၣ်ဝါဒံးအီၤ, ဟ့ၣ်ဘၣ်စ့ၢ်ကီးအီၤ နီၢ်ခိဂံၢ်ဘါသးဂံၢ်ဘါလၢလၢပှဲၤပှဲၤ, ဒီးကမ့ၢ်ဖိမုၣ်သ့ၣ်တဖၣ်လၢ အဲၣ်ယွၤပျံၤယွၤ ပာ်ဒိၣ်ယွၤ ဒီးဘၣ်ဆိၣ်ဂ့ၤဆိၣ်ဝါလၢယွၤ လၢသးသမူတၢ်လဲၤပူၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး ပဖိမုၣ်သရၣ်မုၣ်မူအဲၣ်စ့လီၤ, မ့ၢ်သးစၢ်တဂၤလီၤ. ဒီးကစၢ်ယွၤဆိၣ်ဂ့ၤအီၤ, ဒီးဒုးမၤအီၤတၢ်သးခုကစီၣ်တၢ်ဖံးတၢ်မၤ, ဒီးဟ့ၣ်လီၤပာ်စီဆှံတ့ၢ်လံအသး, မၤလၤမၤကပီၤတ့ၢ်လံကစၢ်သးဘိယွၤအဂ့ၤဒီးအဂ့ၤကတၢၢ်အသိးန့ၣ်ဒီး, မုၢ်နံၤမုၢ်သီဆူညါလၢကလဲၤခီဖျိဝဲစ့ၢ်ကီး တၢ်တိာ်တၢ်မုၢ်လၢ်ဒုးကအိၣ်စ့ၢ်ကီးဝဲလီၤ. ဒ်အိၣ်ဒီးတၢ်တိာ်တၢ်မုၢ်လၢ်သ့ၣ်တဖၣ်အသိးန့ၣ်ဒီး ကစၢ်ယွၤကလူအတၢ်ဆိၣ်ဂ့ၤဆိၣ်ဝါ မၤပှဲၤက့ၤအတၢ်တိာ်တၢ်မုၢ်လၢ်သ့ၣ်တဖၣ်, ဒီးဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒံး သးသမူတၢ်လဲၤဆူညါစ့ၢ်ကီးန့ၣ်ဒီး, ခီဖျိလၢမ့ၢ်ပှၤသးစၢ်ပှၤသဘျ့တဂၤအသိးန့ၣ်န့ၣ်ဒီး, ပသ့ၣ်ညါလၢကစၢ်သးဘိယွၤဆိၣ်ဂ့ၤအီၤ, ဒီးကစၢ်သးဘိယွၤပာ်ထီၣ်ထီအီၤဒီး မၤဘၣ်ဒံးယွၤတၢ်သးခုကစီၣ်တၢ်ဖံးတၢ်မၤအသိး, ကဟ့ၣ်လီၤပာ်စီဆှံဘၣ်အသးဒီးမၤဝဲအဂ့ၤကတၢၢ် လၢယွၤအလၤကပီၤအဂီၢ်ဒီး ယွၤမံၤကဘၣ်တၢ်စံးထီၣ်ပတြၢၤအီၤဒီး မၤလၤကပီၤအီၤလၢဖိမုၣ်အဃိကသ့န့ၣ်ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. စံးဘျုးက့ၤကစၢ်ယွၤလၢဆိၣ်ဂ့ၤက့ၤဝဲဒၣ် ပခးတၢ်ကၠိခိၣ် ပသရၣ်မုၣ်မၤကဲအနီၢ်ကစၢ်ဒၣ်ဝဲလီၤ. ပသ့ၣ်ညါစ့ၢ်ကီးလၢ မိၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤလၢပဝဲဖိလံၤသ့ၣ်တဖၣ်အသူၣ်အကျါန့ၣ်ဒီး ကဲထီၣ်စ့ၢ်ကီးတၢ်အုၣ်သးအဂ့ၤကတၢၢ်, ဒီးမူဝဲ ဒီးမၤဝဲအဂ့ၤကတၢၢ်လီၤ. တၢ်သးဘိယွၤဆိၣ်ဂ့ၤတ့ၢ်လံအီၤဒ်မ့ၢ်ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့အသိးန့ၣ်ဒီး ကျဲးစၢးပာ်စီဆှံအသးဟ့ၣ်လီၤတၢ်သ့တၢ်လၢ်သ့ၣ်တဖၣ် မၤလၤမၤကပီၤတ့ၢ်လံကစၢ်သးဘိယွၤအသိး, ကစၢ်ယွၤကဆိၣ်ဂ့ၤအီၤ ဟ့ၣ်ဘၣ်စ့ၢ်ကီးနီၢ်ခိဂံၢ်ဘါသးဂံၢ်ဘါလၢလၢပှဲၤပှဲၤ ခီၣ်ဖိလၢအဆါစ့ၢ်ကီးန့ၣ်ဒီး ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိဒီး ထူၣ်ပျၢ်ဃံကွဲခဲလၢာ် ကဘၣ်လီၢ်ဘၣ်စးက့ၤဝဲ ပူၤလီၢ်ပူၤကျဲသ့ၣ်တဖၣ် သုတမၤတံာ်တာ်လၢအီၤတဂ့ၤ, ကဘျိးက့ၤဘျါက့ၤဝဲအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးဒ်ယွၤတၢ်ဆိၣ်ဂ့ၤန့ၣ်လီၤ. ခဲအံၤဒ်ပထံၣ်ဘၣ်လၢ ဟဲထီၣ်ကၠိကဲ သူၣ်ဖှံသးညီ မဲာ်မုၢ်နါစၢၤအသိးန့ၣ်ဒီး ကစၢ်ယွၤကဆှၢဒံးအီၤမုၢ်နံၤမုၢ်သီဆူညါဃုာ်ဒီး ဖိမုၣ်ဖိခွါခံဂၤလၢလီၢ်အယံၤ လၢတၢ်ဖံးတၢ်မၤ တၢ်မၤလိမၤဒိးအပူၤ ကစၢ်ကွၢ်က့ၤအီၤ ဆိၣ်ဂ့ၤဆိၣ်ဝါအီၤ ဒ်အဝဲသ့ၣ်တဖၣ်မ့ၢ်ပှၤသးစၢ် ဒ်အဝဲသ့ၣ်တဖၣ်မ့ၢ်တ့ၢ်လံခိၣ်နၢ်သ့ၣ်တဖၣ်အသိးန့ၣ်ဒီး ကကဲဘျုးကဲဖှိၣ်စ့ၢ်ကီးဝဲဒၣ် လၢ တၢ်သးခုကစီၣ်အဂီၢ် လၢထံကီၢ်ဒီးပှၤကလုာ်အဂီၢ် လၢပှၤအါဒံအါဂၤအဂီၢ် ဒီးကဲထီၣ်စ့ၢ်ကီးဒ်ပှၤအုၣ်သးအဂ့ၤကတၢၢ် လၢတၢ်စူၢ်တၢ်နာ်လၢတၢ်အိၣ်မူသကဲးပဝးလၢတၢ်ဖံးတၢ်မၤအပူၤကသ့န့ၣ် မ့ၢ်ပတၢ်ဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢ ဖိမုၣ်ဖိခွါခံဂၤအဂီၢ်စ့ၢ်ကီးန့ၣ်လီၤ. ဒီးပဒီပုၢ်ဝဲၢ်လၢဘၣ်ထွဲဒီးအီၤသ့ၣ်တဖၣ်စ့ၢ်ကီး ပသ့ၣ်ညါစ့ၢ်ကီးလၢမၤမူနီၢ်ကစၢ်ဒၣ်ဝဲဃုာ်ဒီးအဝၤသးဘိ ဃုာ်ဒီးဖိခွါဖိလၢကစၢ်ယွၤဆှၢဒီးဟ့ၣ်န့ၢ်သါအီၤ ဒီးဖိမုၣ်ဖိစ့ၢ်ကီးလီၤ. လၢယွၤအဘျုးအဖှိၣ်အဃိဒီး မၤဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤခီဖျိ တၢ်အံးထွဲကွၢ်ထွဲကဟုကယာ်က့ၤပှၤဆူးပှၤဆါပှၤဂံၢ်စၢ်ဘါစၢ်သ့ၣ်တဖၣ်အသိး မ့ၢ်ခရံာ်အတၢ်မၤလၢမၤတ့ၢ်လံဝဲအဃိဒီး ကစၢ်ယွၤကဆိၣ်ဂ့ၤဒံးအီၤဒီးသူဒံးအီၤ လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤတက့ၢ်. ဒ်န့ၣ်အသိးပပုၢ်ဒ့ခွါ အဲၣ်ဒူဂီၤဟံၣ်ဖိဃီဖိဒူၣ်ဖိထၢဖိတဖၣ်စ့ၢ်ကီးလီၤ. အိၣ်လၢထံဂၤကီၢ်ဂၤ ဒီးသူၣ်လီၤဆီလီၤတ့ၢ်လံအသးအသိးန့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါစ့ၢ်ကီးအတၢ်ဖံးတၢ်မၤတဖၣ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါမူ ဒီးမၤလၤကပီၤဘၣ်ဒံးကစၢ်သးဘိယွၤ ဒီးကဲထီၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ် လၢတၢ်သးခုကစီၣ်တၢ်ဖံးတၢ်မၤအပူၤ ဒီးလၢဟံၣ်ဃီ ဖိမါသ့ၣ်တဖၣ်အဂီၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး ပပုၢ်ဒ့မုၣ် သရၣ်မုၣ် မူဝါနီၢ်ကစၢ်ဒၣ်ဝဲ ကစၢ်ယွၤကဆိၣ်ဂ့ၤဆိၣ်ဝါအီၤ, ညၣ်နီၣ်ဂ့ၤနီၢ်ကစၢ်ဒၣ်ဝဲ ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤတက့ၢ်. ဃုာ်ဒီးပုၢ်ဒ့ခွါပီလူးလၢတၢ်ဖံးတၢ်မၤအပူၤ လၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိန့ၣ်ဒီး ဖိခွါဖိအနီၢ်ကစၢ်ဒၣ်ဝဲစ့ၢ်ကီးန့ၣ်ဒီး မၤလိမၤဒိးဘၣ်တၢ် အိၣ်ဒီးတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အသိး တၢ်တိာ်တၢ်မုၢ်လၢ်သ့ၣ်တဖၣ်ဒ်န့ၣ်အိၣ်ဝဲဒၣ်အါမးစ့ၢ်ကီးလီၤ. ဒ်မ့ၢ်ပှၤသးစၢ် ကမ့ၢ်ဖိရၤလၢပာ်ဒိၣ်ယွၤသန့ၤသးလၢကစၢ် အိၣ်မူဒ်တၢ်ဘၣ်ကစၢ်သးဘိယွၤအသး တၢ်တိာ်တၢ်မုၢ်လၢ်တမံၤလၢ်လၢ်စ့ၢ်ကီးန့ၣ် ကမ့ၢ်ဖိရၤလၢ သန့ၤသးလၢကစၢ်သးဘိယွၤ ဒီးကစၢ်ကမၤလၢပှဲၤက့ၤတၢ်တိာ်တၢ်မုၢ်လၢ်သ့ၣ်တဖၣ် ဟံၣ်ဖိဃီဖိတဖၣ်ကဘၣ်ဆိၣ်ဂ့ၤဆိၣ်ဝါမူ ဒီးလဲၤခီဖျိဘၣ်ဒံးမုၢ်နံၤမုၢ်သီဆူညါ လၢယွၤတၢ်ဆိၣ်ဂ့ၤကသ့န့ၣ် မၤစၢၤန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပပုၢ်ဒ့မုၣ်သရၣ်မုၣ်ဖိယိာ်နီၢ်ကစၢ်ဒၣ်ဝဲစ့ၢ်ကီးတက့ၢ်. ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တက့ၢ်. ဒ်မ့ၢ်ပှၤသးစၢ်ပှၤသဘျ့တဂၤအသိး မ့ၢ်ပှၤအိၣ်ဒီးတၢ်ကူၣ်ဘၣ်ကူၣ်သ့တဂၤလီၤ. လၢတၢ်ဖံးတၢ်မၤတၢ်အိၣ်တၢ်ဆိးအလီၢ် သူၣ်လီၤဆီလီၤအသးလီၤစ့ၢ်ကီးန့ၣ်ဒီး ကကဲထီၣ်စ့ၢ်ကီးတၢ်ဆိၣ်ဂ့ၤကျဲးစၢးတၢ်အုၣ်သးအဂ့ၤကတၢၢ် မူဒီးလဲၤခီဖျိဘၣ်ဒံးမုၢ်နံၤမုၢ်သီဆူညါလၢယွၤတၢ်ဆိၣ်ဂ့ၤန့ၣ်တက့ၢ်. ပၢ်ယွၤဧၢ, စံးဘျုးက့ၤနမံၤနဖှိၣ်ဒိၣ်မးလၢနဆိၣ်ဂ့ၤက့ၤဝဲဒၣ် ဖိမုၣ်သရၣ်မုၣ်စ့ဖီနီၢ်ကစၢ်ဒၣ်ဝဲလီၤ. မ့ၢ်ဖိမုၣ်တဂၤလၢဟ့ၣ်လီၤပာ်စီဆှံအသးလၢတၢ်သးခုကစီၣ်တၢ်ဖံးတၢ်မၤ မူဝဲမၤဝဲအဂ့ၤကတၢၢ်, ဒီးသူၣ်ထီၣ်ဘၣ်စ့ၢ်ကီးခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအသိးန့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါက့ၤအတၢ်တိာ်တၢ်မုၢ်လၢ်လီၤ. ပသ့ၣ်ညါလၢဖိခွါဒိၣ်နီၢ်ကစၢ်ဒၣ်ဝဲ သးလီဝဲဒၣ်အစၢၤအသွဲၣ်အချံအသၣ်, ဒ်အမ့ၢ်ဝဲဒၣ်တၢ်န့ၢ်သါလၢအမ့ၢ်ဖိသ့ၣ်တဖၣ်လီၤ. အဃိဒီးပဃ့ကညးလၢကစၢ်သးဘိယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ ဒ်အဝဲသ့ၣ်တဖၣ်သူၣ်ထီၣ်တ့ၢ်လံဟံၣ်ဃီ ဒ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအသိး, ကစၢ်အကလုၢ်ကထါတဲဘၣ်ပှၤ, ပဖိပလံၤမ့ၢ်တၢ်န့ၢ်သါလၢယွၤ, အဃိဒီးကစၢ်ယွၤကဆိၣ်ဂ့ၤဆိၣ်ဝါက့ၤဒၢလီၤ, ဒီးကစၢ်သးဘိယွၤကဆိၣ်ဂ့ၤက့ၤချံသၣ်စၢၤသွဲၣ်တဖၣ် ကဒိးန့ၢ်ဘၣ်ဝဲ, ဒီးကမ့ၢ်ဟံၣ်ဖိဃီဖိလၢ လဲၤခီဖျိမုၢ်နံၤမုၢ်သီဆူညါလၢတၢ်အဲၣ်ယွၤပျံၤယွၤပာ်ဒိၣ်ယွၤဒီးဘၣ်ဆိၣ်ဂ့ၤဆိၣ်ဝါထူးထီၣ်လၢနီၢ်ခိနီၢ်သး, ကသ့န့ၣ်ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒီပုၢ်ဒီဝဲၢ်လၢဘၣ်ထွဲဒီးခံခီယာ်ခီလဲၣ်စ့ၢ်ကီး ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့, ကဘၣ်ဆိၣ်ဂ့ၤဆိၣ်ဝါကိးဂၤဒဲးတက့ၢ်. ပသ့ၣ်ညါစ့ၢ်ကီးလၢ ဖိဒါမိၢ်ဖိဒါပၢ်သ့ၣ်တဖၣ်သ့ၣ်စ့ၢ်ကီး သူၣ်လီၤဆီလီၤအသးလၢမၤပာ် လၢနါလီတၢ်မၢလီၤ တၢ်သးခုကစီၣ်တၢ်ဖံးတၢ်မၤစ့ၢ်ကီးန့ၣ်ဒီး မူသကိးလဲၤသကိးတၢ်, ဒီးပသ့ၣ်ညါစ့ၢ်ကီးလၢဖိဒါပၢ်န့ၣ်ဒီး ကစၢ်ယွၤသူအီၤဆိးကါအီၤဆိၣ်ဂ့ၤဆိၣ်ဝါတ့ၢ်လံအီၤအသိးန့ၣ်ဒီး မုၢ်နံၤမုၢ်သီဆူညါလၢကလဲၤခီဖျိလၢတၢ်ဖံးတၢ်မၤအပူၤစ့ၢ်ကီး ကစၢ်ကဆိၣ်ဂ့ၤဆိၣ်ဝါအီၤမၤပှဲၤက့ၤတၢ်တိာ်တၢ်မုၢ်လၢ်သ့ၣ်တဖၣ်, ဒီးလၢမၤပာ် နါလီတၢ်မၢလီၤစ့ၢ်ကီးန့ၣ်ဒီး တၢ်မူထီၣ်ဂဲၤထီၣ်ကမၤအသး ဒီးခရံာ်ဖိဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်စ့ၢ်ကီးန့ၣ်ဒီး ကမ့ၢ်ပှၤလၢမၤသကိးတၢ်သးခုကစီၣ်တၢ်ဖံးတၢ်မၤ ကဲထီၣ်ဘၣ်စ့ၢ်ကီးဒ်ပှၤအုၣ်သးအဂ့ၤကတၢၢ် ဆူကလုာ်ဂၤသ့ၣ်တဖၣ်အသိးအကျါ, ဒီးမၤန့ၢ်က့ၤသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဒီးဆှၢက့ၤဝဲဆူခရံာ်အိၣ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. စံးဘျုးကစၢ်ယွၤလၢဆိၣ်ဂ့ၤက့ၤဝဲဒၣ်ပခးတၢ် အတၢ်လဲၤတနံၣ်တလါညါအံၤစ့ၢ်ကီးန့ၣ်လီၤ. လၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိဒီးပအိၣ်စ့ၢ်ကီးဒီး ပသရၣ်မုၣ်သ့ၣ်တဖၣ်လၢမၤသကိးတၢ်ဒ်အမ့ၢ်ဝဲဒၣ် ဖိမုၣ် သရၣ်မုၣ်တံတံမ့ၢ်ဂ့ၤ, ဒီးဒ်န့ၣ်အသိး ပပုၢ်ဒ့မုၣ်သရၣ်မုၣ်ဖီကမိၣ်မ့ၢ်ဂ့ၤ, ဒီးဒ်န့ၣ်အသိးသရၣ်မုၣ်ဘီၡံသ့ၣ်တဖၣ်, ဒီးသရၣ်မုၣ်မူၡံအါသ့ၣ်တဖၣ်လၢတၢ်မၤသကိးတၢ် ဟ့ၣ်လီၤပာ်စီဆှံတ့ၢ်လံအသးဒီးမူသကိးလဲၤသကိးတ့ၢ်လံဝဲဃုာ်ဒီး ပပုၢ်ဒ့မုၣ်ဆိၣ်ဝူပအိၣ်နီၢ်ကစၢ်ဒၣ်ဝဲ လၢတၢ်မၤသကိးတၢ်န့ၣ်ဒီး ခိၣ်နၢ်သ့ၣ်တဖၣ်န့ၣ်ဒီး မ့ၢ်ပှၤလၢတူၢ်ဆါခီၣ်ဆါအသးဟ့ၣ်လီၤတ့ၢ်လံအသး လၢဖိဒံဖိသၣ်သ့ၣ်တဖၣ်ကဒိးန့ၢ်ဘၣ်ဝဲဒၣ် ကစၢ်ယွၤအကလုၢ်ကထါအသိးန့ၣ်ဒီး တၢ်လဲၤခီဖျိဒ်အိၣ်ဝဲဒၣ်အါမံၤအါကလုာ်ကစီဒီလီၤ. ဘၣ်ဆၣ်တၢ်ကူၣ်သ့တၢ်သ့ၣ်ညါ ကမ့ၢ်တၢ်ခီဖျိကစၢ်သးဘိယွၤအအိၣ်ဒီး ခိၣ်နၢ်တဖၣ် လၢတၢ်ဖံးတၢ်မၤအပူၤစ့ၢ်ကီးန့ၣ်ဒီး လၢတၢ်မၤသကိးတၢ်န့ၣ်ဒီး ဘၣ်ထွဲစ့ၢ်ကီးဒီး တၢ်အိၣ်ဖှိၣ်ခိၣ်နၢ် သူၣ်က့သးပှၢ် သူၣ်ဘီၣ်သးစၢ် ဖိဒံဖိသၣ်အသိးန့ၣ်ဒီး တၢ်သမူတၢ်လဲၤခါဆူညါန့ၣ်န့ၣ်ဒီး ပဃ့ကညးလၢကစၢ်သးဘိယွၤကဆှၢဒံးအီၤ ဆိၣ်ဂ့ၤဆိၣ်ဝါဘၣ်ဒံးအီၤ ဟ့ၣ်ဒံးအီၤနီၢ်ခိဂံၢ်ဘါသးဂံၢ်ဘါလၢလၢပှဲၤပှဲၤ လၢကဂဲၤဆၢထၢၣ်လၢယွၤတၢ်သးခုကစီၣ်တၢ်ဖံးတၢ်မၤဒီး မၤလၤမၤကပီၤဘၣ်ဒံးကစၢ်သးဘိယွၤဒီး ကဲထီၣ်ဘၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ် ဒီးပခးတၢ်အတၢ်လဲၤဆူညါစ့ၢ်ကီးန့ၣ် လၢယွၤအဘျုးအဖှိၣ်အဃိဒီး ကမူထီၣ်ဂဲၤထီၣ်ကဒိၣ်ထီၣ်ထီထီၣ်ဒီး ဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ်ဒီး ကမ့ၢ်ဖိတဖၣ်လၢဒိကနၣ်တၢ် သ့ပာ်ကဲတၢ် ကမ့ၢ်ပှၤလၢအဲၣ်ယွၤပျံၤယွၤပာ်ဒိၣ်ယွၤ ဖဲဘူၣ်ထီၣ်ဘါထီၣ်ကစၢ်သးဘိယွၤတဘျီလၢ်လၢ်န့ၣ်ဒီး ကဘူၣ်ထီၣ်ဘါထီၣ်ယွၤလၢတၢ်သညိးသပှၢ်အပူၤ ဒီးသုတလိၣ်ခိၣ်လိၣ်ကွဲ သုတကတိၤတၢ်တဂ့ၤအဂီၢ်န့ၣ်ဒီး ကစၢ်ယွၤဧၢ ဝံသးစူၤဆိၣ်ဂ့ၤဘၣ်စ့ၢ်ကီး ဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပသ့ၣ်ညါလၢမ့ၢ်ပှၤသ့ၣ်တဖၣ်လၢအသးကဆှီလီၤ. အဃိဒီးဖဲဟဲဘူၣ်ထီၣ်ဘါယွၤတဘျီလၢ်လၢ်န့ၣ်ဒီး ဒ်တၢ်သ့တၢ်လၢ်လၢအိၣ်ဒီးန့ၣ် မၤလၤကပီၤကစၢ်ယွၤအဂ့ၤဒီးအဂ့ၤကတၢၢ်အသိးန့ၣ်ဒီး ကမ့ၢ်ပှၤသ့ၣ်တဖၣ်လၢလုၢ်ထီၣ်ပာ်စီဆှံအနီၢ်ခိနီၢ်သး ဒီးကဒိကနၣ်တၢ် ဒီးကမၤန့ၢ်စ့ၢ်ကီးကစၢ်ယွၤအကလုၢ်ကထါ လၢအတၢ်အိၣ်မူပူၤဒီး မုၢ်တနံၤကကဲထီၣ်ဘၣ်စ့ၢ်ကီး ပှၤကူၣ်ဘၣ်ကူၣ်သ့ ပှၤခိၣ်ပှၤနၢ် ပှၤလုၢ်ဒိၣ်ပှ့ၤဒိၣ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးနဆိၣ်ဂ့ၤတ့ၢ်လံပတီၢ်ဘျီကၠိအတၢ်လဲၤလီၤ. လၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ် တနံၣ်တလါညါအံၤစ့ၢ်ကီးန့ၣ်ဒီး ပသရၣ်မုၣ်သ့ၣ်တဖၣ် မူသကိးမၤသကိးတၢ်အဂ့ၤကတၢၢ်အသိးဒီး ပသ့ၣ်ညါလၢဖိမုၣ်ဖိခွါဖိလံၤကိးဂၤဒဲးစ့ၢ်ကီး အိၣ်ဆူၣ်အိၣ်ချ့ ဒီးသူၣ်ဖှံသးညီအသိးန့ၣ်ဒီး တလါညါအံၤဒ်မ့ၢ်ဝဲဒၣ်ကစၢ်ခရံာ်တၢ်ဖျၢၣ်ဆၢက့ၤအလါအသိးန့ၣ်ဒီး ဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢဖိမုၣ်ဖိခွါဖိလံၤကိးဂၤဒဲးကအိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါ, ဒီးလီၤလီၤဆီဆီဒၣ်တၢ်တနွံညါအံၤလၢ မုၢ်ထူၣ်တၢ်ဘါအဆၢကတီၢ်န့ၣ်အိၣ်စ့ၢ်ကီးဒီး တၢ်မၤလၤကပီၤကစၢ်သးဘိယွၤခီဖျိ တၢ်သူၣ်ဝံၣ်သးဆၢ တၢ်ရဲၣ်တၢ်ကျဲၤသ့ၣ်တဖၣ်အိၣ်ဝဲအသိးန့ၣ် ဒ်ပခိၣ်ပနၢ်သ့ၣ်တဖၣ် ဒီးတၢ်ရဲၣ်တၢ်ကျဲၤအသိးန့ၣ် ကစၢ်ယွၤကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ်ကိးဂၤဒဲး, ကမၤလၤကပီၤဘၣ်ကစၢ်သးဘိယွၤအဂ့ၤဒီးအဂ့ၤကတၢၢ်, ဒီးကဒိးန့ၢ်ဘၣ်ဝဲဒၣ်တၢ်ဘျုးတၢ်ဆိၣ်ဂ့ၤခီဖျိကစၢ်သးဘိယွၤအအိၣ်, ဒီးကမ့ၢ်ဖိတဖၣ်လၢဒိၣ်ထီၣ်ပှဲၤဒီးတၢ်သ့ၣ်ညါယွၤပာ်ဒိၣ်ယွၤဒီးဘၣ်ဆိၣ်ဂ့ၤဆိၣ်ဝါလၢသးသမူတၢ်လဲၤပူၤဃုာ်ဒီး ခိၣ်နၢ်သ့ၣ်တဖၣ်လၢအဆှၢအဝဲသ့ၣ်တဖၣ်ကိးဂၤဒဲးစ့ၢ်ကီး ကဒိးန့ၢ်ဘၣ်စ့ၢ်ကီးတၢ်သူၣ်ခုသးခုတၢ်သူၣ်မံသးမုာ် တၢ်အိၣ်ဆူၣ်အိၣ်ချ့ကသ့ဝဲအီၤန့ၣ် ပလိၣ်ဘၣ်စ့ၢ်ကီးဒ်ယွၤအတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးလီၤ. အဝဲသ့ၣ်တဖၣ်အိၣ်ကတဲာ်ကတီၤတ့ၢ်လံအသး လၢတၢ်ကၠီၣ်သကိးတၢ်သူၣ်ဝံၣ်သးဆၢလၢတၢ်မၤလၤကပီၤကစၢ်သးဘိယွၤ လၢမ့ၢ်ဝဲဒၣ် Kentucky တၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. တဟါဘၣ်တဟါ ဂုာ်ကျဲးစၢးဝဲအဂ့ၤကတၢၢ်ဒီး ပာ်ဖှိၣ်ထီၣ်သကိးသးဒီးကၠီၣ်သကိးတၢ်သူၣ်ဝံၣ်သးဆၢအသိး ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒ်ပပုၢ်ဒ့ခွါသရၣ်ဟ့ၣ်သါလၢတၢ်ဟ့ၣ်လီၤသးလၢတၢ်မၤသကိးတၢ် တၢ်ဘၣ်ထွဲဒီးသူၣ်ဘီၣ်သးစၢ်ခဲလၢာ် ကမ့ၢ်တၢ်ဘၣ်ထွဲလၢဆှၢဒီးတၢ်အဲၣ်တၢ်ကွံ တၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး ဒီးမူသကိးလဲၤသကိးတၢ်ထွဲဘၣ်ထွဲဘၣ် လၢယွၤအတၢ်ဆိၣ်ဂ့ၤကသ့န့ၣ် ပၢ်ယွၤဧၢ, ပလိၣ်ဘၣ်စ့ၢ်ကီးနတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ. တနံၤညါအံၤစ့ၢ်ကီးန့ၣ်ဒီး ပအိၣ်စ့ၢ်ကီးန့ၣ်ဒီး တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်လၢတၢ်ဘိၣ်ဘံက့ၤဝဲဒၣ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်တဂၤဘၣ်တဂၤအသိးန့ၣ်ဒီး ဘါထုကဖၣ်ဆၢဂ့ၤဆၢဝါက့ၤလၢတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ကပာ်ဖှိၣ်ထီၣ်သကိးသးလၢတၢ်သးတဖျၢၣ်ဃီ, အိၣ်ဒီးတၢ်ဆၢဂ့ၤဆၢဝါဘိၣ်ဘံဘါထုကဖၣ်စ့ၢ်ကီးလၢ တၢ်အိၣ်ဖှိၣ်ဖိသ့ၣ်တဖၣ်အဂီၢ်သတးဒီး ယွၤကစၢ်ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ကမၤသကိးတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး, တၢ်စိတၢ်ကမီၤကအိၣ်ဒီးအီၤ, ဒီးတၢ်ကူၣ်သ့တၢ် ဒုးတၢ်ကျဲတမံၤလၢ်လၢ်န့ၣ်ဒီး ကမ့ၢ်ဒၣ်ဝဲတၢ်ကူၣ်သ့တၢ်သ့ၣ်ညါခီဖျိကစၢ်သးဘိယွၤအအိၣ်, ခိၣ်နၢ်ကိးဂၤဒဲးစ့ၢ်ကီးကဘၣ်ဆိၣ်ဂ့ၤဆိၣ်ဝါလၢနီၢ်ခိနီၢ်သးကသ့န့ၣ်, ပၢ်ယွၤဧၢ, ပလိၣ်ဘၣ်စ့ၢ်ကီးဒ်နတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးနကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢ တနံၤအံၤစ့ၢ်ကီးန့ၣ်န့ၣ်ဒီး တုၤလၢဟါဆၢကတီၢ်န့ၣ်အိၣ်စ့ၢ်ကီးဒီး သူၣ်ဘီၣ်သးစၢ်သ့ၣ်တဖၣ် ကစီၤတၢ်သးဝံၣ်မ့ၢ်ဂ့ၤ, တၢ်မၤလိကစၢ်ယွၤအကလုၢ်ကထါမ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီး ပခိၣ်ပနၢ် ပသရၣ်သမါသ့ၣ်တဖၣ်လၢကၠီခိၣ်ရိၣ်မဲဒီးဟ့ၣ်လီၤတ့ၢ်လံအသးကိးဂၤဒဲးအဂီၢ်, ဒီးဒ်န့ၣ်အသိး ဟါခီန့ၣ်အိၣ်စ့ၢ်ကီးဝဲဒၣ်ဒီး 4 နၣ်ရံၣ်အဆၢကတီၢ်န့ၣ်န့ၣ် အိၣ်စ့ၢ်ကီးဒီးတၢ်မၤလိလံာ်စီဆှံ လၢပညါကနဲထူမီၣ်အဟံၣ်, အဃိဒီးကစၢ်ကဆိၣ်ဂ့ၤက့ၤဘၣ်စ့ၢ်ကီးဒ် ပသရၣ်မုၣ်သ့ၣ်တဖၣ် ပသရၣ်လၢကဟ့ၣ်ခီဟ့ၣ်နီၤစ့ၢ်ကီးကစၢ်ယွၤအကလုၢ်ကထါ, ကစၢ်ယွၤကဆိၣ်ဂ့ၤဆိၣ်ဝါအီၤဒီးသူအီၤ, ဒီးကရူၢ်ဖိသ့ၣ်တဖၣ်စ့ၢ်ကီးန့ၣ် လၢဟဲမၤလိတၢ်ကိးဂၤဒဲးစ့ၢ်ကီးန့ၣ်ဒီး ကဒိးန့ၢ်ဘၣ်စ့ၢ်ကီးဝဲဒၣ် သးအဂံၢ်ဘါဒီးကမ့ၢ်ပှၤတဖၣ်လၢဒိၣ်တုာ်ခိၣ်ပှဲၤလၢနီၢ်ခိနီၢ်သးဒီး ကဲထီၣ်စ့ၢ်ကီးဒ်ပှၤအုၣ်သးအဂ့ၤကတၢၢ်လၢသးသမူတၢ်လဲၤခါဆူညါအဂီၢ်သ့န့ၣ် ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပအိၣ်စ့ၢ်ကီးဒ်ဒီး ဒီနွံညါအတၢ်ရဲၣ်တၢ်ကျဲၤ လၢအမ့ၢ်ဝဲဒၣ်နွံဖးဖီတၢ်ဘူၣ်တၢ်ဘါမ့ၢ်ဂ့ၤ, ဒ်န့ၣ်အသိးမုၢ်လွံၢ်နံၤဟါခီအိၣ်စ့ၢ်ကီးဒီးတၢ်မၤလိကစၢ်ယွၤအကလုၢ်ကထါမ့ၢ်ဂ့ၤ, ဘါထုကဖၣ်ဆိဒီးဆၢဂ့ၤဆၢဝါဆိစ့ၢ်ကီး လၢပပုၢ်ဒ့မုၣ်သရၣ်မုၣ်လ့နီၢ်ကစၢ်ဒၣ်ဝဲ ကဘၣ်အိၣ်ကတဲာ်ကတီၤသးလၢကဟ့ၣ်ခီဟ့ၣ်နီၤစ့ၢ်ကီးကစၢ်ယွၤအကလုၢ်ကထါအသိးန့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါအီၤ ဒီးကစၢ်သးဘိယွၤကဒုးကူၣ်ဘၣ်ဖးသ့စ့ၢ်ကီးအီၤ ဒီးကမ့ၢ်ခိၣ်နၢ်တဂၤလၢဟ့ၣ်လီၤတ့ၢ်လံအသး ဒီးမၤလၤကပီၤတ့ၢ်လံကစၢ်သးဘိယွၤအဂ့ၤဒီးအဂ့ၤကတၢၢ်အသိးန့ၣ်ဒီး ကစၢ်ယွၤကသူအီၤဆိးကါအီၤ ဒီးကဲထီၣ်စ့ၢ်ကီးဒ်ပှၤအုၣ်သးအဂ့ၤကတၢၢ် လၢသးသမူတၢ်လဲၤအပူၤ ဒီးတမ့ၢ်ထဲလၢတၢ်အိၣ်ဖှိၣ်တဖုဘၣ်, လၢတၢ်အိၣ်ဖှိၣ်အါဖုလၢကီၢ်အါဘ့ၣ်ဆူထံဂၤကီၢ်ဂၤဒၣ်လဲာ် ကဲထီၣ်စ့ၢ်ကီးဒ်ပှၤအုၣ်သးအဂ့ၤကတၢၢ်ကသ့န့ၣ် သူဘၣ်စ့ၢ်ကီးအီၤဒီးဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤလၢသးသမူတၢ်လဲၤဃုာ်ဒီး ပသရၣ်ဟ့ၣ်သါ ဒီးဖိမုၣ်ဖိခွါခံဂၤလၢကဆိၣ်ဂ့ၤဆိၣ်ဒီးဟ့ၣ်န့ၢ်သါစ့ၢ်ကီးန့ၣ်တက့ၢ်. ပစံးဘျုးက့ၤကစၢ်ဘျုးဖှိၣ်ဒိၣ်မးလၢ ပခရံာ်တၢ်အိၣ်ဖှိၣ်တဖုအံၤမူဒီးလဲၤဒံးတၢ် ဒီးကဲထီၣ်စ့ၢ်ကီးတၢ်ဆိၣ်ဂ့ၤအကျဲးစၢးအဂ့ၤကတၢၢ်အသိးန့ၣ်ဒီး ပလိၣ်ဘၣ်စ့ၢ်ကီးဒ်တၢ်ဆိၣ်ဂ့ၤလၢ ပတၢ်အိၣ်ဖှိၣ်သရၣ်အဂီၢ်လီၤ. ပသ့ၣ်ညါစ့ၢ်ကီးလၢမ့ၢ်ပှၤကွၢ်သိတဂၤလၢဟ့ၣ်လီၤတ့ၢ်လံအသး လၢဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်သတးဒီးန့ၣ်ဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲစ့ၢ်ကီးန့ၣ်ဒီး ပတမ့ၢ်ပှၤလၢအကၢၣ်ဘၣ်, မ့ၢ်ပှၤလၢအခုၣ်တဂၤ လၢဘၣ်ဖးလံာ်ဖးလဲၢ်အိၣ်ကတဲာ်ကတီၤအသး, တနၤတနၤဒၣ်လဲာ်ခီဖျိလၢဖးလံာ်ဖးလဲၢ်အိၣ်ကတဲာ်ကတီၤအသး, လၢတၢ်ထုးထီၣ်တၢ်သူၣ်ဝံၣ်သးဆၢ, လၢတၢ်ဆၢဂ့ၤဆၢဝါဖိလံၤသ့ၣ်တဖၣ်အဃိန့ၣ်ဒီး တနၤတနၤစ့ၢ်ကီးန့ၣ်န့ၣ် တၢ်မံတၢ်ဂဲၤစ့ၢ်ကီးစှၤဝဲလီၤ. အဃိဒီးပဃ့ကညးလၢကစၢ်သးဘိယွၤကမၤပှဲၤက့ၤ နီၢ်ခိဂံၢ်ဘါလၢလၢပှဲၤပှဲၤ, ဒီးတၢ်ကစၢ်သးဘိယွၤကဆိၣ်ဂ့ၤအီၤဒီးကအိၣ်ဆူၣ်အိၣ်ချ့ မူဒီးမၤဘၣ်ဒ်ယွၤအတၢ်ဖံးတၢ်မၤဒီးကဲထီၣ်ဘၣ်စ့ၢ်ကီးဒ်တၢ်ဆိၣ်ဂ့ၤကျဲးစၢးတၢ်အုၣ်သးအဂ့ၤကတၢၢ် လၢသးသမူတၢ်လဲၤခါဆူညါ, ဒီးဒ်န့ၣ်အသိး မုၢ်ဂီၤနၣ်ရံၣ်အံၤစ့ၢ်ကီးန့ၣ်န့ၣ်ဒီး ဒ်ဖိလံၤသ့ၣ်တဖၣ်ကွဲအီၤ လၢအဝဲသ့ၣ်တဖၣ်ကလဲၤဒီးအိၣ်ဒီးတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါ အသိးန့ၣ်န့ၣ်ဒီး တဂီၤညါအံၤ လၢတၢ်ဒိးထီၣ်သိလ့ၣ်ဒီးတၢ်လဲၤသကိးတၢ်ဃုာ်ဒီး ပပုၢ်ဒ့ခွါသရၣ် အဂုၤအဂၤသ့ၣ်တဖၣ်ဒီးဖိစၢၤသ့ၣ်တဖၣ် လၢတၢ်လဲၤသကိးဃုာ်ဒီးသူၣ်ဘီၣ်သးစၢ်တနီၤ ကစၢ်ယွၤကဆှၢအီၤ လဲၤတၢ်ဒီးအီၤဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤတက့ၢ်. သိလ့ၣ်တၢ်လဲၤတၢ်က့ၤကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ ထံကီၢ်တၢ်တြီမၤတၢ် တၢ်ကိၢ်တၢ်ဂီၤတၢ်ဘၣ်အသးကလုာ်ကလုာ် ခီဖျိလၢကစၢ်သးဘိယွၤလဲၤတၢ်ဒီးအီၤအဃိန့ၣ်ဒီး အဝဲသ့ၣ်တဖၣ်ကလဲၤတုၤဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်လၢတၢ်လၢကဆီဒဲ ဒီးတဘျီဃီလၢတၢ်ဘူၣ်သကိးဘါသကိးယွၤစ့ၢ်ကီး ကစၢ်ကအိၣ်ဒီးအီၤဆိၣ်ဂ့ၤဆိၣ်ဝါအီၤ တၢ်သုးတၢ်ကျဲၤတၢ်ရဲၣ်တၢ်ကျဲၤတမံၤလၢ်လၢ် တၢ်ဟ့ၣ်ထီၣ်ခဲလၢာ်န့ၣ်ကမ့ၢ်လၢယွၤအလၤကပီၤအဂီၢ် ဘူၣ်သကိးဘါသကိးယွၤရ့လိာ်သကိးသး မၤဝဲဒၣ်ခရံာ်အိၣ်ဖျဲၣ်အတၢ်ရဲၣ်တၢ်ကျဲၤဝံၤဒီး ကဟဲက့ၤကဒါက့ၤစ့ၢ်ကီး လၢယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်အဃိန့ၣ်ဒီး ကဟဲက့ၤကဒါက့ၤဝဲဒၣ် ကတုၤဝဲဒၣ်ဂ့ၤဂ့ၤဘၣ်ဘၣ် ပှဲၤဒီးမဲာ်ပှဲၤလီၤနါပှဲၤစးကသ့ဝဲအီၤန့ၣ်ဒီး မ့ၢ်ပတၢ်ဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢ ပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်လၢလဲၤသကိးတၢ်ကိးဂၤဒဲးအဂီၢ် လၢသးသမူလုၢ်ဒိၣ်ပှ့ၤဒိၣ်ကိးဖျၢၣ်ဒဲး သုတလီၤမၢ်တဂ့ၤ လၢယွၤအတၢ်ဆိၣ်ဂ့ၤအဃိဒီး ကမူသကိးလဲၤသကိးဘၣ်ထွဲမုာ်သကိးသးပှဲၤဒီးခရံာ်အတၢ်အဲၣ်တၢ်ကွံကသ့ ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်လၢတၢ်မၤသကိးတၢ်လီၤ. ပအိၣ်စ့ၢ်ကီးဒီးပလုၢ်သီဖီဒ့တၢ်မၤလီၢ်တၢ်သးခုကစီၣ်တၢ်ဖံးတၢ်မၤ ပသ့ၣ်ညါလၢမူဂ့ၤမး ပှၤမၤသကိးတၢ်ဖိကိးဂၤဒဲးစ့ၢ်ကီးန့ၣ် တဂၤလၢအလီၢ်အကျဲဒၣ်စ့ၢ်န့ၣ်ဒီး အဝဲသ့ၣ်တဖၣ်လီၤဘှံးလီၤတီၤဘၣ်ဆၣ်သနာ်က့န့ၣ်ဒီး ထီဘိန့ၣ်ဖဲပထံၣ်ဘၣ်အီၤန့ၣ်ဒီး အိၣ်ဒီးတၢ်မဲာ်မုာ်နါဆၢ အိၣ်ဒီးတၢ်သူၣ်ခုသးခုအသိးန့ၣ်ဒီး ဆၢတူၢ်လိာ်ပှၤ ဆၢရ့ဒီးပှၤ ဒီးပသ့ၣ်ညါလၢ ထီဘိန့ၣ်န့ၣ် အဝဲသ့ၣ်တဖၣ်န့ၣ် ဘၣ်ဟ့ၣ်လီၤအသးလၢတၢ်ဖီအီၣ်တ့ၢ်အီၤလီၤ. အဃိဒီး တၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီး အီၤတဂၤဒီးကိးဒံးနီၢ်ဂၤဒဲး ကမၤသကိးတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိးအပူၤ ကပူၤဖျဲးဒီး တၢ်ဆူးတၢ်ဆါတၢ်ဘၣ်ဒိဘၣ်ထံး အကလုာ်ကလုာ်ကသ့ဝဲန့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပနီၢ်အဲၣ်ထူနီၢ်ကစၢ်ဒၣ်ဝဲလၢတၢ်ဖံးတၢ်မၤအပူၤလီၤ. မ့ၢ်ခိၣ်နၢ်တဂၤလၢဟ့ၣ်လီၤတ့ၢ်လံအသး, ဒီးမ့ၢ်ခိၣ်နၢ်တဂၤလၢ ဘၣ်လဲၤခီဖျိကွၢ်ဆၢၣ်မဲာ် တၢ်ဆူးတၢ်ဆါအိၣ်စ့ၢ်ကီးန့ၣ်လီၤ. ကစၢ်ယွၤကတဲာ်ကတီၤက့ၤ လံာ်ထံပညၣ်ကလံၤသီၣ်ဂီၤခဲလၢာ် ခီဖျိလၢယွၤအတၢ်ဆိၣ်ဂ့ၤအဃိန့ၣ်ဒီး ကအိၣ်ဆူၣ်အိၣ်ချ့အိၣ်မူသးဝးသူၣ်ခုသးခုသူၣ်ဖှံသးညီဘၣ်ဒ်လၢဖိသိလံၤကျါ, ဒီးကမၤဘၣ်ဒ်ယွၤအတၢ်သးခုကစီၣ်တၢ်ဖံးတၢ်မၤ လၢဟ့ၣ်ကူၣ်ဟ့ၣ်ဖးတၢ်အလီၢ်မ့ၢ်ဂ့ၤ, လၢဒ်မ့ၢ်ပှၤပၢဆှၢတဂၤအသိးမ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤဆိၣ်ဝါဒီးသူဘၣ်ဒံးအီၤဃုာ်ဒီးဖိမုၣ်ဖိခွါဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးအီၤ, ပတံနီၢ်ကစၢ်ဒၣ်ဝဲလၢတၢ်လဲၤခီဖျိအပူၤစ့ၢ်ကီးန့ၣ် ဘၣ်တူၢ်ဘၣ်လဲၤခီဖျိစ့ၢ်ကီး နၢ်အတၢ်ဆါ ခးအတၢ်ဆါတမံၤအံၤန့ၣ် ယံာ်တ့ၢ်မးလံ. ကစၢ်ယွၤကတဲာ်ကတီၤက့ၤ တၢ်ဆိၣ်ဂ့ၤဆိၣ်ဝါလၢအဂီၢ်, ဒီးကစၢ်သးဘိယွၤကမၤဘျါက့ၤအီၤဒီးဒုးအိၣ်ဆူၣ်အိၣ်ချ့အီၤဒီး ကလဲၤခီဖျိဘၣ်ဒ်မုၢ်နံၤမုၢ်သီဆူညါလၢယွၤအတၢ်ဆိၣ်ဂ့ၤကသ့န့ၣ် မၤစၢၤန့ၣ်တက့ၢ်. လၢပသိးပကျါစ့ၢ်ကီးန့ၣ် အိၣ်စ့ၢ်ကီးဒီးမိၢ်သးပှၢ်ပၢ်သးပှၢ်သ့ၣ်တဖၣ် လၢမှံတံၢ်ပှၢ်ထီၣ်အဆၢကတီၢ်စ့ၢ်ကီးန့ၣ်လီၤ. ပသ့ၣ်နီၣ်လီၤဆီဒၣ်တၢ် ကညးအဲကလးမိၢ်မ့ၢ်ဂ့ၤ, ဒီးဒ်န့ၣ်အသိး ကညးဟုမုၣ်မိၢ်မ့ၢ်ဂ့ၤ, သရၣ်မုၣ်မဲရံမ့ၢ်ဂ့ၤ, ဒီးမၤမုၣ်မ့ၢ်ဂ့ၤလၢတၢ်မၤသကိးတၢ် မိၢ်သ့ၣ်တဖၣ်အံၤန့ၣ်န့ၣ်ဒီး 23 နံၣ်ဆူ 24 နံၣ်န့ၣ်န့ၣ်ဒီး အဝဲသ့ၣ်တဖၣ်အိၣ်ဒီးတၢ်ထုကဖၣ်ထးသွဲ လၢ တနွံတဘျီန့ၣ်န့ၣ်ဒီး မ့ၢ်မိၢ်သ့ၣ်တဖၣ်လၢဟ့ၣ်လီၤတ့ၢ်လံအသးဒီး လၢမှံတံၢ်ပှၢ်ထီၣ်အဆၢကတီၢ်ဒၣ်လဲာ်န့ၣ်ဒီး ပသ့ၣ်ညါလၢကစၢ်ယွၤဆိၣ်ဂ့ၤအီၤအဃိဒီး အိၣ်ဆူၣ်အိၣ်ချ့ လဲၤခီဖျိဝဲပှဲၤမးဒီးယွၤအတၢ်ဆိၣ်ဂ့ၤအသိးန့ၣ်ဒီး သးခုဝဲ သးမုာ်ဝဲခီဖျိလၢအဝဲသ့ၣ်တဖၣ် ပာ်ဖှိၣ်ထီၣ်သကိးဘၣ်အသးလၢတၢ်သးတဖျၢၣ်ဃီလၢအါနံၣ်အါလါကတီၢ်, ဒီးတၢ်ထုကဖၣ်ထးသွဲအံၤမူဒီးလဲၤဒံးတၢ်ဒီးကဲဘျုးကဲဖှိၣ်ဒံးအါမးလၢ တၢ်သးခုကစီၣ်တၢ်ဖံးတၢ်မၤအသိးန့ၣ်ဒီး ဆၢဂ့ၤဆၢဝါက့ၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဘီမုၢ်တၢ်သးခုကစီၣ်တၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ်ဒီး လၢဟံၣ်ဖိဃီဖိဒူၣ်ဖိထၢဖိ ဒီးပှၤအါဂၤအဂီၢ်စ့ၢ်ကီးန့ၣ်ဒီး မူတ့ၢ်လံဝဲအဃိဒီး ကစၢ်ယွၤကဆိၣ်ဂ့ၤဆိၣ်ဝါဒံးအီၤတက့ၢ်. ဒီးကစၢ်သးဘိယွၤကပာ်မူဒံးအီၤတက့ၢ်. ဒ်န့ၣ်အသိးလီၤ ဆိၣ်ဂ့ၤဘၣ်စ့ၢ်ကီးဒံး ပညါထံကီၢ်မိၢ်နီၢ်ကစၢ်ဒၣ်ဝဲကိးမုၢ်နံၤဒဲးစ့ၢ်ကီးန့ၣ်ဒီး အိးထီၣ်အဟံၣ် လၢပကလဲၤဒီးဘူၣ်သကိးဘါသကိးယွၤရ့လိာ်မုာ်သကိးသးအသိးန့ၣ်ဒီး ဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢပညါနီၢ်ကစၢ်ဒၣ်ဝဲ တၢ်တူၢ်ဘၣ်ဟီၣ်ခိၣ်အတၢ်ကွၢ်ဆၢၣ်မဲာ် မ့ၢ်ကီမ့ၢ်ခဲ တုၤလၢမဲာ်ထံမဲာ်နိဘၣ်လီၤ သူၣ်လီၤဘှံးသးလီၤတီၤဘၣ်ဆၣ်သနာ်က့န့ၣ် လၢကစၢ်ယွၤအပူၤန့ၣ်န့ၣ်ဒီး တၢ်နာ်တဆံးလီၤစှၤလီၤဘၣ်. သူၣ်လီၤတ့ၢ်လံအတၢ်စူၢ်တၢ်နာ်အဂ့ၢ်ယီယီဒီးမူတ့ၢ်လံဝဲအသိးန့ၣ်ဒီး ကစၢ်ယွၤကဆိၣ်ဂ့ၤဒံးအီၤဃုာ်ဒီးဖိလံၤလၢဘၣ်ထွဲဒီးကိးဂၤဒဲး ပပုၢ်သ့ၣ်တဖၣ်လၢတၢ်လဲၤတၢ်က့ၤတၢ်ဖံးတၢ်မၤ တဘျီဘျီဘၣ်လဲၤဘၣ်က့ၤလၢဒူသဝီစ့ၢ်ကီးအိၣ်ဝဲဒၣ်န့ၣ်လီၤ. အဃိဒီးကစၢ်ကွၢ်က့ၤ ဆိၣ်ဂ့ၤဆိၣ်ဝါက့ၤ စုထံၣ်တၢ်ဖံးတၢ်မၤကိးမံၤဒဲး ကဟဲစိာ်ဒီးတၢ်ဘျုးတၢ်ဆိၣ်ဂ့ၤ ဃုာ်ဒီး ဒဲးမုၣ်ဒီး လံၤဖိသ့ၣ်တဖၣ် လံၤမုၣ်လံၤခွါသ့ၣ်တဖၣ်လၢတၢ်မၤလိမၤဒိးအပူၤစ့ၢ်ကီး ကစၢ်ကွၢ်က့ၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအဝဲသ့ၣ်တဖၣ်တဂၤဒီးကိးဒံးနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးလီၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပဖုသးရဲၣ်ဘီပၢ်မ့ၢ်ဂ့ၤ, ကညးအ့ဖြ့ၣ်မိၢ်မ့ၢ်ဂ့ၤ လၢမှံတံၢ်ပှၢ်ထီၣ်အဆၢကတီၢ်လီၤ. မိၢ်ပၢ်ခိၣ်နၢ်တဖၣ်အံၤန့ၣ်န့ၣ်ဒီး လၢပတၢ်အိၣ်ဖှိၣ်ကကဲထီၣ်အဂီၢ်န့ၣ်ဒီး အဝဲသ့ၣ်တဖၣ်န့ၣ်မ့ၢ်ပှၤတဖၣ်လၢသူၣ်လီၤဆီလီၤန့ၢ်ပှၤ တၢ်အိၣ်ဖှိၣ်အခီၣ်ထံးခီၣ်ဘိဒီးတူၢ်ဆါခီၣ်ဆါအသး ဟ့ၣ်လီၤတ့ၢ်လံအသး လၢအဝဲသ့ၣ်တဖၣ်မၤတၢ်အစိၤန့ၣ်ဒီး ဘၣ်ဟးလၢဟံၣ်တဖျၢၣ်တဖျၢၣ် ဟးရ့လိာ်မုာ်သကိးသး ဒီးဒ်န့ၣ်ဘၣ်ဆၢတၢ်မၤဘူၣ်မၤတီၢ်သ့ၣ်တဖၣ် ဒ်သိးပကရ့လိာ်မုာ်လိာ်ဘၣ်သးဒီးဟံၣ်ဖိဃီဖိတဖၣ် ဘၣ်ဟးလၢဟံၣ်တဖျၢၣ်ဘၣ်တဖျၢၣ် မိၢ်တဂၤအံၤန့ၣ်ဒီး ပသ့ၣ်ညါလၢတူၢ်ဆါခီၣ်ဆါအသးဟ့ၣ်လီၤအသး တုၤလၢမှံတံၢ်ပှၢ်ထီၣ်အဆၢကတီၢ်ဒၣ်လဲာ်န့ၣ်ဒီး တၢ်ဖံးတၢ်မၤလၢမၤတ့ၢ်ဝဲတဖၣ်န့ၣ် တသးပ့ၤနီၣ်ဝဲဘၣ် တဲထီၣ်ဝဲတမံၤဘၣ်တမံၤလၢတၢ်မၤသကိးတၢ်အဃိဒီး ဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢပဖုအ့ဖြ့ၣ်မိၢ် ကစၢ်ယွၤပာ်မူဒံးအီၤလၢပဝဲဖိသိလ့ၣ်ကျါအဃိဒီး စံးဘျုးကစၢ်ယွၤအဘျုးဖှိၣ်ဒိၣ်မးလီၤ. ဆၢကဒီးအီၤ မုၢ်နံၤမုၢ်သီဆူညါလၢကလဲၤခီဖျိဝဲဃုာ်ဒီး ဖိမုၣ်ဖိခွါဖိလံၤကိးဂၤဒဲးကဘၣ်ဆိၣ်ဂ့ၤဆိၣ်ဝါလၢယွၤန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ပသရၣ်မုၣ်တၢ်မူမိၢ်နီၢ်ကစၢ်ဒၣ်ဝဲလီၤ. ဖဲအဝဲထံၣ်ပှၤတဘျီလၢ်လၢ်န့ၣ် သူၣ်ခုသးခု ဒီးသ့ၣ်နီၣ်ထီၣ်က့ၤဝဲဒၣ်ပတံၤသရၣ်စီၤဝါ လၢတဘျီအခါမ့ၢ်ပှၤလၢမၤတ့ၢ်လံတၢ်လၢပတၢ်အိၣ်ဖှိၣ်အပူၤန့ၣ်လီၤ. ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤတက့ၢ်. ပသရၣ်မုၣ်နီၢ်ကစၢ်ဒၣ်ဝဲအိၣ်ဒီး အစုတၢ်အတၢ်ဆူးတၢ်ဆါဒီးဘၣ်တူၢ်ဝဲဒီးဘၣ်ဝံဃာ်ဝဲဒၣ်လၢအလိၤလီၤ. အဃိဒီးကစၢ်ယွၤကတဲာ်ကတီၤက့ၤထူၣ်ဖျဲးဃံဝဲခဲလၢာ် ကဘၣ်လီၤဘၣ်စးက့ၤဝဲ ဒီးကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢမှံတံၢ်ပှၢ်ထီၣ်အဆၢကတီၢ်စ့ၢ်ကီး ကစၢ်ဆိၣ်ဂ့ၤတ့ၢ်လံအီၤဒီးပာ်မူတ့ၢ်လံအီၤလၢဖိသိလ့ၣ်ကျါအဃိန့ၣ်ဒီး ကလဲၤခီဖျိဘၣ်ဒံးမုၢ်နံၤမုၢ်သီဆူညါလၢယွၤအတၢ်ဆိၣ်ဂ့ၤ အိၣ်ဆူၣ်အိၣ်ချ့ ဘၣ်ဆိၣ်ဂ့ၤဆိၣ်ဝါဃုာ်ဒီးဖိမုၣ်ဖိခွါ ဒဲးမုၣ်ဒီးလံၤသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပတၢ်အိၣ်ဖှိၣ်ခိၣ်နၢ် လၢတၢ်မၤသကိးတၢ် ပတံၤဖးလ့ဒီးဟံၣ်ဖိဃီဖိဒူၣ်ဖိထၢဖိတဖၣ်မ့ၢ်ဂ့ၤ, ဒီးဒ်န့ၣ်အသိးပတံၤအ့ကလၤဖၣ်မ့ၢ်ဂ့ၤ, ဒီးဒ်န့ၣ်အသိးပတံၤဂ့ၢ်လၢထူပၢ်ညါဂ့ၢ်လၢထူမုၣ်ဒီးဖိမုၣ်ဖိခွါဖိလံၤသ့ၣ်တဖၣ်မ့ၢ်ဂ့ၤ, လၢတၢ်မၤသကိးတၢ် ခိၣ်နၢ်သ့ၣ်တဖၣ်စ့ၢ်ကီးန့ၣ် ဟ့ၣ်လီၤတ့ၢ်လံအသး မူတ့ၢ်လံဒီးမၤတ့ၢ်လံယွၤအတၢ်ဖံးတၢ်မၤ, ဒီးပသ့ၣ်ညါစ့ၢ်ကီးလၢအိၣ်ဒီးအတၢ်သးခုကစီၣ်တၢ်ဖံးတၢ်မၤ, တၢ်မၢလီၤသ့ၣ်တဖၣ်ဒီး လဲၤဒီးရ့လိာ်သကိးသးဒီးဘူၣ်သကိးဘါသကိးယွၤ, အဝဲသ့ၣ်တဖၣ်အိၣ်ဒီးတၢ်တိာ်တၢ်မုၢ်လၢ်န့ၣ် တမ့ၢ်ထဲလၢတၢ်အိၣ်ဖှိၣ်တဖုဘၣ်, လၢတၢ်အိၣ်ဖှိၣ်အါဖုတၢ်မၢလီၤအါတီၤ, ဒီးတၢ်လၢအလိၣ်န့ၣ်ဒီးခိၣ်နၢ်သ့ၣ်တဖၣ်န့ၣ်ဒီး ကျဲးစၢးဟ့ၣ်လီၤတ့ၢ်လံအသး, မူတ့ၢ်လံမၤတ့ၢ်လံကစၢ်အတၢ်ဖံးတၢ်မၤအဂ့ၤဒီးအဂ့ၤကတၢၢ်အသိးန့ၣ်ဒီး, တၢ်ဝဲကဆိၣ်ဂ့ၤဆိၣ်ဝါက့ၤ တၢ်ဖံးတၢ်မၤတမံၤဘၣ်တမံၤ တၢ်တိာ်တမံၤလၢ်လၢ်, တၢ်ဝဲကလူလီၤက့ၤတၢ်ဆိၣ်ဂ့ၤဆိၣ်ဝါဒီးမၤပှဲၤက့ၤ တၢ်တိာ်တၢ်မုၢ်လၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. စံးဘျုးကစၢ်ယွၤလၢဆိၣ်ဂ့ၤက့ၤဝဲဒၣ်ပညါဘိလီၤ. လၢမုၢ်တံၢ်ပှၢ်တီၤအဆၢကတီၢ်စ့ၢ်ကီးန့ၣ်ဒီး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီးဘၣ်, အဝဲအိၣ်စ့ၢ်ကီးဒီးဃံတၢ်ဆူးတၢ်ဆါ လၢအချၢန့ၣ်န့ၣ်ဒီးအိၣ်စ့ၢ်ကီးဒီး တၢ်ဆူးတၢ်ဆါလၢမၤတံာ်တာ်အီၤဃံကမဲာ်သ့ၣ်တဖၣ်လီၤ. အဃိဒီးတဘျီဘျီနာ်သက့န့ၣ် ခီဖျိလၢသူၣ်ဆူၣ်သးဂဲၤ ထ့နီၣ်ဝဲအါအါဒ်တကဲကဲစီၤဘၣ်ဘၣ်ဆၣ်နာ်က့ဒီးပာ်ဆူၣ်သး ကျဲးစၢးဝဲအဂ့ၤကတၢၢ်အသိး ကစၢ်သးဘိယွၤကဆိၣ်ဂ့ၤအီၤ, ဒီးမၤပှဲၤက့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအလိၤကျၢၤဒီးလၢမုၢ်တံၢ်ပှၢ်တီၤအဆၢကတီၢ်ဒၣ်လဲာ် ကဲထီၣ်စ့ၢ်ကီးတၢ်အုၣ်သးအဂ့ၤကတၢၢ်, ဒီးမူတ့ၢ်လံမၤတ့ၢ်လံဝဲအဂ့ၤကတၢၢ်အသိးန့ၣ်ဒီး ကစၢ်ကဆှၢဒံးအီၤသးသမူတၢ်လဲၤခါဆူညါ ပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ဒ်ဝဲအိၣ်ဒီးတၢ်တိာ်တၢ်မုၢ်လၢ်ဒီး အိၣ်ဘံဘါထုကဖၣ်စ့ၢ်ကီးလၢဖိခွါသၢဂၤ လၢမုၢ်တနံၤကမ့ၢ်ပှၤလၢထံၣ်န့ၢ်က့ၤယွၤအတၢ်မ့ၢ်တၢ်တီနီၢ်နီၢ်ကစၢ်, ဒီးဟဲက့ၤက့ၤဆူကစၢ်အခီၣ်ထံးမဲာ်ညါအသိးန့ၣ်ဒီး ဖဲသးအိၣ်မူသးဝးအဆၢကတီၢ်န့ၣ်ဒီး အသးမ့ၢ်တလဲလိာ်က့ၤသးဘၣ်ဆၣ်နာ်က့ဒီး မုၢ်တနံၤသးမ့ၢ်သံဘၣ်ဆၣ်နာ်က့ဒီး ဖိသၢဂၤအံၤန့ၣ် သးမုၢ်လၢ်လၢမုၢ်တနံၤန့ၣ်န့ၣ်ဒီး ကမ့ၢ်ပှၤလၢထံၣ်န့ၢ်က့ၤခရံာ်တၢ်မ့ၢ်တၢ်တီနီၢ်နီၢ်ကစၢ်, ဒီးဟဲက့ၤက့ၤဆူကစၢ်အအိၣ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. တံၤနၢၤနီၢ်ကစၢ်ဒၣ်ဝဲစ့ၢ်ကီး ဒ်မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်ပှၤကူၣ်ဘၣ်ကူၣ်သ့တဂၤအသိး, ဖိလံၤတဖၣ်ကမၤန့ၢ်ဘၣ်တၢ်ကူၣ်ဘၣ်ကူၣ်သ့ ဟ့ၣ်လီၤတ့ၢ်လံအသးဒီးပာ်စီဆှံတ့ၢ်လံအသးအသိးန့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါအီၤ ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ လၢနီၢ်ခိဒီးလၢသူၣ်လၢသးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပဖိဒိၣ်မုၣ်ဖီမုၢ်သ့နီၢ်ကစၢ်ဒၣ်ဝဲတနံၤအံၤန့ၣ်ဒီး အဝဲကဘၣ်လဲၤဒုးနဲၣ်အသးလၢန့ၣ်ပံၤဒီး ဒီးကသံၣ်သရၣ်ကကွၢ်က့ၤဝဲ ကစံးကွၢ်က့ၤဝဲတၢ်ဆူးတၢ်ဆါသ့ၣ်တဖၣ်, ဒီးလၢ မုၢ်လွံၢ်နံၤန့ၣ်ဒီး မ့ၢ်ဘၣ်ကွဲးကါဒီးကကွဲးကါဝဲဒီးကဖးက့ၤဝဲဒၣ်အနလၢပီး, အဃိဒီးပဃ့ကညးလၢကစၢ်ဧၢ, တၢ်သုးတၢ်ကျဲၤတမံၤအံၤန့ၣ်န့ၣ်ဒီး ပမၤတသ့ဘၣ်, ဘၣ်ဆၣ်သနာ်က့ဒီး ပသးအိၣ်ဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢ ဖိမုၣ်တဂၤအံၤအဂီၢ်လီၤ. သုတပျံၤတၢ်တဂ့ၤ, သုတဘၣ်ယိၣ်တၢ်တဂ့ၤ, ကမ့ၢ်ဖိဒၣ်လၢအးလီၤသးလၢကစၢ်ယွၤအစုပူၤလၢလၢပှဲၤပှဲၤ, ဒီးကစၢ်သးဘိယွၤကဒုးကူၣ်ဘၣ်ဖးသ့စ့ၢ်ကီး ပကသံၣ်သရၣ်သ့ၣ်တဖၣ်လၢတၢ်အံးထွဲကွၢ်ထွဲကဟုကယာ်က့ၤပှၤဆူးပှၤဆါ တၢ်သူတၢ်စွဲကသံၣ်ဖီၣ်ကသီဖီၣ်မ့ၢ်ဂ့ၤ, တၢ်ပီးတၢ်လီမ့ၢ်ဂ့ၤ, ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ တၢ်ဃူတၢ်ဃာ်, ဒီးကသံၣ်ကသီလၢဆိးကါဝဲတမံၤလၢ်လၢ်န့ၣ်ဒီး သုတကမူၤသုတကမၣ်တဂ့ၤ, ခီဖျိလၢယွၤအတၢ်ဆိၣ်ဂ့ၤ ယွၤအဘျုးဖှိၣ် ယွၤအစိကမီၤအဃိန့ၣ်ဒီး တၢ်သုးတၢ်ကျဲၤတမံၤတၢ်ခဲလၢာ်ကလဲၤအသးလၢအဂ့ၤဂီၢ် ဘၣ်ဘျီးဘၣ်ဒါဘၣ်လီၤဘၣ်စး, ဒီးဒ်န့ၣ်အသိးပှၤလၢကလဲၤသကိးတၢ်ဒီးအီၤ ပှဲၤဂၤလဲၣ်ဒ်န့ၣ် ပတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး ပနာ်သပှၢ်ကတၢၢ်စ့ၢ်ကီးလၢ တၢ်လဲၤတဘျီညါအံၤစ့ၢ်ကီးန့ၣ် ခီဖျိလၢကစၢ်သးဘိယွၤလဲၤတၢ်ဒီးအီၤဆှၢအီၤအဃိန့ၣ်ဒီး တၢ်သုးတၢ်ကျဲၤခဲလၢာ်န့ၣ်ဒီး ကမ့ၢ်လၢယွၤအတၢ်ကတဲာ်ကတီၤဒီးတၢ်တမံၤလၢ်လၢ်န့ၣ်န့ၣ် တၢ်ကဘၣ်ဘျီးဘၣ်ဒါဘၣ်လီၤဘၣ်စးဝဲဒၣ်ကသ့ဒီးစ့ၢ်ကီး ဒ်န့ၣ်အသိးစ့ၢ်ကီးန့ၣ်ဒီး ပခိၣ်ပနၢ် ပပုၢ်ဒ့မုၣ်အဲၣ်ဒူၣ်မ့ၢ်ဂ့ၤ, ပညါပံမ့ၢ်ဂ့ၤလၢတၢ်လဲၤသကိးတၢ် ကစၢ်ယွၤကဆှၢအီၤလဲၤဃုာ်တၢ်ဒီးအီၤဆိၣ်ဂ့ၤဆိၣ်ဝါဘၣ်စ့ၢ်ကီးတက့ၢ်. ဒ်န့ၣ်အသိးလီၤ ပပုၢ်ဒ့မုၣ်သရၣ်မုၣ်အဲၣ်ဒူၣ်နီၢ်ကစၢ်ဒၣ်ဝဲ လၢတၢ်အဲၣ်ဘၣ်ပှၤဆူးပှၤဆါဒီး တၢ်သ့တၢ်လၢ်လၢအိၣ်ဒီးအီၤဒီး တၢ်မၤတမံၤအံၤလၢအဝဲမၤဝဲသ့မၤဝဲဘၣ်န့ၣ်ဒီး ဟ့ၣ်ဝဲအဂ့ၤကတၢၢ်လီၤ. ဟ့ၣ်ဝဲအဆၢကတီၢ်လၢပှၤဆူးပှၤဆါသ့ၣ်တဖၣ်လီၤ. မူလီၤလဲၤသကိးလီၤ. အဃိဒီးအဝဲစ့ၢ်ကီးန့ၣ် နီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီးဘၣ်, အိၣ်စ့ၢ်ကီးဒီးနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်လၢမၤတံာ်တာ်အီၤစ့ၢ်ကီးန့ၣ်လီၤ. ဘါထုကဖၣ်ဆၢဂ့ၤဆၢဝါက့ၤလၢပပုၢ်ဒ့မုၣ်နီၢ်ကစၢ်ဒၣ်ဝဲ, ကစၢ်ယွၤကဆိၣ်ဂ့ၤဆိၣ်ဝါအီၤ သူဒံးအီၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ အိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါလၢယွၤ, ဃုာ်ဒီးမိၢ်ပၢ် မိၢ်မ့ၢ်ဂ့ၤ, ဒီပုၢ်ဒီဝဲၢ်လၢဘၣ်ထွဲဒီးကိးဂၤဒဲးမ့ၢ်ဂ့ၤ, ဃုာ်ဒီးအဝၤသးဘိ, ဃုာ်ဒီးဖိမုၣ်ဖိခွါခံဂၤလၢကစၢ်ယွၤဆိၣ်ဒီးဟံးန့ၢ်သါအီၤ, ကဘၣ်ဆိၣ်ဂ့ၤဆိၣ်ဝါအိၣ်ဆူၣ်အိၣ်ချ့, တၢ်ဖံးတၢ်မၤလၢတိာ်ပာ်မုၢ်လၢ်ဖံးမၤဝဲခဲလၢာ်ကဘၣ်ဆိၣ်ဂ့ၤဆိၣ်ဝါ, လၢနီၢ်ခိတၢ်ဖံးတၢ်မၤမ့ၢ်ဂ့ၤ, လၢနီၢ်သးတၢ်ဖံးတၢ်မၤလၢတၢ်ဘၣ်ထွဲဒီး ပိာ်မုၣ်ကရၢတၢ်ဖံးတၢ်မၤစ့ၢ်ကီးန့ၣ်ဒီး ပသ့ၣ်ညါစ့ၢ်ကီးလၢခိၣ်နၢ်တဂၤအံၤအိၣ်ဒီးတၢ်သုးတၢ်ကျဲၤ လၢတၢ်ဘိၣ်ဘံဘါထုကဖၣ်စ့ၢ်ကီးလၢ ပှၤဆူးပှၤဆါ ပှၤဂံၢ်စၢ်ဘါစၢ်သ့ၣ်တဖၣ်အဂီၢ်တနွံတဘျီ, ထံၣ်လိာ်သကိးသး ရ့လိာ်သကိးသး အိၣ်ဒီးတၢ်ထုကဖၣ်ထးသွဲ, ဒီး ရ့လိာ်မုာ်လိာ်သကိးဘၣ်သးဒ်သိးအဃိဒီး တၢ်ရဲၣ်တၢ်ကျဲၤတမံၤအံၤစ့ၢ်ကီးမ့ၢ်တၢ်လၢအဂ့ၤဝဲ, ဒီးဟးအိၣ်သကိးစ့ၢ်ကီး ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်အသိးန့ၣ်ဒီး ပနာ်သပှၢ်ကတၢၢ်ဆၢလၢတၢ်မၤတမံၤအံၤန့ၣ်န့ၣ်ဒီး မ့ၢ်တၢ်မၤဖးဒိၣ်တမံၤ, ဒီးပသ့ၣ်ညါလၢ ပခိၣ်ပနၢ်သ့ၣ်တဖၣ်န့ၣ်ဒီး ထိၣ်ဃူထိၣ်ဖိးလိာ်သကိးသးဒီးမၤသကိးဝဲလၢတၢ်အဲၣ်တၢ်ကွံအဃိန့ၣ်ဒီး ပတၢ်ထုကဖၣ်ကရၢအံၤကမူဒံးဒီးကလဲၤဒံးတၢ်, ဒီးကကဲဘျုးကဲဖှိၣ်ဒံးဝဲကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်သ့ၣ်တဖၣ်အိၣ်စ့ၢ်ကီးဝဲဒၣ်အါမးစ့ၢ်ကီးန့ၣ်လီၤ. သ့ၣ်နီၣ်လီၤဆီဒၣ်တၢ်ဒ် ပဖိဒိၣ်ခွါ ဒိၣ်ထူ ဒီးအမါသးဘိလီၤ. ပသ့ၣ်ညါလၢအဝဲမၤန့ၢ်ဝဲဒၣ် ပျ့ၤ cancer တၢ်ဆူးတၢ်ဆါ, မ့မ့ၢ်အမါန့ၣ်န့ၣ် သူၣ် cancer တၢ်ဆူးတၢ်ဆါလၢမၤတံာ်တာ်အီၤစ့ၢ်ကီးန့ၣ်လီၤ. အဃိဒီးပဃ့ကညးလၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢ ဟံၣ်ဖိဃီဖိဒူၣ်ဖိထၢဖိတဒူၣ်အံၤ လၢဘၣ်တူၢ်ဘၣ်လဲၤခီဖျိနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်အံၤ ကစၢ်ကတဲာ်ကတီၤက့ၤကသံၣ်ကသီလၢဘၣ်တၢ်စူးကါလၢအဂီၢ် ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိဒီး အဝဲသ့ၣ်တဖၣ်ကဒိးပၢဒိးအးလီၤသးလၢကစၢ်အစုပူၤဒီးလဲၤခီဖျိကဒီးမုၢ်နံၤမုၢ်သီ လၢယွၤအဂံၢ်ဘါဒီးကအိၣ်ဒီးတၢ်နာ်ဂၢၢ်ဂၢၢ်ကျၢၤကျၢၤလၢကစၢ်အပူၤဒီး သုတသးဒ့ဒီဝဲတဂ့ၤအဂီၢ်န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပှၤလၢအမၤဘျါက့ၤပတၢ်ဆူးတၢ်ဆါသ့န့ၣ်မ့ၢ်ဒၣ်ထဲကစၢ်သးဘိယွၤအဃိဒီး ပဃ့ကညးလၢကစၢ်ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒံး ပဖိဒိၣ်ပပုၢ်ခံဂၤအံၤ လၢသးသမူတၢ်လဲၤခါဆူညါအဂီၢ်န့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပပုၢ်ဒ့မုၣ်စၢ်လီၤအဲၣ်မ့ၢ်ဂ့ၤ, ပုၢ်ဒ့ခွါဖါထူဝ့ၣ်မ့ၢ်ဂ့ၤ, သးကွၢ်က့ၤဒီးဆိၣ်ဂ့ၤဆိၣ်ဝါဘၣ်စ့ၢ်ကီး ဟ့ၣ်အီၤနီၢ်ခိဂံၢ်ဘါသးဂံၢ်ဘါလၢလၢပှဲၤပှဲၤ, ဒီးကသံၣ်ကသီလၢဘၣ်တၢ်စူးကါလၢအဝဲသ့ၣ်တဖၣ်အဂီၢ် ခီဖျိလၢယွၤအဘျုးဖှိၣ်အဃိဒီး ကဒိးန့ၢ်က့ၤတၢ်ဂံၢ်တၢ်ဘါကသ့န့ၣ် မၤစၢၤန့ၣ်တက့ၢ်. ပပုၢ်ဒ့မုၣ်သရၣ်မုၣ်အ့ဘ့ၣ် ဘၣ်တူၢ်ဘၣ်လဲၤခီဖျိနီၢ်ခိတၢ်ဆူးတၢ်ဆါတမံၤအံၤယံာ်တံၢ်မးလံ, သးသုတဟးဂီၤတဂ့ၤ, ကမ့ၢ်ဖိတဂၤလၢအိၣ်ဒီးတၢ်နာ်လၢလၢပှဲၤပှဲၤ ဒ်မ့ၢ်ပှၤမၤယွၤတၢ်ဖံးတၢ်မၤတဂၤအသိး, သုတသးဒ့ဒီလၢတၢ်လဲၤခီဖျိဒီးတၢ်တူၢ်ဘၣ်ခီၣ်ဘၣ်အဃိတဂ့ၤ, ကစၢ်ယွၤကဟ့ၣ်အီၤနီၢ်ခိဂံၢ်ဘါသးဂံၢ်ဘါလၢလၢပှဲၤပှဲၤ, ဒီးတၢ်တူၢ်ဘၣ်ခီၣ်ဘၣ်တမံၤအံၤန့ၣ်န့ၣ် တအိၣ်ထဲတဂၤဘၣ်. ကစၢ်ယွၤအိၣ်ဒီးအီၤ, ကစၢ်ယွၤကွၢ်လီၤအီၤအဃိဒီး ကစၢ်ယွၤကသုးကျဲၤကတဲာ်ကတီၤက့ၤ တၢ်အဂ့ၤဒီးအဂ့ၤကတၢၢ်လၢအဂီၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပှၤသးဘိလၢဘၣ်ထွဲဒီးအီၤမ့ၢ်ဂ့ၤ, ဖိလံၤကိးဂၤဒဲးမ့ၢ်ဂ့ၤ ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါလၢယွၤန့ၣ်တက့ၢ်. သ့ၣ်နီၣ်လီၤဆီဒၣ်တၢ်ပၢ်သရၣ်ဒိၣ်စိဒီးအမါသးဘိလီၤ. ပသ့ၣ်ညါစ့ၢ်ကီးလၢမ့ၢ်ပှၤလၢအဲၣ်တၢ်သးခုကစီၣ်တၢ်ဖံးတၢ်မၤ ဟ့ၣ်လီၤတ့ၢ်လံအသးအဂ့ၤဒီးအဂ့ၤကတၢၢ် ကဲထီၣ်မးဒိၣ်ထီၣ်ထီလၢပှဲၤဖိလံၤတဖၣ်အဂီၢ်လီၤ. အနံၣ် 70 ဘျဲၣ် လဲၤတၢ်က့ၤတၢ် ခွံပီးလီးဖိလီၤ. အဃိန့ၣ်န့ၣ်ဒီး လၢတၢ်ကစၢ်ယွၤသူအီၤ လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤဒီးကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ်အသိးန့ၣ်ဒီး တၢ်ကတိၤသ့ၣ်တဖၣ် မ့မ့ၢ်တၢ်ကတိၤယိယိဖိဘၣ်ဆၣ်သနာ်က့ဒီး ကဲဘျုးကဲဖှိၣ်စ့ၢ်ကီးဝဲ ကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢ ပဝဲယွၤပှၤဂီၢ်မုၢ်သ့ၣ်တဖၣ်အဂီၢ်အဃိဒီး ကစၢ်ကဆိၣ်ဂ့ၤအီၤတက့ၢ်. အဝဲအိၣ်စ့ၢ်ကီး အိၣ်စ့ၢ်ကီးဒီးကလံၤတၢ်ဆူးတၢ်ဆါလၢမၤတံာ်တာ်အီၤစ့ၢ်ကီးန့ၣ်လီၤ. ကစၢ်ယွၤကတဲာ်ကတီၤက့ၤကသံၣ်ကသီလၢအီၣ်ဝဲအီၣ်ဝဲဖိဝဲဆဲးတဖၣ် ခီဖျိလၢယွၤအဘျုးဖှိၣ်အဃိဒီး ပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲ ကအိၣ်ဆူၣ်အိၣ်ချ့ လဲၤက့ၤဖံးမၤလၢဖိသိလ့ၣ်ကျါကဲ ဒီးကဒိးန့ၢ်ဘၣ်စ့ၢ်ကီးတၢ်သမံသမိးတၢ်သူၣ်ခုသးခုကသ့န့ၣ် မၤစၢၤန့ၣ်တက့ၢ်. ပသရၣ်မုၣ်နီၢ်ကစၢ်ဒၣ်ဝဲ ဘၣ်တူၢ်ဘၣ်လဲၤခီဖျိစ့ၢ်ကီးဝဲဒၣ် နီၢ်ခိတၢ်ဆူးတၢ်ဆါ ဘၣ်ဆၢစ့ၢ်ကီးကံၢ်မူၣ်ကသံၣ်ဖီၣ်သ့ၣ်တဖၣ်လီၤ. လၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိဒီး တၢ်ချံလၢမၤတံာ်တာ်အီၤသ့ၣ်တဖၣ်န့ၣ်ဒီး သုတအဲၣ်ဆူၣ်ထီၣ်စ့ၢ်ကီးတၢ်သူၣ်အုးသပှီၤတဂ့ၤ. ခီဖျိလၢယွၤအဘျုးဖှိၣ်အဃိန့ၣ် ကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤ မူသကိးလဲၤသကိးတၢ်ထွဲဘၣ်ထွဲဘၣ်ဒီး ကဲထီၣ်စ့ၢ်ကီးဒ်ပှၤအုၣ်သးအဂ့ၤကတၢၢ် လၢသးသမူတၢ်လဲၤပူၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပညါထူအ့မိၣ်မ့ၢ်ဂ့ၤ, ဒ်န့ၣ်အသိးပပုၢ်ဒ့မုၣ်သရၣ်မုၣ် မ့ရံအဖိမ့ၢ်ဂ့ၤ, ဒီးဒ်န့ၣ်အသိး ပသ့ၣ်ညါစ့ၢ်ကီးလၢပအိၣ်စ့ၢ်ကီးဒ်ဒီးပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ် လၢအမ့ၢ်ဝဲဒၣ်ပညါ ဂ့ၤန့ၢ်မူမိၢ် အဝဲစုကမဲာ်ဆါခီၣ်ကမဲာ်ဆါ, ဒီးလၢမုၢ်တံၢ်ပှၢ်တီၤအဆၢကတီၢ်န့ၣ်ဒီး မဲာ်ချံတဆံးကဲၣ်ဆိးဘၣ်. ဒီးကစၢ်ကွၢ်က့ၤ ဆိၣ်ဂ့ၤဆိၣ်ဝါက့ၤ မိၢ်ပၢ် ဒီပုၢ်ဒီဝဲၢ်လၢဘၣ်ဆူးဘၣ်ဆါဂံၢ်စၢ်ဘါစၢ်ဒ်သိးအသ့ၣ်တဖၣ် ပဆှၢထီၣ်ဆူကစၢ်သးဘိယွၤအအိၣ် လၢကစၢ်ကတဲာ်ကတီၤက့ၤတၢ်အဂ့ၤဒီးအဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ်ကသ့န့ၣ် မၤစၢၤန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပညါထူပှဲၤမူမိၢ်မ့ၢ်ဂ့ၤ, ဒ်န့ၣ်အသိးပသရၣ်မုၣ်မးလါမိၢ်မ့ၢ်ဂ့ၤ, သံမိၢ်ကၠိၣ်မ့ၢ်ဂ့ၤ, ကစၢ်သးဘိယွၤကမၤပှဲၤက့ၤ တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢအလိၣ်ကြၢးဒီးအီၤ ကအိၣ်မူဒီးလဲၤခီဖျိဘၣ်ဒ်မုၢ်နံၤမုၢ်သီဆူညါ အိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါ မူဒီးလဲၤခီဖျိဘၣ်ဒ်မုၢ်နံၤမုၢ်သီသ့ၣ်တဖၣ်လၢဖိသိလ့ၣ်ကျါပှဲၤဒီးတၢ်လၤတၢ်ကပီၤကသ့ဝဲအဂီၢ် ပလိၣ်ဘၣ်စ့ၢ်ကီးဒ်ယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဒ်န့ၣ်အသိးပသ့ၣ်နီၣ်လီၤဆီဒၣ်တၢ်တနံၤအံၤစ့ၢ်ကီးန့ၣ်ဒီး ဖိမုၣ်ဖိခွါပှၤလၢအမၤလိတၢ်လၢကီၢ်ထးကီကၠိ မ့မ့ၢ်ဒၣ် ဟိမဆၢၣ်ကၠိသ့ၣ်တဖၣ်စ့ၢ်ကီးလီၤ. တနံၤညါအံၤစ့ၢ်ကီးအိၣ်စ့ၢ်ကီးဒ်ဒီးတၢ်ဒိးစဲးအဃိဒီး ဘါထုကဖၣ်ဆၢဂ့ၤဆၢဝါက့ၤဝဲဒၣ်လၢ ဖိမုၣ်ဖိခွါသ့ၣ်တဖၣ်လၢအမၤလိတ့ၢ်လံတၢ် ကျဲးစၢးတ့ၢ်လံတၢ် ကစၢ်ကမၤပှဲၤက့ၤတၢ်ဂံၢ်တၢ်ဘါလၢအလိၣ်ကြၢးဒီးအီၤ, ကစၢ်ကဟ့ၣ်ဘၣ်စ့ၢ်ကီးသူၣ်ဂၢၢ်သးကျၢၤ လၢတၢ်ဒိးစဲးတသီဘၣ်တသီအပူၤစ့ၢ်ကီး ခီဖျိလၢယွၤအဘျုးအဖှိၣ်အဃိဒီး ကဒိးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤ, ဒီးတနံၤဘၣ်တနံၤတသီဘၣ်တသီတုၤလၢတၢ်ဒိးစဲးဝံၤတစုဒၣ်လဲာ် ပကွၢ်ကဒါက့ၤခဲလၢာ်ကမ့ၢ်လၢယွၤတၢ်ဆိၣ်ဂ့ၤဒီး ဖိလံၤကိးဂၤဒဲးစ့ၢ်ကီးကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါန့ၣ်တက့ၢ်. ဒီးပသရၣ်မုၣ်သ့ၣ်တဖၣ်လၢဘၣ်ခိးတၢ် ပသရၣ်သ့ၣ်တဖၣ်စ့ၢ်ကီးန့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါအီၤ ဟ့ၣ်ဘၣ်စ့ၢ်ကီးနီၢ်ခိဂံၢ်ဘါသးဂံၢ်ဘါလၢပှဲၤလၢ တၢ်ဒိးစဲးအဆၢကတီၢ်စ့ၢ်ကီးန့ၣ်ဒီး ဖိလံၤသ့ၣ်တဖၣ် ကပှဲၤဒီးတၢ်သူၣ်ခုသးခု တၢ်ဂံၢ်တၢ်ဘါကိးဂၤဒဲးကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးပၢ်ယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ဖိလံၤတနီၤန့ၣ်ဒီး မၤလိတၢ်လၢနီၢ်ခိတၢ်ကူၣ်ဘၣ်ကူၣ်သ့လၢ တီၤကၠိသ့ၣ်တဖၣ် အိၣ်စ့ၢ်ကီးလီၤ. အဝဲသ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး ကဘၣ်နုာ်လီၤတၢ်ဒိးစဲးဘူးထီၣ်လံအဃိဒီး မိၢ်ပၢ်သ့ၣ်တဖၣ် ဆှၢထီၣ်စ့ၢ်ကီးဝဲဒၣ်တၢ်ထုကဖၣ်အဂ့ၢ် လၢပကဘၣ်သ့ၣ်နီၣ်ဘါထုကဖၣ်စ့ၢ်ကီးလၢအဝဲသ့ၣ်တဖၣ် ဖိလံၤတဖၣ်လၢကဘၣ်နုာ်လီၤတၢ်ဒိးစဲးသ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအဝဲသ့ၣ်တဖၣ် ကအိၣ်ဆူၣ်အိၣ်ချ့ ဒ်အိၣ်ကတဲာ်ကတီၤတ့ၢ်လံအသးအသိးန့ၣ်ဒီး ကစံးဆၢတၢ်အဂ့ၤဒီးအဂ့ၤကတၢၢ် ဒီးကဒိးန့ၢ်ဘၣ်စ့ၢ်ကီးဝဲဒၣ် တၢ်သူၣ်မံသးမုာ်တၢ်သူၣ်ခုသးခုကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပပုၢ်ဒ့ခွါ ခရံာ်ဒိၣ်မူပၢ်လီၤ. အဝဲစ့ၢ်ကီးန့ၣ် ပနၢ်ဟူဘၣ်လၢလီၤတဲာ်လၢသ့ၣ်ခံ ဒီးအစုန့ၣ်န့ၣ်ဒီးသဘှံး အဃိန့ၣ်န့ၣ်ဒီး ခဲအံၤန့ၣ်န့ၣ်ဒီး ဟဲက့ၤတုၤလၢတီအူလံ. ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဂီၢ် ခီဖျိလၢယွၤအဘျုးအဖှိၣ်အဃိန့ၣ်ဒီး ပူၤလီၢ်ပူၤကျဲ ထူၣ်ပျၢ်သ့ၣ်တဖၣ်လၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ် ကသံၣ်ကသီလၢဘၣ်တၢ်စူၢ်ကါလၢအဂီၢ် ခီဖျိလၢကစၢ်အတၢ်ဆိၣ်ဂ့ၤအဃိန့ၣ်ဒီး စုတခီလၢ သဘှံးန့ၣ်န့ၣ်ဒီး ကဘျုးက့ၤဘျါက့ၤဝဲ ဒီးကဘၣ်လီၢ်ဘၣ်စးက့ၤဝဲ ခီဖျိလၢယွၤအတၢ်ဆိၣ်ဂ့ၤန့ၣ်တက့ၢ်. မၤသးဘိနီၢ်ကစၢ်ဒၣ်ဝဲဃုာ်ဒီးဖိခွါဖိ လၢတၢ်လဲၤမၤခရံာ်အိၣ်ဖျဲၣ် စ့ၢ်ကီးန့ၣ်ဒီး ကစၢ်ကွၢ်က့ၤအီၤဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ ဒီး မၤဝဲဒၣ်ခရံာ်အိၣ်ဖျဲၣ်ဝံၤဒီး ကဟဲက့ၤကဒါက့ၤဝဲစ့ၢ်ကီးန့ၣ်လီၤ. နီၢ်ဒီမါဝၤတၢ်ဘၣ်ထွဲခဲလၢာ် ကမ့ၢ်တၢ်ဘၣ်ထွဲလၢဆှၢတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသးန့ၣ်တက့ၢ်. ဒ်န့ၣ်အသိး ပပုၢ်ဒ့ခွါသးထီၣ်ဂ့ၤနီၢ်ကစၢ်ဒၣ်ဝဲစ့ၢ်ကီး ကစၢ်ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤတက့ၢ်. မၤကန့ၣ်န့ၣ် မံန့ၣ်န့ၣ်ဒီး ပသ့ၣ်ညါလၢအဝဲ တၢ်ဂိၢ်အီၤဒီဂၤညါ ခုၣ်သံကဘၣ်သံဒီဂၤညါလီၤ. အဃိန့ၣ်ခဲဒ်န့ၣ်န့ၣ်ဒီး မ့ၢ်ကကိညၣ်ထီၣ်လံ အမ့တမ့ၢ်တကိညၣ်ဒံးအတဲတဘၣ်ဘၣ်. ပနၢ်ဟူဘၣ်တၢ်ဂ့ၢ်တၢ်ကျိၤလၢ ခုၣ်သံကဘၣ်သံဒီဂၤအဃိန့ၣ်န့ၣ်ဒီး ပဃ့ကညးလၢကစၢ်ကတဲာ်ကတီၤက့ၤ တၢ်ဆိၣ်ဂ့ၤဆိၣ်ဝါလၢပပုၢ်ဒ့ခွါသးထီၣ်ဂ့ၤအဂီၢ်, ဒီးခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ဖိတဂၤအံၤစ့ၢ်ကီးန့ၣ် မ့ၢ်ပှၤသးစၢ်ပှၤသဘျ့လီၤ. ဒ်တမ့ၢ်ပှၤတဂၤလၢအိၣ်မူဒၣ်ဖဲအသးတဂ့ၤ, ကမ့ၢ်ဖိတဂၤလၢဟံးဃာ်က့ၤတၢ်စီတၢ်ဆှံအိၣ်မူက့ၤဒံးတၢ်ဘၣ်ကစၢ်သးဘိယွၤအသး, ကဲထီၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ်လၢသးသမူတၢ်လဲၤပူၤကသ့, မ့ၢ်ပတၢ်ဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢအဂီၢ်စ့ၢ်ကီးန့ၣ်လီၤ. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပပုၢ်ဒ့ခွါထီၣ်ဘးမူပၢ်နီၢ်ကစၢ်ဒၣ်ဝဲ မ့ၢ်အယစဲန့ၣ် ကျီဝဲဒၣ်ဒီးလၢၢ်န့ၣ်ဖျိးဘၣ်အမဲာ်ချံ, ဒီးအမဲာ်ချံန့ၣ်န့ၣ် ခဲအံၤန့ၣ်ဘၣ်ဟဲဒုးနဲၣ်ဝဲဒၣ်လၢတီအူစ့ၢ်ကီး တီအူတၢ်ဆါဟံၣ်, အဃိဒီးကစၢ်ကွၢ်က့ၤဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ခီဖျိလၢယွၤအဘျုးအဖှိၣ်အဃိဒီး အဝဲမဟါကဒုးဒုးနဲၣ်က့ၤဝဲဒၣ်အသးလၢမဲာ်ချံကသံၣ်သရၣ်ဝံၤတဘျီလံ, ဒီးခဲအံၤကဘၣ်ဒုးနဲၣ်ကဒါက့ၤဝဲအဃိဒီး ပဃ့ကညးလၢကစၢ်ကတဲာ်ကတီၤက့ၤ တၢ်ခဲလၢာ်ကဘၣ်လီၢ်ဘၣ်စးက့ၤဝဲ, ဒီးမဲာ်ချံလၢအဆါတခီအံၤန့ၣ် ကဘျုးက့ၤဘျါက့ၤဝဲ ဒီးကထံၣ်က့ၤတၢ်အဂ့ၤဒီးအဂ့ၤကတၢၢ်ကသ့ဝဲအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးဒံးကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး ပတံၤကီၢ်နီၣ်ပၢ်လီၤ. ပပုၢ်ဒ့မုၣ်ဘိၣ်ဂ့ၤထူအမံၤပှၢ်, အဝဲစ့ၢ်ကီးအိၣ်စ့ၢ်ကီးဒီးနလီကၠံတၢ်ဆူးတၢ်ဆါလၢမၤတံာ်တာ်အီၤစ့ၢ်ကီးန့ၣ်လီၤ. အဃိဒီးဃ့ကညးလၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဂီၢ်, ခီဖျိလၢယွၤအဘျုးအဖှိၣ်အဃိန့ၣ်ဒီး ကသံၣ်ကသီလၢဆိးကအီၣ်အီၤတဖၣ် ကဘၣ်လိာ်ဖိးဒၣ်တၢ်ဆူးတၢ်ဆါဒီးကဒိးန့ၢ်က့ၤဝဲဒၣ် တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့န့ၣ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. ပၢ်ယွၤဧၢ, ဒ်နကတဲာ်ကတီၤတ့ၢ်လံတၢ်ဆိၣ်ဂ့ၤဆိၣ်ဝါ လၢပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်သ့ၣ်တဖၣ်ဒုးအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. လၢအကျါန့ၣ် ပသ့ၣ်နီၣ်လီၤဆီဒၣ်တၢ် ပညါပှဲၤဖီနီၢ်ကစၢ်ဒၣ်ဝဲ လၢသးသမူတၢ်လဲၤပူၤ လဲၤမုၢ်တံၢ်ပှၢ်ထီၣ်အဆၢကတီၢ် ကစၢ်ကဆိၣ်ဂ့ၤဆိၣ်ဝါအီၤ, ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မၤပှဲၤက့ၤတၢ်ဂံၢ်တၢ်ဘါလၢအလိၤကြၢးဒီးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ဖိခွါ Bradley ဖံလၢာ်သီအဖိအလံၤခွါလၢအမ့ၢ်ဝဲဒၣ်ဖိခွါ Bradley အနီၢ်ကစၢ်ဒၣ်ဝဲစ့ၢ်ကီး အိၣ်လၢ ICU အလီၢ်, ဒီးခဲအံၤန့ၣ် ဒိးကူစါယါဘျါတ့ၢ်လံအသးအသိးန့ၣ် ပနၢ်ဟူဘၣ်လၢကိညၣ်ထီၣ်တစဲးလံ, တမ့ၢ်ဒ်တၢ်ဘၣ်လီၢ်ဘၣ်စးဒံးဘၣ်. အဃိဒီးပဃ့ကညးလၢကစၢ်ကတဲာ်ကတီၤက့ၤ သွံၣ်ထံဖံးညၣ်ကလံၤသီၣ်ဂီၤခဲလၢာ် ကဘၣ်လီၢ်ဘၣ်စးက့ၤဝဲဒီးကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကသ့ဝဲအီၤန့ၣ်ဒီး ပၢ်ယွၤဧၢ, ပလိၣ်ဘၣ်စ့ၢ်ကီးဒ်နတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပှၤအိၣ်ဝဲဒၣ်တနီၤနီၤလၢသူၣ်ထီၣ်တ့ၢ်လံဟံၣ်ဃီဒ်ခရံာ်ဖိအံၤဖိဃီဖိဒူၣ်ဖိထၢဖိအသိးန့ၣ်ဒီး တဒိးန့ၢ်ဘၣ်ဝဲဒၣ်ချံသၣ်လၢအမ့ၢ်ဒၣ်ဖိသ့ၣ်တဖၣ်ဘၣ်အဃိဒီး လၢအကျါန့ၣ် ပသ့ၣ်နီၣ်လီၤဆီဒၣ်တၢ်ပပုၢ်ဒ့ခွါ ဘျံးထူလၢကီၢ်ချၢလီၤ. အဝဲစ့ၢ်ကီးန့ၣ် ထီၣ်ပှၢ်အိၣ်ဝဲဒၣ် 6 နံၣ် 7 နံၣ်လံ. အဝဲသးလီဝဲဒၣ်ချံသၣ်စၢၤသွဲၣ်လၢအမ့ၢ်တၢ်န့ၢ်သါလၢအမ့ၢ်ဖိ, အဃိဒီးကစၢ်ကတဲာ်ကတီၤက့ၤမၤသးဘိလၢဘၣ်ထွဲဒီးအီၤ, ခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်န့ၣ်ဒီး ကဒိးန့ၢ်ဘၣ်ဝဲဒၣ်ချံသၣ်စၢၤသွဲၣ် ဒီးကအိၣ်ဆူၣ်အိၣ်ချ့, ဒီးကမ့ၢ်ဖိလၢသ့စံးဘျုးစံးထီၣ်ပတြၢၤကစၢ် လၢသးသမူတၢ်လဲၤပူၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒ်န့ၣ်အသိးလီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပပုၢ်ဒ့ခွါဘံၣ်ဝဲနီၢ်ကစၢ်ဒၣ်ဝဲ လၢတၢ်ဖံးတၢ်မၤတၢ်လဲၤတၢ်က့ၤအပူၤစ့ၢ်ကီး ကစၢ်ကွၢ်က့ၤဒီးဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ကဒိးန့ၢ်ဘၣ်စ့ၢ်ကီးတၢ်သးမံသးမုာ်တၢ်သူၣ်ခုသးခုကသ့ဝဲအီၤန့ၣ်ဒီး ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်မၤစၢၤန့ၣ်လီၤ. သ့ၣ်နီၣ်လီၤဆီဒၣ်တၢ်ပပုၢ်ဒ့ခွါကပီၤဒိၣ်မ့ၢ်ဂ့ၤ, ပပုၢ်ဒ့မုၣ်ဘိဘိမ့ၢ်ဂ့ၤ, ဒီးဒ်န့ၣ်အသိး ဖိမုၣ်အ့လၢာ်ဖီသ့ၣ်တဖၣ် လၢတၢ်လဲၤခီဖျိကွၢ်ဆၢၣ်မဲာ်ဘၣ်နီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်ဒ်သိးအံၤအဃိဒီး ကစၢ်ယွၤကတဲာ်ကတီၤက့ၤ တၢ်ဂံၢ်တၢ်ဘါလၢအလိၤကြၢးဒီးအီၤ, တၢ်လဲၤခီဖျိမ့ၢ်ကီမ့ၢ်ခဲဘၣ်ဆၣ်သနာ်က့ဒီး လၢယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်အဃိဒီးကစၢ်ဧၢ, နထီၣ်ထီၣ်ဝံၤကယဲၢ် မ့ၢ်မုၣ်ကီၤလံၢ်တၢ်လ့ပစီသ့ၣ်တဖၣ် လၢဘၣ်အီၤတမုာ်တလၤသ့ၣ်တဖၣ် တၢ်နၢ်ဟူသ့ၣ်တဖၣ်လၢ တကဲဘျုးကဲဖှိၣ်စ့ၢ်ကီးန့ၣ်န့ၣ်ဒီး ပဃ့ကညးလၢကစၢ်သးဘိယွၤကနၢၤထီၣ်ထီၣ်ကွံာ်ဒီး လၢပှၤနစၤရ့းဖိယ့ၣ်ၡူးခရံာ်မံၤအစိကမီၤအဃိန့ၣ်ဒီး ဖိသ့ၣ်တဖၣ်အံၤန့ၣ် ကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီးသ့စံးဘျုးစံးထီၣ်ပတြၢၤကစၢ် လၢသးသမူတၢ်လဲၤပူၤ ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးကိးဂၤဒဲးစ့ၢ်ကီး ကဒိးန့ၢ်ဘၣ်စ့ၢ်ကီးတၢ်သူၣ်မံသးမုာ်တၢ်သူၣ်ခုသးခုကသ့ဝဲအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. ဖိခွါထီဒိၣ်စိမ့ၢ် ဖိခွါတဂၤလၢ မၤလိတၢ်အိၣ်ကၠိအဆၢကတီၢ်လီၤ. ဒီးအဝဲစ့ၢ်ကီးန့ၣ်န့ၣ်ဒီး တၢ်ဘၣ်အီၤတမုာ်တလၤခီဖျိလၢ ဆိကမိၣ်ဆံးလီၤအသးမ့ၢ်ဂ့ၤ, ဆိကမိၣ်ဝဲလၢမိၢ်တအဲၣ်အီၤ ဒီပုၢ်ဒီဝဲၢ်တကနၢ်ဃုာ်အီၤဘၣ်. အဃိန့ၣ်န့ၣ်ဒီး အဝဲ သးအံၣ်သးဆံးလီၤအသးအိၣ်စ့ၢ်ကီးန့ၣ်လီၤ. ဃ့ကညးလၢကစၢ်သးဘိယွၤကမၤပှဲၤက့ၤ တၢ်ဂံၢ်တၢ်ဘါလၢအလိၣ်ကြၢးဒီးအီၤ, ဒီးသးအဂံၢ်ဘါစ့ၢ်ကီးန့ၣ်ဒီး ကစၢ်သးဘိယွၤကဆိၣ်ဂ့ၤဆိၣ်ဝါဒီးမၤပှဲၤက့ၤအီၤန့ၣ်တက့ၢ်. ပၢ်ယွၤဧၢ, တၢ်ဆူးတၢ်ဆါရၢန့ၣ်အိၣ်ဝဲဒၣ်အါမံၤအါကလုာ်စ့ၢ်ကီးန့ၣ်လီၤ. ပမၤစၢၤလိာ်ပသးလၢပဂံၢ်ဘါတသ့ဘၣ်. ဒီးဒ်ပဘါထုကဖၣ်ဆၢဂ့ၤဆၢဝါတ့ၢ်လံလၢပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်သ့ၣ်တဖၣ် အဂီၢ်သတးဒီးန့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤ လၢကစၢ်သးဘိယွၤကဆိၣ်ဂ့ၤဘၣ်စ့ၢ်ကီးဒ်ကသံၣ်သရၣ်သရၣ်မုၣ်သ့ၣ်တဖၣ် လၢတၢ်ဆါဟံၣ်ဆါဒၢးသ့ၣ်တဖၣ်ကိးဂၤဒဲး လၢတၢ်အံးထွဲကွၢ်ထွဲကဟုကယာ်က့ၤပှၤဆူးပှၤဆါအပူၤစ့ၢ်ကီး ကစၢ်သးဘိယွၤကဆိၣ်ဂ့ၤဆိၣ်ဝါဒီးဒုးကူၣ်ဘၣ်ဖးသ့စ့ၢ်ကီး ကမ့ၢ်ခိၣ်နၢ်တဖၣ်လၢ ဟ့ၣ်လီၤအသးလၢပှၤဆူးပှၤဆါအဂီၢ် မၤဝဲအဂ့ၤကတၢၢ် ဒီးပှၤဆူးပှၤဆါသ့ၣ်တဖၣ်စ့ၢ်ကီးန့ၣ် ကဒိးန့ၢ်ဘၣ်စ့ၢ်ကီးဝဲဒၣ် တၢ်ဘံၣ်တၢ်ဘၢလၢလၢပှဲၤပှဲၤ ကဒိးန့ၢ်ဘၣ်စ့ၢ်ကီးဝဲဒၣ် တၢ်သူၣ်မံသးမုာ်တၢ်သူၣ်ခုသးခု ဒီးကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့န့ၣ်မၤစၢၤန့ၣ်တက့ၢ်. ဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢ မိၢ်ပၢ်ခိၣ်နၢ်သရၣ်သမါ ဒီပုၢ်ဒီဝဲၢ်ယွၤအပှၤဂီၢ်မုၢ်ကိးဂၤဒဲးလၢ ဘူၣ်ထီၣ်ဘါထီၣ်ကစၢ်သးဘိယွၤလၢကတီၢ်ဒီနၣ်ရံၣ်ခဲအံၤ လၢ Zoom meeting အပူၤမ့ၢ်ဂ့ၤ, လၢ live stream အပူၤမ့ၢ်ဂ့ၤ, လၢ YouTube အပူၤမ့ၢ်ဂ့ၤ, ဒီးလၢတၢ်လီၢ်အါပူၤအါတီၤ သူၣ်လီၤဆီလီၤအသး ဒီးဘူၣ်သကိးဘါသကိးယွၤန့ၣ်န့ၣ်ဒီး တနီၤန့ၢ်ဝဲဒၣ် တနီၤန့ၣ်မ့ၢ်ဝဲဒၣ် မိၢ်သးပှၢ်ပၢ်သးပှၢ်သ့ၣ်တဖၣ်, တနီၤန့ၣ်မ့ၢ်ဝဲဒၣ်မိၢ်သးစၢ်ပၢ်သးစၢ်သ့ၣ်တဖၣ်, ဒီးသူၣ်ဘီၣ်သးစၢ်ဖိဒံဖိသၣ်သ့ၣ်တဖၣ်အသိးန့ၣ်ဒီး ဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢအဝဲသ့ၣ်တဖၣ်ကိးဂၤဒဲးအဂီၢ်, ဃုာ်ဒီးမိၢ်ပၢ်ဒီပုၢ်ဒီဝဲၢ်လၢဘူၣ်သကိးဘါသကိးယွၤလၢ ဟံၣ်ဃီတၢ်အိၣ်တၢ်ဆိးလီၢ်သ့ၣ်တဖၣ် လၢထံလီၢ်ကီၢ်ပူၤသ့ၣ်တဖၣ်စ့ၢ်ကီး ကဒိးန့ၢ်ဘၣ်စ့ၢ်ကီးသးအဂံၢ်ဘါ ကဒိးန့ၢ်ဘၣ်စ့ၢ်ကီးတၢ်သူၣ်မံသးမုာ်တၢ်သူၣ်ခုသးခု လၢသးသမူတၢ်လဲၤပူၤ ဒီးပှၤတနီၤနီၤလၢဘူၣ်သကိးဘါသကိးယွၤန့ၣ်အိၣ်စ့ၢ်ကီးလၢတၢ်ဖံးတၢ်မၤအလီၢ် ဖံးတၢ်မၤတၢ်ကစီဒီလီၤ. ဘၣ်ဆၣ် အဝဲသ့ၣ်တဖၣ်ဒိကနၣ်စ့ၢ်ကီးကစၢ်ယွၤအကလုၢ်ကထါ ရ့လိာ်သကိးသးလၢတၢ်ဘူၣ်သကိးဘါသကိးယွၤအသိးန့ၣ်ဒီး ပဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢအဝဲသ့ၣ်တဖၣ်စ့ၢ်ကီး ကဒိးန့ၢ်ဘၣ်စ့ၢ်ကီးတၢ်အိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါလၢယွၤကသ့န့ၣ်မၤစၢၤန့ၣ်တက့ၢ်. တနံၤအံၤအတၢ်မူလၢပကလဲၤခီဖျိသကိးအီၤစ့ၢ်ကီးန့ၣ်ဒီး ပဒိးပၢဒိးအးလီၤဘၣ်ပသးလၢကစၢ်အစုပူၤအဃိဒီး တနံၤအတၢ်မူလၢပလဲၤခီဖျိတုၤလၢဟါဆၢကတီၢ် ပသုတပီၢ်ယၢ်လီၤက့ၤဘၣ်ပသးလၢပတၢ်ဂံၢ်စၢ်ဘါစၢ်တဂ့ၤအဂီၢ် ပၢပၢၢ်က့ၤပှၤခီဖျိလၢနတၢ်အဲၣ်နသးမုၢ်စီဆှံအစိကမီၤန့ၣ်တက့ၢ်. ဒ်န့ၣ်အသိးပဘါထုကဖၣ်လၢ ပှၤတဂၤဘၣ်တဂၤအဂီၢ်လံ သ့ၣ်နီၣ်လီၤဆီဒၣ်တၢ်ဒ် ပသရၣ်မုၣ် ဝါဝါအနီၢ်ကစၢ်ဒၣ်ဝဲလီၤ. ဒ်မ့ၢ်ခိၣ်နၢ်တဂၤအသိး ဖိဒံဖိသၣ်သ့ၣ်တဖၣ် အိၣ်ဒီးတၢ်ရဲၣ်တၢ်ကျဲၤဒ်သိးအံၤ လၢတနွံညါအံၤအဃိဒီး အဝဲမ့ၢ်ခိၣ်နၢ်တဂၤလၢတီခိၣ်ရိၣ်မဲတ့ၢ်လံဝဲဒီး မၤတ့ၢ်လံဝဲအဂ့ၤကတၢၢ်အသိးန့ၣ်ဒီး မိၢ်ပၢ်သ့ၣ်တဖၣ်စ့ၢ်ကီးကဘၣ်ဟ့ၣ်ထီၣ်တၢ်သးဝံၣ်တယုၢ် လၢအဝဲကဘၣ် ပၢဆှၢ ဒီးနဲၣ်ဝဲအဃိဒီး ပဃ့ကညးလၢကစၢ်ကဆိၣ်ဂ့ၤဆိၣ်ဝါစ့ၢ်ကီး ပသရၣ်မုၣ်နီၢ်ကစၢ်ဒၣ်ဝဲ တၢ်လၢအဝဲမၤဝဲသ့န့ၣ်န့ၣ်ဒီး မၤဝဲအဂ့ၤကတၢၢ် ဘၣ်ထွဲဒီးသူၣ်က့သးပှၢ် သူၣ်ဘီၣ်သးစၢ် ဖိဒံဖိသၣ် မူသကိးမၤသကိးဝဲအဂ့ၤကတၢၢ်အသိးန့ၣ် ဆၢဂ့ၤဆၢဝါက့ၤပသရၣ်မုၣ် ကအိၣ်ဆူၣ်အိၣ်ချ့ ဒီးလၢတၢ်ပၢဆှၢဒုးဒိၣ်ထီၣ်စ့ၢ်ကီး ဖိမုၣ်ဖိခွါခံဂၤအပူၤစ့ၢ်ကီးန့ၣ်ဒီး ကစၢ်ယွၤကဒုးကူၣ်ဘၣ်ဖးသ့စ့ၢ်ကီး အီၤဟ့ၣ်ဘၣ်စ့ၢ်ကီးနီၢ်ခိဂံၢ်ဘါသးဂံၢ်ဘါတက့ၢ်. ဖိမုၣ်ဖိခွါခံဂၤစ့ၢ်ကီးန့ၣ်ဒီး ကအိၣ်ဆူၣ်အိၣ်ချ့ ဘၣ်ဆိၣ်ဂ့ၤဆိၣ်ဝါလၢယွၤ ဖိခွါတၢ်ထုကဖၣ်အမူဒ်န့ၣ်ဒီး အိၣ်စ့ၢ်ကီးဒီးနီၢ်ခိတၢ်ဆူးတၢ်ဆါ လၢဘၣ်လဲၤခီဖျိစ့ၢ်ကီးဝဲတဘျီဘၣ်တဘျီစ့ၢ်ကီးန့ၣ်လီၤ. အဃိဒီးကသံၣ်ကသီလၢဘၣ်တၢ်စူးကါလၢအဂီၢ်ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ဖိခွါအံၤကထူၣ်ဖျဲးထီၣ်က့ၤလၢနီၢ်ခိတၢ်ဆူးတၢ်ဆါတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ် ဒီးကအိၣ်ဆူၣ်အိၣ်ချ့ဒီး ဖိမုၣ်အနီၢ်ကစၢ်ဒၣ်ဝဲစ့ၢ်ကီး ဒ်မ့ၢ်ပှၤမၤလိတၢ်ကၠိဖိတဂၤစ့ၢ်ကီးန့ၣ်ဒီး ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤတက့ၢ်. ကဒိၣ်ထီၣ်ပှဲၤဒီးတၢ်နုာ်လီၤနၤလီၤ ဘၣ်ဆိၣ်ဂ့ၤဆိၣ်ဝါလၢယွၤလၢသးသမူတၢ်လဲၤပူၤန့ၣ်တက့ၢ်. မိၢ်ပၢ်ဒီပုၢ်ဒီဝဲၢ်လၢဘၣ်ထွဲဒီးပသရၣ်သရၣ်မုၣ်ခံဂၤလၢာ် ခံခီယၢ်ခီလၢာ်စ့ၢ်ကီးန့ၣ်ဒီး ကစၢ်ကွၢ်က့ၤဆိၣ်ဂ့ၤဆိၣ်ဝါက့ၤ မိၢ်သးပှၢ်ပၢ်သးပှၢ်သ့ၣ်တဖၣ်လၢမုၢ်တံၢ်ပှၢ်တီၤအဆၢကတီၢ် ကအိၣ်ဆူၣ်အိၣ်ချ့ ဘၣ်ဆိၣ်ဂ့ၤဆိၣ်ဝါလၢယွၤအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးလီၤ ကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါခီဖျိလၢ ပသရၣ်ဒိၣ်လ့ဒိၣ်နီၢ်ကစၢ်ဒၣ်ဝဲ ဟဲန့ၣ်န့ၣ်ဒီးမ့ၢ်ဒၣ်လၢ ပသရၣ်မုၣ်နီၢ်ကစၢ်ဒၣ်ဝဲဟဲကွဲးအမဲာ်ချံ ဒီးဟဲသကိးဝဲဒၣ်အဃိန့ၣ် ပဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢ ပသရၣ်ဒိၣ်ဒီးဟံၣ်ဖိဃီဖိဒူၣ်ဖိထၢဖိတဖၣ်အဂီၢ်စ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤအီၤ ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ သရၣ်မုၣ်စ့ၢ်ကီးလၢတၢ်ကွဲးတၢ်ကါမဲာ်ချံ တဘျီညါအံၤစ့ၢ်ကီး ခီဖျိလၢယွၤအဘျုးအဖှိၣ်အဃိဒီး ပူၤလီၢ်ပူၤကျဲခဲလၢာ်ကဘၣ်လီၢ်ဘၣ်စးက့ၤဝဲ ဒီးကထံၣ်ထီၣ်က့ၤတၢ်အဂ့ၤဒီးအဂ့ၤကတၢၢ် ကသ့န့ၢ်မၤစၢၤန့ၣ်တက့ၢ်. ပသရၣ်ဒိၣ်စ့ၢ်ကီးန့ၣ် တၢ်ဘၣ်ထွဲဒီးကရူၢ်မ့ၢ်ဂ့ၤ ကီၢ်မ့ၢ်ဂ့ၤ ဒ်ခိၣ်နၢ်တဂၤအသိး ကစၢ်ယွၤသူတ့ၢ်လံအီၤ သူၣ်လီၤဆီလီၤတ့ၢ်လံအသးအသိးန့ၣ်ဒီး တူၢ်သဝီတၢ်အိၣ်တၢ်ဆိး တၢ်လဲၤခီဖျိမ့ၢ်ကီမ့ၢ်ခဲဘၣ်ဆၣ်သနာ်က့ဒီး အဝဲမ့ၢ်ခိၣ်နၢ်တဂၤလၢဟ့ၣ်လီၤတ့ၢ်လံအသးအသိး ကစၢ်ယွၤကဆိၣ်ဂ့ၤဆိၣ်ဝါအီၤ ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မူဒီးလဲၤခီဖျိဘၣ်ဒံးမုၢ်နံၤမုၢ်သီဆူညါလၢယွၤအတၢ်ဆိၣ်ဂ့ၤန့ၣ်တက့ၢ်. ဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢ ပအူယ့ၣ်ဒီးတၢ်မၢလီၤတၢ်သးခုကစီၣ်တၢ်ဖံးတၢ်မၤစ့ၢ်ကီးန့ၣ်လီၤ. လၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ် ပအိၣ်စ့ၢ်ကီးဒီး ပတံၤသရၣ်ဒဲမ့ၢ်ဂ့ၤ, သရၣ်မုၣ်ခွံၣ်ဆၢမ့ၢ်ဂ့ၤ, ဒီးဒ်န့ၣ်အသိး မၤအမုၢ်မ့ၢ်ဂ့ၤ လၢတၢ်မၤသကိးတၢ် ခိၣ်နၢ်သ့ၣ်တဖၣ်တဂၤဒီးကိးဒံးနီၢ်ဂၤဒဲး ကမၤသကိးတၢ် အိၣ်ဒီးတၢ်ပာ်ဖှိၣ် ဟ့ၣ်ကူၣ်ဟ့ၣ်ဖးလိာ်သကိးသး မူသကိးလဲၤသကိး တဂၤလၢအကျဲဒၣ်ဝဲ တဂၤလၢအဝဲၤကျိၤဒၣ်ဝဲစုာ်စုာ်န့ၣ်ဒီး ကမၤသကိးတၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး ဒီးပအူယ့ၣ်ဒီးတၢ်မၢလီၤအံၤန့ၣ်န့ၣ်ဒီး မုၢ်တနံၤပကထံၣ်ဘၣ်လၢ တၢ်မူထီၣ်ဂဲၤထီၣ်ကမၤအသးကသ့န့ၣ် မၤစၢၤန့ၣ်တက့ၢ်. ကစၢ်ယွၤအကလုၢ်ကထါတဲဒၣ်တၢ်အခီၣ်ထံးတဖၣ် မ့ၢ်တၢ်လၢအကါဒိၣ်ဝဲဒၣ်အဃိန့ၣ်န့ၣ်ဒီး ပဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢပတီၤဘျီကၠိအတၢ်လဲၤလီၤ. ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ပသရၣ်မုၣ်လၢဟ့ၣ်လီၤတ့ၢ်လံအသးလၢပတီၤဘျီကၠိအတၢ်လဲၤစ့ၢ်ကီးန့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါအီၤ ဟ့ၣ်အီၤနီၢ်ခိဂံၢ်ဘါသးဂံၢ်ဘါ ဒီးလၢတၢ်မၤသကိးတၢ်ဃုာ်ဒီး ပှၤလၢအခိၣ်ဃၢၤသ့ၣ်တဖၣ်စ့ၢ်ကီးန့ၣ်ဒီး အါတက့ၢ်မ့ၢ်ဒၣ်ထဲကလုာ်ဂၤသ့ၣ်တဖၣ်အဃိဒီး ဆၢဂ့ၤဆၢဝါဘါထုကဖၣ်စ့ၢ်ကီး လၢကစၢ်ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီး ပတီၤဘျီကၠိအတၢ်လဲၤ ဒီးတီၤဘျီကၠိဖိကိးဂၤဒဲးကအိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါလၢယွၤ ဒီးဒ်န့ၣ်အသိး အိၣ်စ့ၢ်ကီးဒီးဖိဒံဖိသၣ် Sunday School ကၠိဖိသ့ၣ်တဖၣ်လၢဟဲဒီးမၤလိစ့ၢ်ကီးတၢ်လီၤ. ဒီးအိၣ်စ့ၢ်ကီးဒီးမိၢ်ပၢ်သ့ၣ်တဖၣ် ခိၣ်နၢ်သ့ၣ်တဖၣ်အဃိဒီး တၢ်ဘၣ်ထွဲ ဒီးပှၤတဂၤဘၣ်တဂၤ လၢတၢ်မၤသကိးတၢ်စ့ၢ်ကီးန့ၣ် ခီဖျိလၢယွၤအသးစီဆှံမၤတၢ်အဃိဒီး ပတၢ်မၢလီၤန့ၣ် ကမူဒီးကလဲၤဒံးတၢ်ဒီးကကဲဘျုးကဲဖှိၣ်စ့ၢ်ကီးဝဲကသ့န့ၣ် မၤစၢၤန့ၣ်တက့ၢ်. ပအိၣ်စ့ၢ်ကီးဒံးဒီးပတၢ်မၢဖိသ့ၣ်တဖၣ်လၢတၢ်မၤသကိးတၢ်စ့ၢ်ကီးန့ၣ်လီၤ. ပသရၣ်ကျိာ်ဒီးအမါသးဘိမ့ၢ်ဂ့ၤ, သရၣ်စၢ်စံဒီးအမါသးဘိမ့ၢ်ဂ့ၤ, ပပုၢ်ဒ့မုၣ်သရၣ်မုၣ်ဖီကဘိၣ်မ့ၢ်ဂ့ၤ, သရၣ်မုၣ်အဲၣ်ဖီမ့ၢ်ဂ့ၤ, လၢတၢ်မၤသကိးတၢ်ဃုာ်ဒီးပသရၣ်မုၣ်ခွံၣ်ဆၢသ့ၣ်တဖၣ် ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးတဂၤဒီးကိးဒံးနီၢ်ဂၤဒဲး ကမူဒီးကလဲၤဒံးတၢ်ဒီး ကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ်လၢနဘီနမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဘါထုကဖၣ်လီၤ. ပကိးထီၣ်ယၢၤထီၣ်တၢ်လၢကစၢ်သးဘိယွၤန့ၣ် လၢတနံၣ်ကတၢၢ်တသ့နီတဘျီဘၣ်. တၢ်လၢပကိးထီၣ်ယၢၤထီၣ်ဒီးပဃ့မ့ၢ်ဂ့ၤ, တၢ်လၢပတကိးထီၣ်ယၢၤထီၣ်ဒီးအိၣ်လီၤတဲာ်သ့ၣ်တဖၣ်မ့ၢ်ဂ့ၤ, ကစၢ်ထံၣ်ဒီးသ့ၣ်ညါန့ၣ်လီၤ. လူလီၤဂာ်လီၤက့ၤတၢ်ဆိၣ်ဂ့ၤဆိၣ်ဝါဒီးပၢပှၤဆှၢပှၤဆိၣ်ဂ့ၤက့ၤကဒီးပသးသမူတၢ်လဲၤခါဆူညါတက့ၢ်. ပဒိးပၢဒိးအလီၢ်က့ၤပနီၢ်ခိနီၢ်သး ပတၢ်ဆၢကတီၢ်တနံၤအစုနစုပှဲၤန့ၣ်လီၤ. တၢ်လၢပဃ့သ့ၣ်တဖၣ်န့ၣ်ဒီး တမ့ၢ်တၢ်လၢတၢ်ပှဲၤဘၣ်ဘၣ်ဆၣ် ပှၤလၢအမၤလၢမၤပှဲၤန့ၢ်ပှၤသ့မ့ၢ်ဒၣ်ထဲကစၢ်သးဘိယွၤန့ၣ်လီၤ. ဒီးပဃ့တၢ်န့ၣ် တမ့ၢ်လၢပမံၤဒီးပတၢ်တီတၢ်လိၤဒၣ်ပှဲၤဘၣ်. ပဒိးသန့ၤထီၣ်ပသးလၢပခိၣ်သးဘိယ့ၣ်ၡူးခရံာ်လၢအဲၣ်ပှၤ, ဒီးဟ့ၣ်ပှၤတၢ်အုၣ်က့ၤခီၣ်က့ၤဒီးတၢ်ကပီၤတဂၤအမံၤအဃိလီၤ. စီဆှံသ့အပပၢ်သးဘိယွၤပကစၢ်အီၤလၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. အိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၢ် ဒ်ပပျၢ်ကွံာ်ပှၤအကမၢ် အိၣ်ဒီးပှၤအသိးန့ၣ်တက့ၢ်. သုတလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. ဆူနပသးခုကျဲထီ လၢနပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤ, တၢ်ဒိးစၢ် ပတၢ်မုၢ်လၢ် ပလၢပလ့ပတူၢ်မံနၤ. မ်တၢ်မုာ်အိၣ်ထီၣ်လၢဟီၣ်ခိၣ်ချၢ ဒီးတၢ်ဘၣ်အသးလၢပှၤကညီတက့ၢ်. မ်ယွၤကစၢ်သးကညီၤပှၤဒီးဆိၣ်ဂ့ၤပှၤတက့ၢ်. မ်အဝဲဒၣ်ဒုးကပီၤထီၣ်ဘၣ်ပှၤလၢအမဲာ်, ဒီးဟ့ၣ်လီၤပှၤလၢတၢ်ဃူတၢ်မုာ်တက့ၢ်. ဖဲအံၤ ပၢ်ကစၢ် ဖိခွါကစၢ် သးစီဆှံကစၢ်, ယွၤသၢဂၤတဂၤဃီအတၢ်အဲၣ်ဒိၣ်တၢ်ကွံအါ, အဘျုးထံဖိတီၤဒီးအရ့လိာ်မုာ်လိာ်, ဆိၣ်ဂ့ၤဆိၣ်ဝါတၢ်လၢလၢပှဲၤပှဲၤ ဟ့ၣ်လီၤတၢ်စိတၢ်ကမီၤတၢ်မၤနၢၤခဲလၢာ်, ဒီးအံးက့ၤကွၢ်က့ၤတၢ်လၢမုၢ်နံၤဆၢကတီၢ်ကိးနၣ်ရံၣ်ဒဲးန့ၣ်, မ်ကလီၤဘၣ်လၢပှၤလၢပှၤယၢၤထီၣ်လၢတၢ်ဘါထုကဖၣ်ကိးဂၤဒဲးအလိၤ, လီၤဘၣ်စ့ၢ်ကီးလၢပှၤလၢအဘူၣ်ထီၣ်ဘါထီၣ်ယွၤ လၢကလံၤကျါလီၢ်ကျိၤ ဃုာ်ဒီးပဝဲလၢအိၣ်လၢယွၤတၢ်လုၢ်ဟံၣ်ပူၤကိးဂၤဒဲးအလိၤ, လီၤဘၣ်စ့ၢ်ကီးလၢပသရၣ်ဒိၣ်လၢတၢ်လဲၤတၢ်က့ၤ လၢတၢ်သးခုကစီၣ်တၢ်ဖံးတၢ်မၤဃုာ်ဒီးအတံၤသကိးခဲလၢာ်အလိၤ, လီၤဘၣ်စ့ၢ်ကီးလၢ ပဟီၣ်ခိၣ်ဖျၢၣ်တဖျၢၣ်အံၤအလိၤ, ဒီးပှၤကိးကလုာ်ဒဲးအလိၤ, ဒီးခရံာ်ဘိမုၢ်တၢ်သးခုကစီၣ်တၢ်အိၣ်ဖှိၣ်ကိးဖုဒဲးအလိၤ, ခဲအံၤဒီးဆူညါအစိၤစိၤဃၣ်ဃၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အ Merry Christmas, Happy New Day. Happy New Day to you all. Thank you. Merry Christmas to